ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးနီၤ, ပှၤတၢ်နံၤဒုး စီၤဟ့ၣ် Karen Story ဟဲက့ၤလီၤဝဲဒၣ်ဒီးလံနီၤ. အဲၣ်ဒိးဟဲတဲက့ၤဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်ဒုး အခိၣ်တီဝဲဒၣ်လၢ ဖုတဘျုး, ဖုတဘျုး, မိၤဆိဖးဒိၣ်ဖုတဘျုးအဂ့ၢ်အကျိၤနီၤ. ဒီးပတတဲထီတဲယုာ်လၢၤဘၣ် ဒီပုၢ်ဒီဝဲၢ်သ့ၣ်ဧၢနီၤ, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီတဖျၢၣ်အပူၤန့ၣ် ပှၤဖုသးပှၢ်တဂၤ, ဖုသးပှၢ်တဂၤန့ၣ်ဒုး ပှၤဝဲဒၣ်န့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် အါတက့ၢ်လၢသ့ၣ်ညါအီၤလီၤနၤ. ဘၣ်မနုၤဃိလဲၣ်န့ၣ် အဝဲဒၣ်န့ၣ် အသမူသကိးတအိၣ်အါအါယံၤဘၣ်နာ်က့ အဖိအလံၤသ့ၣ်တဖၣ်န့ၣ်ဒုးအိၣ်အါမး ဒီးလံၤဖိပှီၤဖိသ့ၣ်တဖၣ်န့ၣ် အိၣ်အါဝဲဒၣ်အါမး, ဘၣ်ဆၣ်သနာ်က့န့ၣ် အဖိအလံၤသ့ၣ်တဖၣ်န့ၣ်ဒုး လဲၤဝဲဒၣ်လၢမုၢ်ထီၣ်နီၤ, လဲၤဝဲဒၣ်လၢမုၢ်နုာ်နီၤ, လဲၤဝဲဒၣ်လၢ ကစၢၢ်ကလိကျါလၢအဂုၤအဂၤနီၤ, လဲၤဝဲဒၣ်ဆူခူပူၤဝ့ၢ်ပူၤတနီၤနီၤ. မ့မ့ၢ်ဖုတဘျုးဒုးအိၣ်သးပှၢ်ဂ့ၤတဂၤလီၤနၤ. ဖုတဘျုးန့ၣ်န့ၣ် အိၣ်သးပှၢ်ဂ့ၤတဂၤဘျီန့ၣ်န့ၣ် ပှၤ ဖံးအီၣ်မၤအီၣ်လၢကဖဲးအီၣ်ဃုာ် ကဖဲးအီၣ်သံၣ်ဂီၢ်ဒုးပှၤ ဆိကမိၣ်ဒုး ဆူမဲာ်ညါတအါနံၣ်လၢၤဘၣ်ဒုး ဖဲးအီၣ်ဃုာ်ဖဲးအီၣ်သံၣ်ဒုးတကဲလၢၤယံၤဘၣ်နၤ, ပာ်လီၤအသးတကန့ၣ်ဒုး ဒီးကလုၢ်အီၣ်က့ၤသးသမူဘၣ်ဃးလၢ တၢ်ဟးဃုအီၣ်ခးအီၣ်တၢ်ဆၣ်ဖိကီၢ်ဖိသ့ၣ်တဖၣ်လီၤနီၤ. ဒီးတဲဝဲဒၣ်ဘၣ်တနံၤန့ၣ် ဖုတဘျုးန့ၣ် အဝဲလဲၤဟးလၢအသဝီပူၤ လဲၤဟးလၢတၢ်သဝီတဖျၢၣ်န့ၣ် ဖးဒိၣ်ယံၤမးအဃိန့ၣ်န့ၣ် ဝၢ်လီၤလၢသဝီပူၤန့ၣ် ဟးကွၢ်တၢ်ကယီကယီလၢတၢ်ခီၣ်ထံးဘျီန့ၣ် ပှၤတၢ်ထံၣ်လၢထွံၣ်ဖိဃဲတဒုနၤ, ထွံၣ်တဒုန့ၣ် အိၣ်ညါဃိသံဃဲၣ်သံ ဃိၣ်သံဃဲၣ်သံ ကျိသံဃဲၣ်သံန့ၣ် ဃဲၤကျိကလးတအီၣ်ဘၣ်ဆၣ်တအိၣ်ဘၣ်ဆၣ်နီတစဲးဘၣ်ဆိကမိၣ်သးဒုး ဒီးခိၣ်သၣ်ဃံန့ၣ် ဖးဒိၣ်တဲဝဲထွံၣ်တဒုန့ၣ် အမိၢ်ပှၢ်န့ၣ် ဃဲၤတိကျ့ ကနၣ်စုဒ့ခီၣ်ဒ့န့ၣ်ဆံးဆံးဖိန့ၣ် အါ ဖုတဘျုးဒွးဝဲဒုး တၢ်နံၤညါဒုးတကဲထီၣ်လၢၤဘၣ်နၤ, ထွံၣ်တဒုဒုး မ့ၢ်တဒုးအီၣ်မ့ၤထံဘၣ်ဒုး ဆိကမိၣ်သးဒုး ထွံၣ်တဒုဒုးတယံၤဘၣ်ဒုးကသံလီၤ. အဃိန့ၣ်ဒီး ယက့ၤဘုၣ်စါကွၢ်နၤ, နမ့ၢ်ကျၢဒီးနကျၢ, နမ့ၢ်တကျၢဘၣ်ဒီးနသံဝံၤလီၤနၤ. လၢဖုတဘျုးန့ၣ် လဲၤဖီၣ်ထီၣ်ဝဲထွံၣ်တဒုန့ၣ်ဃဲကနၣ် ဖုတဘျုးလဲၤဖီၣ်ထီၣ်ထွံၣ်တဒုန့ၣ်ဝံၤဘျီန့ၣ် တဲဝဲ ဖါတံၢ်လၢတၢ်ကပိာ်ကပၤအိၣ်တဂၤခံဂၤအံၤနၤ, ပှၤသဝီဖိလၢတၢ်ကပိာ်ကပၤန့ၣ် အိၣ်တဘျုးဂၤညါ, တဲဝဲဒၣ်ဖုဧၢ, တဘၣ်လဲၤဖီၣ်ထွံၣ်ဒုန့ၣ်တဂ့ၤ တဲဝဲ, ထွံၣ်ဒုန့ၣ်အိၣ်ဒီးတၢ်ဆိးတၢ်ဆါ, နဖီၣ်န့ၣ်ခဲကနံၣ်န့ၣ် ကဘၣ်ကူဒါနၤ နသူၣ်ပှၢ်သးပှၢ်လံအဃိန့ၣ်ဒီး ကဘၣ်ကူဘၣ်ဂာ်နၤဒီး နကသံခဲကနံၣ်တဲဝဲ, ဖုဧၢ လဲၤမၤဘူးတဂ့ၤ ထွံၣ်တဒုန့ၣ်န့ၣ် တၢ်လံၤဖိသ့ၣ်ဖိဒိၣ်ခွါသ့ၣ်ဧၢ, တမ့ၢ်ဘၣ်, ယကက့ၤဘုၣ်စါကွၢ်ဒီး ယက့ၤကွၢ်စါဝဲ, ဒီးယကက့ၤကဲစါဝဲသးသမူတဖျၢၣ် မ့ၢ်ကမူဒံးဧါ မ့ၢ်ကမၤသးယလဲၣ်ထွံၣ်တဒုန့ၣ်. ဖဲဘျီန့ၣ် ဖုတဘျုးန့ၣ် ဖီၣ်ထီၣ်ထွံၣ်တဒုန့ၣ်ဃဲကနၣ်ဘျီန့ၣ် က့ၤထီၣ်ဝဲဒၣ်လၢအဒၢးပူၤန့ၣ်, က့ၤကွၢ်ဝဲဒၣ်မ့ၤထံလၢကဒုးအီၣ်ဝဲဒၣ်ထိးအဂီၢ်န့ၣ်န့ၣ် တဲဝဲတၢ်ဘိလီၤဒီးမ့ၤထံဒီးတၢ်စံၣ်ဘီးလီၤန့ၢ်ဝဲဃဲကနၣ် တၢ်ဒုးတၢ်မၤန့ၢ်ဝဲမ့ၤန့ၣ်ဘျဲးဘျဲးလီၤန့ၣ်, တၢ်ဒုးအီၣ်ဝဲဒၣ်ထွံၣ်တဒုန့ၣ်လၢမ့ၤထံနၤ ဒီးထွံၣ်တဒုန့ၣ်န့ၣ် တအီၣ်ဘၣ်ဆၣ်တအီၣ်ဘၣ်မ့ၤဘၣ်န့ၣ် ဆိကမိၣ်သးကအိၣ်ကထီၣ်ဘးလၢ 3 သီဒီး 4 သီဘၢၣ်စၢၤလံ ဘိကသံလီၤလံ. တၢ်အိၣ်ဒံးက့ၤလီၤဃဲၤတိကျ့ ကလးအကျံန့ၣ် အ့ၣ်အီၤဒီဒုန့ၣ် ထွံၣ်တဒုန့ၣ် အိၣ်န့ၣ်ထံအကျံလီၤနၤ. ဖဲန့ၣ်ဖုတဘျုးန့ၣ် စးထီၣ်ဒုးအီၣ်ဝဲမ့ၤထံဘျီန့ၣ် ထွံၣ်တဒုန့ၣ် အီၣ်ညါမ့ၤန့ၣ် တဲဝဲဟုးဖၢန့ၣ် တူၢ်လါကဲဘၢၣ်ခးဘၣ်န့ၣ် တဲဝဲ ထွံၣ်တဒုန့ၣ်ဟုးဖၢန့ၣ် အိၣ်ညါကဖိလိၤနၤ အ့ တကၠိဖိလီၤန့ၣ် ဖုတဘျုးဒုးမံဝဲဒၣ် ထွံၣ်တဒုန့ၣ်မံလီၤ တဲဝဲတကၠိဖိန့ၣ်. တုၤလၢထွံၣ်တဒုန့ၣ်မံဘျီန့ၣ် တကၠိဖိလီၤန့ၣ် ဖုတဘျုးန့ၣ်ကွၢ်အီၤ ထွံၣ်တဒုဒု ကိညၢ်ထီၣ်က့ၤတကဲးနၤ, ဖုတဘျုးဒုးလုၢ်ဝဲထံဒုးလုၢ်ဝဲနိထိးလီၤဝဲဒၣ်ဒီးဖးမုၢ်ဖးဆါန့ၣ် ကျံတရၢၢ်န့ၣ် ဒ်သိးကလီၤမၢ်အဂီၢ်န့ၣ်န့ၣ်, ဖုတဘျုးဖီၣ်ထီၣ်ဖးမုၢ်ဖးဆါဒီးဆးမုၢ်ဆးပျၢ်န့ၣ် ဖူလီၤဝဲထိးန့ၢ်ဝဲဒၣ်ထွံၣ်တဒုန့ၣ်အကျံန့ၣ်, ဖဲန့ၣ်ဒီးထွံၣ်တဒုန့ၣ်အကျံန့ၣ် လီၤမၢ်လၢာ်လီၤ တဲဝဲတဘျီညါန့ၣ်န့ၣ်. ဖဲန့ၣ်န့ၣ် တနံၤဘၣ်တနံၤ တသီဘၣ်တသီဘျီန့ၣ်န့ၣ် တဲဝဲဒၣ်လၢဖုတဘျုးန့ၣ် ကွၢ်လီၤထွံၣ်တဒုဒုပှၤ တဘျီညါဒုဂ့ၤထီၣ်က့ၤရုၢ်ရုၢ်လီၤနၤ ဘ့ၣ်ဘျ့ဟဲက့ၤဘျ့ထီၣ်က့ၤလၢာ်တဲဝဲ, အကျံလၢအ့ၣ်အီၤလီၢ်ရၢၢ်န့ၣ် လီၤမၢ်ထီၣ်လံ ဒီးအဆူၣ်န့ၣ် ဟဲက့ၤပှဲၤထီၣ်က့ၤကယီကယီလီၤန့ၣ် ဖုတဘျုးကွၢ်နၤအါ ထွံၣ်ဖိတဒုဒုထံဆးလီၤတဘျီညါဒု ဒီးဖုတဘျုးန့ၣ် ကိးန့ၢ်ဝဲဒၣ်ထွံၣ်တဒုလၢမီၤကဲ, မီၤကဲတဲဝဲ, ထွံၣ်မီၤကဲနၤ ခီပညီန့ၣ် မီၤကဲ ကိးလီၤဝဲလၢမီၤကဲလီၤနၤ. တကၠိဖိန့ၣ် ထွံၣ်တဒုန့ၣ် ဒိၣ်ထီၣ်ကယီကယီ အိၣ် 7 လါ 8 လါ 9 လါထီၣ်ဘျီန့ၣ် တဲဝဲဖုတဘျုးန့ၣ် ဒွးဝဲလၢ ပှၢ်ထွံၣ်ဖိတဒုဒု ဘၣ်လဲၤစၢၤလၢပှၢ်ပူၤလီၤနၤ တဘျီညါဒု ကလဲၤလၢပှၢ်ပူၤ အထွံၣ်တဒုန့ၣ် ဘျ့ထီၣ်ဂ့ၤထီၣ်က့ၤလၢရုၢ်ရုၢ်လီၤန့ၣ် ပှၢ်ဖးဒိၣ်ဖးဒိၣ်ထီၣ်လံတဘျီညါန့ၣ်ဒု ဘၣ်တနံၤန့ၣ် ဖုတဘျုးန့ၣ် တၢ်လဲၤလီၤလၢသဝီမုၢ်န့ၣ် တဲဝဲဖိလံၤသ့ၣ်ဧၢ တဲဝဲ, ပှၤလၢကအဲၣ်ဒိးပှ့ၤအီၣ်ဆၣ်ဖိကီၢ်ဖိ ပှၤလၢအဲၣ်ဒိးပှ့ၤအီၣ်တၢ်မံၤလါညၣ်န့ၣ် အိၣ်မနုၤလဲၣ်နၤ, အါ လၢအကျါဒုးအိၣ်လၢကီၤလၤတဖှဲးအံၤနၤ ဖဲန့ၣ်န့ၣ်, သဝီတဖျၢၣ်န့ၣ်အပူၤန့ၣ် ကီၤလၤအိၣ်တဖှဲန့ၣ် တဲဝဲအၢ ဘၣ်ပိာ်လီၤတဲဝဲ လဲၤဖးခးမ့ၢ်န့ၢ်တၤဟိမ့ၢ်ဂ့ၤ ခးန့ၢ်တၤဃီမ့ၢ်ဂ့ၤန့ၣ် ဟဲကဆါန့ၢ်သးဒီဒုတဲဝဲ သးကဖီဆါလၢသဝီတဖျၢၣ်န့ၣ်အပူၤန့ၣ်တဲဝဲ ဒီးသဝီတဖျၢၣ်န့ၣ်အပူၤန့ၣ် ဘၣ်ဒီးဝဲဒၣ်လၢပှၤလ့ၣ်ထီၣ်လ့ၣ်လိၤကျဲအခၢၣ်သးတဲဝဲ ဒီးပှၤလ့ၣ်ထီၣ်လ့ၣ်လိၤဖးညါန့ၣ်န့ၣ် ပှၤမ့ၢ်တုၤဝဲဒၣ်ဖဲကီၤလၤအဟံၣ်သၢဖျၢၣ်လွံၢ်ဖျၢၣ်န့ၣ်ဘျီန့ၣ်တဲဝဲ ပှၤကညီဖိသ့ၣ်တဖၣ်န့ၣ် လဲၤပှ့ၤအီၣ်မ့ၤ လဲၤပှ့ၤအီၣ်ထံ လဲၤပှ့ၤအီၣ်တၢ်သူ လဲၤပှ့ၤအီၣ်တၢ်ဘီၣ် ပှ့ၤအီၣ်တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်ဘျီန့ၣ် တဲဝဲလၢကီၤလၤတဒူၣ်န့ၣ်နာ်က့န့ၣ် ပှၤ မ့ၢ်ဘၣ်ဃးလၢဖုတဘျုးမ့ၢ်လဲၤလီၤသံကွၢ်တၢ်န့ၣ် တဲဝဲအဝဲသ့ၣ်တဖၣ်န့ၣ် သူၣ်ခုသးခု တဲဝဲဖါတံၢ်ကီၤလၤတဖှဲန့ၣ်န့ၣ် ကီၤလၤတဖှဲန့ၣ် တမ့ၢ်လၢအဝဲသ့ၣ်န့ၣ် ဟဲန့ၢ်ဖိန့ၢ်မါဒီးပှၤကညီမုၣ်တဲဝဲ ကီၤလၤတဒူၣ်န့ၣ်န့ၣ် အမါလၢပှၤကညီမုၣ်အဃိန့ၣ်ဒီး အိၣ်တ့ၢ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ဘၣ်ဃးလၢဖုတဘျုးမ့ၢ်လဲၤလီၤသံကွၢ်လၢသုကအဲၣ်ဒိးဟံးအီၣ်ဆၣ်ဖိကီၢ်ဖိမတၤလဲၣ် သုကဟံးအီၣ်ဆၣ်ဖိကီၢ်ဖိဧါ သုကပှ့ၤအီၣ်ဧါန့ၣ် ကီၤလၤတဒူၣ်န့ၣ်ဒီး ဟံၣ်ဖိဃီဖိအိၣ်ဘူးဖဲန့ၣ် သၢဒူၣ်လွံၢ်ဒူၣ်န့ၣ်ဒုး တဲဝဲအၢ တဂၤလၢကဟံး တဂၤလၢကဟံး တဂၤလၢကဟံးလီၤတဲဝဲ ဖုတဘျုးတဒွးတၢ်နံၤညါဒုးကလဲၤလီၤနၤ တၢ်ကွဲထီၣ်ဒီးထွံၣ်မီၤကဲဖိတဒုန့ၣ် ကွဲထီၣ်ဝဲတၢ်ကိးထီၣ်မီၤကဲ မီၤကဲ ဖဲန့ၣ်လီၤန့ၣ် အထွံၣ်တဒုနာ်က့လီၤဂာ်လၢအကျၢၤယဲၢ် ကညီၤထီၣ်လံနၤ ဖဲန့ၣ်ဘျီန့ၣ် ပှၤ ဖုတဘျုးဒုးကၢထီၣ်ခံန့ၣ် တၢ်ဝံထီၣ်ဒီးတဘျုးဖးဒိၣ်လၢအထၢၣ်ပူၤန့ၣ် တၢ်ဒိးမူနီၢ်တဖျၢၣ်န့ၣ်န့ၣ် အပူၤန့ၣ် တဘျုးဂၤညါသိးဝဲန့ၣ်ဒုးအိၣ်ဆိးန့ၣ် တၢ်ဖုတဘျုးဒီးမ့ၢ်ဧါ အီၣ်တဘျုးဒုးတဲဝဲစးထီၣ်လၢဂီၤဒီးတုၤလၢမုၢ်ဟါန့ၣ် မ့ၢ်တအီၣ်ဘၣ်တဘျုးဂၤန့ၣ်ဒုး ကသံလီၤအိၣ်ဝဲတပ့ၢ်ဘၣ်နၤ ပှၤန့ၣ်ဒုး ပှၤ မူၤထီၣ်ဒီးကွဲထီၣ်ဒီးထွံၣ်လီၤန့ၣ် လဲၤကၠီဒီးကျိလၢ ပှၤသးပှၢ်လၢပျၢၤကျိတခိၣ်န့ၣ်န့ၣ် လဲၤလီၤနၤတဲဝဲ တၢ်လဲၤ လဲၤလၢပှၢ်ပူၤလီၤန့ၣ် တၢ်လဲၤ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  တၢ်နံၤညါန့ၣ်န့ၣ် ပှၤ ဒွးဝဲဒီးမ့မ့ၢ်လၢသံၣ်ဘီၣ်ပူၤဒုး ဟးလီၤခီမုၢ်လီၤယဲၢ်ဘီဆၢကတီၢ်ယါဒုး မ့ၢ်နာ်က့တၤဟိမ့ၢ်ဂ့ၤ တၤဃီမ့ၢ်ဂ့ၤဒုး ကအီၣ်ဝဲ ကဟဲအီၣ်ဝဲဒၣ် ကဟဲအီၣ်ဝဲဒၣ်အဆၣ်လၢ အဝဲသံၣ်ဘီၣ်ပူၤဧါသု တၢ်အံၤဒုး အဃိန့ၣ်ဒီး ကလဲၤကွၢ်ကၠူၣ်ကွၢ်လၢ သံၣ်ဘီၣ်ပူၤတဘျီနၤ ဘျီန့ၣ် ဖုတဘျုးန့ၣ် ကွဲထီၣ်ဒီးထွံၣ်ဖိတဒုန့ၣ် လဲၤလီၤနၤ တလဲၤသိၣ်ဟးသိၣ်လိဝဲဒၣ်မူနီၢ်နၤ ဘျီညါန့ၣ်ဒုး ဖုတဘျုးန့ၣ် သိၣ်လိဝဲဒၣ်ထွံၣ်တဒုန့ၣ်န့ၣ် တကၠိဖိလီၤ တဲဝဲ အထွံၣ်တဒုန့ၣ် မိၤတၢ်သီၣ်လံနၤ ဖဲန့ၣ်ဘျီန့ၣ် ပှၤဖုတဘျုးကွၢ်ကၠူၣ်လၢတၢ်ကပၤ တၤဟိမိၢ်ပှၢ်တဒုဟဲကစံၣ်လီၤနၤ တူၢ်ကြီတူၢ်ကြီတူၢ်ကြီလၢတၢ်ခီၣ်ထံးန့ၣ် ဖုတဘျုးခိးလၢတၢ်ကပၤန့ၣ် လၢတိၤတြီၤခီၣ်ထံးတၢ်ကပၤန့ၣ် တဲဝဲ တၤဟိမိၢ်ပှၢ်တဒုန့ၣ် ဟဲက့ၤဖုလီၤဖဲန့ၣ်န့ၣ် တဲဝဲအကိးဘျးဝဲဒၣ်ဒီးပျံၤမုၢ်ဖဲန့ၣ်ဘျီန့ၣ် တဲဝဲအခီၣ်ဒ့တတုၤလီၤလၢၤဘၣ် အခီၣ်ဒ့တတုၤလီၤဘၣ် တၤဟိမိၢ်ပှၢ်တဒုန့ၣ် အခီၣ်ဒ့တတုၤလီၤဘၣ်ဘျီန့ၣ် လၢလီၢ်ခံန့ၣ် တဲဝဲ ဖုတဘျုးအထွံၣ်မီၤကဲဒုန့ၣ် အ့ၣ်လီၤနၤ ထွံၣ်မီၤကဲန့ၣ် အ့ၣ်ဝဲတၤဟိတဒုန့ၣ် အခံကိၢ်န့ၣ် အ့ၣ်ထုးဝဲ အ့ၣ်ထုးဝဲ တကၠိဖိန့ၣ် ဖုတဘျုးန့ၣ် ပျၢ်လီၤကျိလံနၤ ဖဲန့ၣ်တထံၣ်န့ၣ် ပှၤဖဲန့ၣ်ဘျီန့ၣ် တၤဟိမိၢ်ပှၢ်တဒုန့ၣ်ဒုး ဟးထီၣ်တကဲလၢၤဘၣ်နၤ အိၣ်ဃိဒိးသံလံ ဘျီညါန့ၣ်ဒုး ပှၤထွံၣ်တဒုနာ်က့ဒုး ဒ့ထံၣ်ဒ့အ့ၣ်ဘျီန့ၣ် ဒ့သးပှံၢ်ထီၣ်လီၤ ထွံၣ်တဒုနာ်က့န့ၣ် ထွံၣ်မီၤကဲတဒုန့ၣ် ဒ့အ့ၣ်ဝဲဒၣ်တၤဟိတမိၢ်ပှၢ်တဒုန့ၣ်န့ၣ် ဖဲန့ၣ်ဘျီန့ၣ် ပှၤဖုတဘျုးကိးလီၤထွံၣ်န့ၣ် တဲဝဲ မီၤကဲ မီၤကဲအိၣ်ဃိဒိနၤ ဘၣ်လံဘၣ်လံဘၣ်လံနၤ တဘျီန့ၣ် တကၠိဖိန့ၣ် ဖုတဘျုးန့ၣ် ပုၢ်ထီၣ်ဝဲဒၣ်တၤဟိမိၢ်ပှၢ်တဒုန့ၣ် တဲဝဲ ဖုတဘျုးပုၢ်ထီၣ်တၤဟိမိၢ်ပှၢ်တဒုန့ၣ်ဘျီန့ၣ် ဖုတဘျုးန့ၣ် ကၢထီၣ်ခံလီၤန့ၣ် က့ၤထီၣ်လီၤနၤ က့ၤထီၣ်က့ၤလၢသံၣ်ခိၣ်ဘျီန့ၣ် ကွၢ်လီၤလၢတၢ်ကပၤန့ၣ် တဲဝဲပှၤ ကလံၤဖိဟဲထီၣ်ခုၣ်ယုၢ် ကနၤန့ၣ် ပှၤအိၣ်ဘှံးအိၣ်သါတဘဲနၤ ဖုတဘျုးဒွးလီၤ ဖုတဘျုးဒွး ကအိၣ်ဘှံးအိၣ်သါတကၠိဖိဝံၤမး ကဘၣ်လဲၤဒီးဆူမဲာ် ကဘၣ်လဲၤဒံးမ့ၢ်တဘၣ်လဲၤလီၤဘၣ်လဲၣ် ဘၣ်က့ၤလီၤအသးနၤ ပှၤတၤဟိမိၢ်ပှၢ်တဒုဒုးဘၣ် တဝံဖးပှၢ်လံနၤ အဃိန့ၣ်ဒုး ကဘၣ်က့ၤလီၤနၤ ဆိကမိၣ်သးဒုး ဖဲဘျီန့ၣ် ဖုတဘျုးန့ၣ် ပုၢ်ထီၣ်တၤဟိမိၢ်ပှၢ်တဘျီန့ၣ် က့ၤလီၤနၤ က့ၤ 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 က့ၤဒီးဘိးဝဲနၤ က့ၤက့ၤဒါက့ၤန့ၣ် ဘိးကတုၤလၢသဝီကပၤလီၤန့ၣ် ပှၤတဲဝဲမုၢ်ခံးယီၤထီၣ်ဘျီန့ၣ် ဖုတဘျုးမၤတပ့ၢ်လၢၤအံၤဘၣ်နၤ ဖုတဘျုးန့ၣ် အိၣ်ဃာ်ဆ့ၣ်နီၤကီၢ်ဃာ်လီၤဃဲတကၠိဖိလီၤန့ၣ် ပှၤတၢ်ကသီၣ်လၢတၢ်ကပၤတခါနၤ ဃီဃာ် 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 တၢ်သီၣ်တခါ ဖုတဘျုးဒွးမ့ၢ်ဒီးမတၤလဲၣ် တၢ်သီၣ်တခါဒုး ဖုတဘျုးကွၢ်ဃီၤလၢပှၤဟဲက့ၤပၢၢ်ထီၣ်တခါနၤ ဖဲန့ၣ်ဘျီန့ၣ် ဖုတဘျုးကွၢ်ဃီၤန့ၣ် အိ ထံၣ်လၢပှၤဟဲက့ၤဃီၤတဂၤ ဖုတဘျုးတဲအီၤ အၢ ဒီးတၢ်ဖိဒိၣ်တၢ်လံၤခွါဒီး ကၢ်လီၤ မုၢ်ခံမုၢ်နၤညီမုၢ်ဟဲက့ၤဒၣ်အံၤ ဒီးဖု ဒီးနတၢ်အံၤဒီး နဆ့ၣ်နီၤအိၣ်ဘှံးဖဲဒီး နက့ၤနထံၣ်ကျဲလၢၤဝဲလဲၣ်နၤ ဒီးက့ၤထံၣ်ကျဲလၢၤဝဲနၤ တၢ်လံၤဖိဧၢ ဒီးဖုအံၤ ဖုခးန့ၢ်ဒီးတၤဟိမိၢ်ပှၢ်တဒု အဃိန့ၣ်ဒီး ပှၤဖုနာ်က့က့ၤဝံတကဲလၢၤတဝၢ်ဘၣ်နၤ ပှၤဖုလီၤဘှးလၢမ့ၤလံန့ၣ် တၢ်နံၤညါဒုး ဖုလီၤဘှးလၢမ့ၤ လီၤဘှးပျၢ်ဒီးထံလီၤန့ၣ် တကးဒံးဘၣ်န့ၣ် ပှၤ မၤတပ့ၢ်လၢၤဘၣ်နၤ. အဃိန့ၣ် တဲဝဲဒၣ်တၢ်လံၤဖိဖဲန့ၣ်တဂၤ အိၣ်သဝီတဖျၢၣ်ဃီဒီးဖုတဘျုးန့ၣ် တၢ်ကွၢ်ထီၣ်ဖုတဘျုးမ့ၢ်တဲဝဲဖုဧၢ, တလိၣ်ဘၣ် တၢ်လံၤဖိကဝံထီၣ်စၢၤနၤ. အဃိန့ၣ်ဒီးတၢ်လံၤဖိက့ၤဝံစၢၤနၤ က့ၤဝံတုၤစၢၤနၤ အဃိန့ၣ်ဒီး နက့ၤလီၤဒုးတၢ်တကၠိၢ်ဖိတုၤလီၤဒီး ဆီကိးသီၣ်ပှၤကညီကလုၢ်သီၣ်ဟူလီၤလံ. အဃိန့ၣ်ဒုးတလိၣ်ဘၣ် တၢ်လံၤဖိက့ၤဝံစၢၤနၤဒၣ်ဝဲ. ဖဲန့ၣ်ဒီးတဲဝဲဒၣ်ဖဲန့ၣ်န့ၣ် တၢ်ပိာ်ခွါဖိတဂၤန့ၣ် တၢ်ဝံထီၣ်စၢၤဝဲဒၣ်ဖုတဘျုးန့ၣ် အဝဲတၢ်ဃိမိၢ်ပှၢ်တဒုန့ၣ်ဘျီန့ၣ် က့ၤလီၤလီၤတဲဝဲ. က့ၤလီၤတုၤဘျီန့ၣ် ဖုတဘျုးတဲအီၤတၢ်လံၤဖိဧၢ, တၢ်ဘျုးတၢ်ဖှိၣ်တဆံးဘၣ်နၤ. ပှၢ်လၢနတၢ်မၤစၢၤအဃိလီၤနၤ. ပှၢ်ဖုဒီးတၢ်ဖိသၣ်ခွါဖိတဂၤန့ၣ် တၢ်တဲအၢဒီးဖုတဘၣ်နီတမံၤဘၣ်. ဖဲန့ၣ်န့ၣ် တဲဝဲဒၣ်ဖိသၣ်ခွါဖိတဂၤန့ၣ်က့ၤ လဲၤဃုခးတၢ်ယ့ၤ, လဲၤဃုခးတၢ်န့ၣ် တထံၣ်တၢ်နီတမံၤဘၣ်အဃိန့ၣ် ဟဲက့ၤလီၤက့ၤလီၤန့ၣ်. ဖဲန့ၣ်ဘျီဒီး တဲဝဲဖုတဘျုးတၢ်ကွၢ်ထီၣ်ဝဲတၢ်လံၤဖိတဂၤန့ၣ် မ့ၢ်တၢ်လံၤဖိဧၢ တဲဝဲ, နမ့ၢ်အဲၣ်ဒိးပိာ်ဖုခံန့ၣ် ပိာ်ဖုခံသ့နၤ, တဘၣ်ကိၢ်ဘၣ်ဂီၤတဂ့ၤ, ဒီးပမ့ၢ်လဲၤန့ၣ် ပကလဲၤမံတ့ၢ်တသီခံသီ, ပကကၣ်ဃံဝဲဒၣ်ဖံးတၢ်ညၣ်လၢပှၢ်ဘျီန့ၣ် ပကဟဲက့ၤဆါတဲဝဲ. ဖဲလီၤန့ၣ် ဖုတဘျုးမုၢ်ဆ့ၣ်ထီၣ်လီၤန့ၣ် ဖုတဘျုးလဲၤဆါဝဲဒၣ်တၢ်ဃိမိၢ်ပှၢ်န့ၣ် ဃဲလၢဖါတံၢ်ကီၤလၤအိၣ်န့ၣ်တဲဝဲ. တၢ်လဲၤဆါဘျီန့ၣ် ဖဲန့ၣ်န့ၣ် ပှၢ်ဖုတဘျုးန့ၢ်စ့တစဲးတမှဲးလံနၤ, အဃိန့ၣ်ဒုး ဖုတဘျုးန့ၣ် လဲၤပှ့ၤအါထီၣ်ကျိချံပှၢ်သး, ဘျးအ့ၣ်ဘျးဖီ ယါအ့ၣ်ယါဖီတဲဝဲ, လဲၤမၤထီၣ်န့ၢ်ဝဲမူနီၣ်ဘျီန့ၣ် လဲၤမၤအါထီၣ်ယါအ့ၣ်တဲဝဲ တၢ်တိၢ်အါထီၣ်ဘျးအ့ၣ်ဘျးဖီန့ၣ် တၢ်လဲၤပှ့ၤအါထီၣ်ဘျးအ့ၣ်ဝါ. ဖဲန့ၣ်ဘျီန့ၣ် ပှၢ်တဲဝဲဒၣ်ဖုတဘျုးန့ၣ် မၤဃါကွၢ်လိဝဲဒၣ်ဘၣ်ဂီၢ်ဘၣ်ဂီၢ်လံန့ၣ် စးကွၢ်လၢပှၢ်ထံဆါလီၤတဘျီညါဒ်န့ၣ်. ဖဲန့ၣ်ဘျီန့ၣ် တဲဝဲတၢ်ပိာ်ခွါဖိတဂၤနာ်က့ၤ တၢ်ကွၢ်ထီၣ်ဖုတဘျုးမ့ၢ်န့ၣ် တဲဝဲဖုဧၢ, တဘျီဂ့ၤတဘျီဂ့ၤလၢနမ့ၢ်လဲၤဃုခးတၢ်န့ၣ် ကွဲးယၤယ့ၤတဲဝဲ, အဝဲကိးယၤယ့ၤအီၤ. အၢ ဒီးဖုတဘျုးတဲဝဲတၢ်လံၤခွါဧၢ, တဘၣ်ကိၢ်ဘၣ်ဂီၤတဂ့ၤ, တၢ်ဘျုးတၢ်ဖှိၣ်လၢနဟဲက့ၤဝံစၢၤတုၤစၢၤဝဲဒၣ်ဖု တၢ်ဃိမၤဂ့ၤလီၤနၤ. အၢ ဘၣ်ကိၢ်ဘၣ်ဂီၤတဂ့ၤဖုဒီး မ့ၢ်ကန့ၣ်ဒီး နမ့ၢ်လဲၤဒီးတၢ်လီၢ်သီတတီၤဒီးကိးတၢ်လံၤဖိယဲနီၤ. ဖုတဘျုးတဖျဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဒီးအသီတနံၤလီၤန့ၣ် ဖုတဘျုးလဲၤလီၤဒီးလၢဝဲဒၣ်လၢ ဖါတံၢ်ကီၤလၤဟံၣ်န့ၣ် တဲဝဲဒၣ်ဖိဒိၣ်ခွါသ့ၣ် တၢ်လံၤဖိသ့ၣ်ဧၢ, သုလိၣ်အီၣ်ဝဲဒၣ်တၢ်ဖံးတၢ်ညၣ်ကလဲၣ်တကလုာ်လဲၣ်တဲဝဲ. တၢ်ညၣ်လၢတၢ်ဖံးတၢ်ညၣ်ဃ့ မ့ၢ်တၢ်ဖံးတၢ်ညၣ်သံသိလဲၣ်နၤ. ပှၢ်ကီၤလၤဒ်န့ၣ် တဲဝဲ အၢ မ့ၢ်တၢ်ဖံးတၢ်ညၣ်သံသိဒုးအိၣ်ဒံးနၤ, ပှၢ်တံၤဧၢဖုဧၢ. အဃိန့ၣ်ဒုး တၢ်ဖံးတၢ်ညၣ်ဃ့မိၢ်နာ်က့ဒုးဂ့ၤလီၤနၤ, အဃိန့ၣ်ဒီး ကွၢ်လၢနကမၤအိၣ်တခါခါန့ၣ် န့ၢ်ခဲလၢာ်လီၤ. ဖုတဘျုးန့ၣ်က့ၤထီၣ်ဒီးလၢအဟံၣ်ဃဲကနၤဘျီန့ၣ် ဖုတဘျုးလဲၤကိးဝဲဒၣ်ဒီး အဝဲတၢ်ဖိသၣ်ခွါဖိတဂၤန့ၣ်န့ၣ်, တၢ်လံၤဖိတဂၤန့ၣ်န့ၣ်, တဲဝဲဒၣ်လံၤဖိဧၢ, ပိာ်ထီၣ်ဖုခံ နမ့ၢ်အဲၣ်ဒိးလဲၤဒုးလဲၤနၤ. ဖဲလီၤန့ၣ် တၢ်ပိာ်ခွါဖိတဂၤန့ၣ် က့ၤသံကွၢ်မိၢ်ပၢ်တဲဝဲ, ယလဲၤပိာ်ဝဲဒၣ်ဖုတဘျုးခံန့ၣ် သုအဲၣ်ဧါနၤ, တၢ်ဖိသၣ်ဖိတဂၤန့ၣ် တၢ်ဖိသၣ်ခွါဖိတဂၤန့ၣ် မိၢ်ပၢ်တဲဝဲအၢဒီး နမ့ၢ်အဲၣ်ဒိးဟးလဲၤဟးလိာ်ကွဲဒီးလဲၤသုနၤ, နမ့ၢ်အဲၣ်ဒိးလဲၤပိာ်ဖုတဘျုးခံဒီး ဖုတဘျုးမ့ၢ်အဲၣ်န့ၣ်လဲၤဟီ. ဖဲလီၤန့ၣ် ပိာ်ထီၣ်ဝဲဒၣ်ဖုတဘျုးခံန့ၣ်တဲဝဲ, ပိာ်ထီၣ်ဖုတဘျုးခံဘျီန့ၣ် လဲၤလီၤတၢ်နံၤညါန့ၣ်ဒုး ဖုတဘျုးဒွးဒုးကဘၣ်လဲၤမ့ၢ်ယံာ်ထီၣ်တကဲးနၤ, ကလဲၤလၢတၢ်လီၢ်ယံာ်ထီၣ်တကဲး အဃိန့ၣ်ဒုးဒီး ပှၢ်ဘိၣ်ထီၣ်မ့ၤဘိၣ်ထီၣ်ထံ တၢ်ဖိသၣ်တဂၤန့ၣ် ဝံထီၣ်ဝဲဒၣ်မ့ၤကပၢၤတဖျၢၣ်လီၤန့ၣ် တၢ်ဝံထီၣ်ဒီးဟုသးဃီၤဘ့ၣ်န့ၣ် တတလီၤန့ၣ် ဘျီန့ၣ်လဲၤပိာ်လိာ်သးခံန့ၣ် ဖုတဘျုးကိးလီၤဒၣ်ဝဲဒၣ် ထွံၣ်ဖိဒ်န့ၣ်လၢနၤ, မီၤကဲ မီၤကဲ, ဖဲန့ၣ်ဒီးမီၤကဲဒ်န့ၣ် ကညီၤထီၣ်ဒီးလံနၤ. ဖဲန့ၣ်ဘျီန့ၣ် မီၤကဲလဲၤပိာ်ဒီးဝဲဒၣ်ဖုတဘျုးခံလီၤ လဲၤဒီးလံ. လဲၤလဲၤလဲၤတၢ်နံၤညါဒုးလဲၤမးလဲၤန့ၣ် တမ့ၢ်ဝဲဒၣ်ဖဲလဲၤခးဝဲဒၣ် တၢ်ဃိမိၢ်ပှၢ်ဒ်န့ၣ် အလီၢ်တမ့ၢ်လၢၤဘၣ်နၤ, လဲၤလၢယံာ်ဒီးတကဲးတဲဝဲဘၣ်လဲၤဒုးတနံၤမုၢ်ကျဲန့ၣ် တဘျီညါန့ၣ်ဒုးလဲၤဖးယံာ်တတီၤ, လဲၤတၢ်နံၤညါန့ၣ်ဒုး ဖုတဘျုးန့ၣ် လဲၤဂၤလၢ စုဃၢခီၣ်ဃၢတဲဝဲ, တူၢ်ဘၣ်သးဒ်သိးတမုာ်တယုၢ်ဘၣ်နၤ, တၢ်အဃိန့ၣ်ဒုး ပှၤကဘၣ်မၤဂ့ၤကလဲၣ် ဖုတဘျုးဆိကမိၣ်သး ခိၣ်ဃၢနၢ်ဃၢယၤဒုးမၤဟးဒုး ပှၤကတိၤကီၢ်ဒီးတၢ်တဂ့ၤတၢ်တဝါဘၣ်လီၤနၤ. ဖုတဘျုးန့ၣ် မ့ၢ်ဖံးဟိးပယၢ်ထဲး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  ထဲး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  တဲဝဲ ဖုတဘျုးန့ၣ် တုၤလၢမ့ၢ်ဟိးဖံးဟိးယါဘျီန့ၣ် တၢ်တဲဝဲဒၣ်တၢ်လံၤဖိန့ၣ် တၢ်လံၤဖိဧၢ, တၢ်တနံၤညါဒုး ပလဲၤဃုခးတၢ်ဒုးတညီဘၣ်, ဘၣ်မနုၤဃိလဲၣ်န့ၣ် ဖုတတူၢ်ဘၣ်တၢ်ယၤနီတဘျီဘၣ်. ဖုမ့ၢ်တူၢ်ဘၣ်တၢ်ကါအံၤန့ၣ် ဖုမ့ၢ်ဖံးမ့ၢ်ဟိးဒီး ဖုစုဒ့မ့ၢ်ဃၢ ခီၣ်ဒ့မ့ၢ်ဃၢ လိၤမ့ၢ်ဃၢယါန့ၣ် မ့ၢ်လဲၤတၢ်န့ၣ် အါတက့ၢ်လၢပှၤဘၣ်ဒိဘၣ်ထံးမ့ၢ်န့ၣ် ပှၤတၢ်သံတၢ်ပှၢ်ကဲထီၣ်သးသ့တဲဝဲ. အဃိန့ၣ်န့ၣ် ဖုတဘျုးတဲဝဲဒၣ်တၢ်လံၤဖိဧၢ, ပက့ၤက့ၤကဒါက့ၤလီၤတဲဝဲ. ပှၢ်မ့မ့ၢ်လၢ တၢ်ဖိသၣ်ခွါဖိတဂၤန့ၣ်ဒုး တၢ်တဲဖုဧၢတဲဝဲ, လဲၤဟီဟဲတုၤလံဒီး ဟဲမံလၢကျဲတသီကျဲလံဒီး အဃိန့ၣ်ဒုး တဘၣ်လဲၤလီၤအသုနၤ, ဒီးနတလဲၤလၢၤဘၣ်ဒုး မၤပ့ၢ်သ့လၢၤဝဲလဲၣ်နၤ, တၢ်လဲၤတတ့ဟီတဲဝဲ ဖုဘၣ်ကိၢ်ဘၣ်ဂီၤတဂ့ၤ ပလဲၤလၢအဂ့ၤကတၢၢ်ဒီး ပကမၤလၢအဂ့ၤကတၢၢ်သုနၤ. အိ ဖုတဘျုးတဲဝဲဒီးတၢ်လံၤဖိဧၢ, နသးမ့ၢ်ဆူၣ်ယါဒီးလိၣ်ယ့ၢ်ဘၣ်, အဃိန့ၣ်ဒီး ဖုတဘျုးနာ်က့ၤဆိကမိၣ်လိာ်သးယါန့ၣ်ကလီၤနၤ. ဖဲန့ၣ်ဘျီန့ၣ် ဖုတဘျုးန့ၣ်လဲၤလီၤနၤ. ဖုတဘျုးလဲၤဘျီန့ၣ် ဖုတဘျုးဆံၣ်ဆါဃဲဃဲနၤတဲဝဲ, ဖ ဖုဘျုးဆံၣ်ဆါဃဲဃဲ ဖုဘျုးဆံၣ်ဆါလီၤစုဒ့လိာ်န့ၣ် ပျၢ်လီၤဝဲဒၣ်မဲာ်သၣ်ဒီးအဆံၣ်န့ၣ် ဃဲးဆွါဆွါဆွါသၢထံၣ် ဖဲလီၤန့ၣ် ဖုဘျုးန့ၣ် ပလၢၤကွံာ်ဝဲတဲဝဲ ပလၢၤကွံာ်ဝဲဒၣ်ဒ်သိးလၢ တၢ်ကိၢ်တၢ်ဂီၤတၢ်ကီတၢ်ခဲသုတထံၣ်ဝဲတဂ့ၤအဂီၢ်န့ၣ် တဲဝဲ ဖုတဘျုးန့ၣ် တဲဒၣ်ဖဲန့ၣ်တထံၣ်ခံထံၣ်ဒီး သုတထံၣ်တၢ်ကိၢ်တၢ်ဂီၤ သုတထံၣ်တၢ်ကီတၢ်ခဲ သုတထံၣ်တၢ်နီတမံၤလၢ အကိၢ်အဂီၤနီတမံၤတဂ့ၤနီၤ မ်ပူၤဖျဲးဒီးတၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ်ဘျီန့ၣ်ဒီး ဖုတဘျုးလီၤန့ၣ် လဲၤလီၤနၤ တဘျီညါန့ၣ်ဒုး ဖုတဘျုးနာ်က့ ဖီၣ်ထီၣ်ဝဲဒၣ်ကျိတခိၣ်န့ၣ် လၢအစုလိၤဘျ့းလီၤဝဲလၢအစုလိၤလံ ဘျ့းလီၤလၢစုလိၤလီၤန့ၣ် လဲၤလီၤနၤ တၢ်လီၢ်ဆူၣ်ထီၣ်လံ တဘျီညါန့ၣ်ဒုး ပှၢ်တတီၤန့ၣ် နာ်က့ဒုးတမ့ၢ်ပှၢ်ယိယိဖိလၢၤဘၣ် ပှၢ်တတီၤန့ၣ်ဒုးယီၤထီၣ်လံတဲဝဲ နဝၢ်လီၤဒၣ်ရဲၣ်န့ၣ် တဲဝဲနၤ နခိၣ်သၣ်ဃံခုၣ်လီၤ နခိၣ်သၣ်ဃံန့ၣ် တဲဝဲတၢ်ခုၣ်တပှၢ်တၢၢ်န့ၣ် နခီၣ်ဒ့ချံၣ် နခိၣ်သၣ်ဃံခုၣ်လီၤ နခီၣ်ဒ့ချံၣ်လၢာ်လံ ဆ့ကၤကလၢၤမ့ၢ်တပၣ်ဘၣ်ဒုး နမၤတပ့ၢ်ဘၣ်နၤ မ့မ့ၢ်လၢဖုတဘျုးန့ၣ် ထီဘိန့ၣ်ဒီး ဆ့ကၤကလၢၤန့ၣ် ဟးလၢပှၢ်ပူၤန့ၣ် ဝံၤမးမးလီၤ. တဲဝဲတၢ်ဖိသၣ်ခွါဖိရၤနာ်က့န့ၣ် ဟးပိာ်ဖုတဘျုးခံဂၤနာ်က့န့ၣ် တၢ်ဝံၤဒီးယၣ်မူနီၤလီၤ မ့ၢ်န့ၣ်ဂၤနာ်က့န့ၣ် တဘျီန့ၣ် ဖုတဘျုးတဲဝဲဒၣ်တၢ်လံၤဖိဧၢ ကျိန့ၣ် တဘၣ်ဆဲးထီၣ်ကြီတဂ့ၤ တဲဝဲ ပိာ်ဖုခံလၢဖုလီၢ်ခံန့ၣ် ဆဲးထီၣ်ကျိတဂ့ၤအီၤ တဲဝဲ နကျိန့ၣ်ဝံၣ်လိာ်ဒီးနဖုတဂ့ၤ ခဲကၢန့ၣ် နကျိကဝံၣ်ဆှါဒီးကဘၣ်ဖုခဲကၢနၤ ဖဲန့ၣ်န့ၣ် ဖုတဘျုးန့ၣ် ကၠီကျိန့ၣ် မၤဝဲဒၣ်အကျိခိၣ်န့ၣ်ဆူမဲာ်ညါလီၤ တမၤဝဲဒၣ်ကျိခိၣ်ဆူလီၢ်ခံလၢၤဘၣ် တဘျီညါန့ၣ်ဒုး မ့မ့ၢ်လၢတၢ်လံၤဖိဟးပိာ်ဝဲဒၣ်ဖုတဘျုးခံဂၤန့ၣ်ဒုးန့ၣ် အဝဲနာ်က့ပလီၢ်သးယ့ၣ်လီၤ တဘျီညါန့ၣ် စးထီၣ်ညီဖုတဘျုးတဲအီၤတဘျီန့ၣ်န့ၣ် ဘၣ်မနုၤဃိလဲၣ် တဲဝဲတၢ်လံၤဖိရၤနာ်က့န့ၣ် ဟးခးညီနုၢ်အီၣ်တၢ်ယ့ၣ်လီၤ မိၤဆိဖိယ့ၣ် တဲဝဲ အဃိန့ၣ်ဒီး ပိာ်ဝဲဒၣ်ဖုတဘျုးခံဘျီန့ၣ် ပလီၢ်သးလီၤနၤ ဒီးလဲၤတဲဝဲ လဲၤလဲၤလဲၤကွၢ်အီၣ်တၢ်တကပၤဒုး ဂ့ၢ်သူဂ့ၢ်ဂီၤကျါ တဲဝဲ တၢ်ဂ့ၢ်ဆူၣ်မဲ မတၤဆူၣ်မဲ ဘျးမုၢ်ဘျးမကၤကလံၣ်န့ၣ် ဖဲလီၤန့ၣ် တဲဝဲဒၣ်လၢဖုတဘျုးန့ၣ် တဲဝဲဒၣ်တၢ်လံၤဖိဧၢ ဖုကလဲၤလီၤဆိအီၤ တဲဝဲ ဖုကလဲၤလီၤပဲပျီကျဲတကဲးအဃိန့ၣ်ဒီး အိၣ်ခိးဘၣ်စၢၤဖဲအံၤနၤ ဖုတဘျုးလဲၤလီၤပဲပျီလီၤကျဲဃဲ ဃဲဃဲဃဲဘျီန့ၣ် တဲဝဲဖုတဘျုးလဲၤလီၤတုၤလၢတၢ်ခီၣ်ထံးလီၤန့ၣ် ကွၢ်ထီၣ်ဝဲဒၣ်တၢ်လံၤဖိရၤလီၤမးနၤ ဖုတဘျုးဟဲက့ၤစံၣ်ထီၣ်လီၤ တဘျီညါန့ၣ်န့ၣ် ဖုတဘျုးဟဲက့ၤစံၣ်လီၤန့ၣ် ဖုတဘျုးကွၢ်လၢတၢ်ကပၤန့ၣ် ဂုၢ်ဖးဒိၣ်တဘိဘံဝဲဒၣ်အဝဲ တၢ်လံၤဖိရၤန့ၣ်လံနၤဧၢ တဘျီညါဒုးန့ၣ် ဖုတဘျုးကွၢ်ဒီး ဂုၢ်ဒုးနမ့ၢ်ဘံယါဒုးန့ၣ် တညီဘၣ်နၤ ဒီးမ့ၢ်တၢ်လံၤဖိရၤဒီး ချ့ဒံးချ့ဒိးညီလၢဂုၢ်တဘိဒီး ဘံအီၤချုးယီၤကၢ်တခါဒုးဒီး မ့ၢ်အီပီအီရၤမ့ၢ် မ့ၢ်တဟိးတဂဲၤလၢၤဘၣ် ဟီ တကိးပသူတကိးပတီၤလၢၤနီတစဲးဒုးတမ့ၢ်ဝဲလဲၣ်နၤ တဲဝဲတမ့ၢ်ဘၣ် တဲဝဲဒၣ်ဖဲန့ၣ်န့ၣ် ဘၣ်ဝဲဒၣ်လၢဂုၢ်တဘိန့ၣ် ဒိးအီၣ်ဝဲဒၣ်ဆၣ် ဂုၢ်ကလီဖးဒိၣ်တဘိန့ၣ် ဒိးအီၣ်ဝဲဒၣ်ဆၣ်အဃိန့ၣ်န့ၣ် တဲဝဲဒၣ်ဖဲန့ၣ်န့ၣ် တဲဝဲ လၢတၢ်ကပၤန့ၣ် အိၣ်ဝဲဒၣ်ဒီးတၤဟိတဒုက့နၤ အိၣ်ဝဲဒၣ်ဒီးတၤဟိတဒုတဒုန့ၣ် ဘၣ်ဝဲဒၣ်ကၢၢ်လၢ ဂုၢ်ဖးဒိၣ်တဘိန့ၣ်လံ ဘၣ်ဆၣ် တဲဝဲဒၣ် မ့မ့ၢ်လၢတၢ်ပိာ်ခွါဖိရၤန့ၣ်န့ၣ် လဲၤထံၣ်ဝဲဒၣ်လၢအဝဲတၢ်လီၢ်တတီၤလၢတၢ်ထံၣ်တၤဟိတဒုန့ၣ် တဟိးတဂဲၤလၢၤဘၣ်ဘျီန့ၣ်န့ၣ် တဲဝဲ အဝဲကလဲၤဖီၣ်ဝဲတၤဟိဖဲန့ၣ်န့ၣ် ကလဲၤဖီၣ်ဝဲတၤဟိဆၢကတီၢ်လီၤန့ၣ် ကွၢ်ဃီၤဝဲဒၣ်န့ၣ် တၢ်ထံၣ်ဝဲဒၣ်လၢ လီၤဂာ်ဘၣ်အီၤလၢထံလီၤဆူဖဲန့ၣ်တခါ တဲဝဲ ဒီးတၢ်ကိၢ်တၢ်ကဲၤပျၢ်ဒီး တၢ်လဲၤဖီၣ်ဒီးတၤဟိတဒုဒီး ကွၢ်ဃီၤဝဲဒၣ်ကပၤဒီးလီၤဂာ်လၢထံလီၤဆူဒီးဖဲန့ၣ်တတီၤဘျီန့ၣ်န့ၣ် တဲဝဲ တၢ်ပိာ်ခွါဖိတဂၤန့ၣ်န့ၣ် ပှၤလဲၤဃီၤဝဲဒၣ်လၢထံလီၤဆူတတီၤဘျီန့ၣ်ဒီး တၢ်ကွၢ်ဖျါလၢထံလီၤဆူ ဘၣ်ဆၣ်န့ၣ်တမ့ၢ်ထံလီၤဆူဘၣ် ကဲဝဲဒၣ်လၢဂုၢ်ဖးဒိၣ်ဒိးကၢၤ တဲဝဲ ဂုၢ်ဖးဒိၣ်ဒိးဘျီန့ၣ် ဂုၢ်ဖးဒိၣ်ဘံထီၣ်လီၤ. ဒီးတပာ်သူၣ်ပာ်သးတၢ်နီတမံၤဘၣ်နၤ တုၤလၢပှၤဘံထီၣ်ပှၢ်တၢၢ်လီၤန့ၣ် ကိးသူချုးလၢၤဝဲလဲၣ်နၤ, ဂုၢ်ဖးဒိၣ်ဘံအီၤ တကၠိဖိလၢဂုၢ်ဖးဒိၣ်ကအီၣ်အီၤလီၤဒီး အဃိန့ၣ်န့ၣ် ဖုတဘျုးဟဲကထီၣ်လူၤအီၤလံနၤ, ဖုတဘျုးဟဲကထီၣ်ကွၢ်ဒီး ဂုၢ်ဖးဒိၣ်တဘိဒီး တပြဲဘၣ်နၤ, တကၠိဖိလၢတၢ်ကပၤန့ၣ် တၤဟိဒုန့ၣ်ကိးထီၣ်လံနၤ, ကိး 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 တကၠိဖိတၤဟိမိၢ်ပှၢ် တၤဟိဖးပှၢ် တသ့ၣ်ညါဘၣ် တၤဟိတဒုန့ၣ်တၢၤလီၤ. တဘျီန့ၣ် ဖုတဘျုးကွၢ်ဒီး ဂုၢ်ဖးဒိၣ်တဘိဘံဝဲဒၣ်တၢ်လံၤဖိတဂၤဒီး အမဲာ်ကဘှဲးလီၤဒီးလဲၣ်, ပှၤဖုတဘျုးလဲၤကွၢ်လီၤ ဖုတဘျုးဖီဒီးဝဲဒၣ်ဂုၢ်ဖးဒိၣ်တဘိန့ၣ် အမဲာ်န့ၣ် ယူၢ်ထုးဝဲမး ယူၢ်ထုးဝဲတဲဝဲ, ယူၢ်ထုးဝဲဘျီန့ၣ် တန့ၢ်ဘၣ်နၤ ဖုတဘျုးန့ၣ်ကွၢ်လီၤလံနၤ ဂုၢ်ဖးဒိၣ်တဘိအမဲာ်န့ၣ်န့ၣ် အိၣ်ညါတိၤလ့ကွ့န့ၣ် ဖဲန့ၣ်တကၠိဖိန့ၣ် ဖုတဘျုးဖီထီၣ်ဝဲဒၣ်ကျိတခိၣ်န့ၣ်န့ၣ် တဲဝဲခးဝဲဒၣ်ဂုၢ်ဖးဒိၣ်တဘိန့ၣ် ခိၣ်သၣ်ဃံန့ၣ် ဖဲဘျီန့ၣ် ဂုၢ်ဖးဒိၣ်တဘိန့ၣ်န့ၣ် ဝံတကံလီၤဖရူနၤ ထိၣ်လီၤပှီၤသးဘျီန့ၣ် ဖျီလီၤဝဲဒၣ်လၢတိတြီပူၤန့ၣ် တဲဝဲတၢ်တွံၢ်ဃုဝဲဒီးတၢ်လံၤဖိတဂၤန့ၣ် တဲဝဲ, တၢ်တွံၢ်ဃုဝဲဒီးတၢ်လံၤဖိတဂၤဘျီန့ၣ် တၢ်လံၤဖိတဂၤနာ်က့ဒီး ဒၣ်ကျိတခိၣ်န့ၣ်န့ၣ် ဂုၢ်ဘံဃုဝးဂီၤကျီန့ၣ် တၢ်လီၤညီဖရူထူဖရးထးဖရူထူကူလူကူလူတုၤလီၤလၢတိတြီန့ၣ် သီညီကြီကနၤ ဘျီန့ၣ် မ့မ့ၢ်လၢဖုတဘျုးဒုးဒွးဒီးတဝီညါဒုး တၢ်လံၤဖိတဂၤဒုးသံလံ ခိၣ်ဘၣ်ထံးဒီးလၢၢ်ဖဲတၢ်ကပိာ်ကပၤန့ၣ်ဒုးန့ၣ်သံလံ ဝဲဒုးဘျီညါဒုး ယတၢ်ကမူးတၢ်ကမၣ်ဒုး ကဟဲလီၤတီလၢခိၣ်ယလိၤလီၤ တဘျီညါဒုး ညီလၢဘၣ်နၤ တၢ်အံၤဒုး ယတဲလံ တၢ်အံၤဒုးတၢ်ကိၢ်တၢ်ဂီၤကတိၤကိးနၤ ဖုတဘျုးဒုးတဘျီညါဒုး တၢ်ကိၢ်တၢ်ဂီၤဘၣ်လံ ဖုတဘျုးန့ၣ် အဘျဲးလီၤအကျိလီၤန့ၣ် အဖုလီၤဒီးလံနၤ တခွ့လီၤလီၤတဝဲခံ တခွ့ဒီးသၢတခွ့န့ၣ် တုၤလီၤလၢတိၤကြီပူၤန့ၣ် ဆွံလီၤ ဖုတဘျုးနာ်က့တဘျီညါန့ၣ်ဒုး တလီၤဂာ်ပှၤသးပှၢ်လၢၤဘၣ် လီၤဂာ်က့ၤလၢပှၤဖိသၣ်ခွါဒိၣ်ထီၣ်သီအံၤလီၤ အဂံၢ်ဘါတဘျီမီၢ်န့ၣ်ဒုး ဘၣ်ကိၢ်ဘၣ်ဂီၤတဘျီန့ၣ် ကိၢ်ထီၣ်အံၤလီၤ တဘျီန့ၣ် ဖုတဘျုးဖုလီၤဒီး ဆွံတုၤလၢတိၤကြီဘျီန့ၣ် ဖုတဘျုးလဲၤကွၢ်လီၤတၢ်လံၤဖိဒီး အၢဒီးပှၤတဂၤဒီးခိၣ်သွံၣ်လီၤနီၢ်ကီၢ်ဒီး ဖုတဘျုးကွၢ်ဂုၢ်တဘိဒုး ဘံတံၢ်အီၤလဲၤလိၤဒ်လီၤနၤ ဖုတဘျုးဒုးဒွးဒီးဂုၢ်တဘိဒုးသံလံ အဃိန့ၣ်ဒုးဒီး ဖုတဘျုးန့ၣ် ကျီထီၣ်တဲဝဲဒၣ်ဂုၢ်ဖဲန့ၣ် ကျီထီၣ်တဲဝဲဒၣ်ဂုၢ်ဖးဒိၣ်တဘိန့ၣ် တကုာ်ဘျီန့ၣ် တဲဝဲတၢ်ယူထီၣ်က့ၤဝဲဒၣ်တၢ်လံၤဖိတၢ်န့ၣ်န့ၣ် ဖျါန့ၣ် တၢ်လံၤဖိတၢ်န့ၣ်ဒုးသးပနီၣ်သးနၤ ပှၤဖုတဘျုးဒွးဒုးသံလံ မ့ၢ်ပှၤဖိတဂၤဒုး မ့ၢ်သံဒုးန့ၣ် မ့ၢ်ယၤဒုးန့ၣ် တၢ်ကိၢ်တၢ်ဂီၤကဘၣ်ယၤလီၤတံၢ်လံ အဃိန့ၣ်ဒီးပှၤမၤတဘၣ်လၢၤဘၣ်နၤတဘျီညါအံၤဒုး တကၠိဖိဘျီန့ၣ် ဖုတဘျုးန့ၣ်ကွၢ်လီၤနၤ အီၤ တဘျုးဒုးအိၣ်နၤလၢယထၢၣ်ပူၤဒုး ဖုတဘျုးန့ၣ် က့ၤအ့ၣ်ထီၣ်ညီတဘျုးန့ၣ် ပြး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 အ့ၣ်သံသိလီၤ တဘျုးသံသိန့ၣ် တမီၤဘၣ်ဂီၢ်ဘျီန့ၣ် ဘ့ၣ်လီၤဝဲဒၣ်လၢ တဲဝဲဒၣ်တၢ်ပိာ်ခွါဖိတၢ်န့ၣ် အနးဒ့ခံပူၤန့ၣ် တကပၤတကၠီလီၤကၠီ တကပၤတလီၤကၠီ ဖဲလီၤန့ၣ် တၢ်ဖိသၣ်ခွါဖိတၢ်န့ၣ် တကၠိဖိန့ၣ် တဲဝဲနီၣ်ထီၣ်သးလီၤ နီၣ်ထီၣ်က့ၤသးဘျီန့ၣ် တၢ်ကွၢ်လီၤကပၤအ့ၣ်ဂုၢ်ဖးဒိၣ်တဘိဘျီန့ၣ် တဲဝဲတၢ်ဖိသၣ်ဖိတၢ်န့ၣ်ဒုး တၢ်ဖိသၣ်ခွါဖိတၢ်န့ၣ်ဒုး မိၤဆိဖိသၣ်တၢ်န့ၣ်န့ၣ် ပှၤဖုးသးဒၣ်ရ့ဆ့ၣ်နီၤ ဃ့ဆ့ၣ်နီၤထံးခံထၢနၤတဘျီညါန့ၣ်ဒုး တၢ်ကွၢ်ထီၣ်ဖုတဘျုးမဲာ်တဲဝဲဒၣ်ဒ်အံၤ ပှၤဖုဧၢ ယလဲၤတၢ်မကၢတကုာ်ဒုး ဖျိဖးယံာ်လံနၤ ပှၤလဲၤဖျိညါတဘိဝါတဲဝဲ နီၣ်ထီၣ်က့ၤသးထံၣ်အိၣ်လၢတိၤတြီၤပူၤလံဟီဒီး ပှၤဒၣ်အံၤဒုးမၤက့ၤဒ်လဲၣ်နၤ ဖုတဘျုးတဲအီၤဒ်လဲၣ် တၢ်လံၤဖိ အခီၣ်ထံးန့ၣ် နဂုၢ်တဘိန့ၣ် ဘံနၤချုးယါလီၤဟီ နဒိၣ်ပိာ်ခွါဒီး နတမ့ၢ်အီပီမီၤလၢ် ဂၤဘၣ်ဒီးနလ့န့ၣ်ဆှးမီၤဒီး အ့ တဲဝဲဒၣ်ဖဲန့ၣ်န့ၣ် တဲဝဲတၢ်လံၤဖိတၢ်န့ၣ် တၢ်ကွၢ်ထီၣ်ဖုတဘျုးမဲာ်တဲဝဲဒၣ်ဒ်အံၤနၤ ဖုဧၢတဲဝဲ ပှၤ နတဲယၤန့ၣ်လီၤ ယဟဲမကၢန့ၣ် ယထံၣ်လၢတၢ်ဟိတဒုန့ၣ် အိၣ်ညါဘျၢ ဆၢထၢၣ်ညါဂၢၢ်တံၢ်ကျါန့ၣ် တၢ်ကွၢ်ဃီၤဝဲဒၣ်ဒီးဂုၢ်ဖးဒိၣ်တဘိန့ၣ်န့ၣ် တဲဝဲသးဆိကမိၣ်သးကလဲၤဖီၣ်မူဒံးဝဲဒၣ် တၢ်ဟိတဒုန့ၣ်နၤ သးဒွးသးကလဲၤဖီၣ်ဟူမူဒံးလီၤဒီး သးလဲၤဃီၤတုၤဖဲတၢ်ဟိတဒုန့ၣ်အိၣ်ဘျီန့ၣ် သးကွၢ်ဃီၤကဒါလၢဂုၢ်ဖးဒိၣ်တဘိန့ၣ်အိၣ်န့ၣ် တဲဝဲ သးထံၣ်လၢထံလီၤဆူတခါန့ၣ် ဘၣ်သးခုခုခု ထံလီၤဆူတခါန့ၣ် ဘၣ်သးခုခုဒီး သးဆိကမိၣ်သးကလဲၤသ့ၣ်ညါသးစုတကဲးဒီး သးလဲၤဃီၤဒီး သးသ့သးစုဒီး သးသးပနီၣ်လိာ်သးသးဖဲန့ၣ်န့ၣ် သးယၤတဘၣ်လၢၤဘၣ်. ဖုတဘျုးတဲဝဲတၢ်လံၤဖိဧၢ, တၢ်ဝဲန့ၣ်ဂုၢ်ဒီးကၢၢ်နသ့ၣ်ညါဘၣ်, ဂုၢ်ဒီးအီၣ်ဆၣ် ဂုၢ်ဒီးအီၣ်ဆၣ်ဖိကီၢ်ဖိတၢ်ဝဲန့ၣ်န့ၣ်, မ့မ့ၢ်လၢအဝဲတၢ်ဟိတဒုန့ၣ်အဂီၢ်န့ၣ် ကထံၣ်ဝဲဒၣ်လၢတၢ်အီၣ်တၢ်အီတမံၤမံၤဖဲန့ၣ်န့ၣ်, မ့မ့ၢ်လၢနၤန့ၣ် နထံၣ်လၢထံလီၤဆူ နဟးဒီးတၢ်ကိၢ်တၢ်ဂီၤဆၢကတီၢ်ယါန့ၣ်ဒီး ပှၤတၢ်လံၤဖိလီၢ်ခံဒုန့ၣ် ဟးပိာ်ဖုခံမၢဘိနၤ မၤလၢကန့ၣ်တဂ့ၤ. ဖုမ့ၢ်တမၤစၢၤနၤဘၣ်ဒုး နၤအံၤဒုးနသံလံဝဲဒုး. တၢ်လံၤဖိန့ၣ် နကွၢ်ထီၣ်ဖုတၢ်န့ၣ် မ့ၢ်တဲဝဲတၢ်စုတနီၤခီၣ်တနီၤညီ ရဲၣ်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  တၢ်ဆံၣ်ဆါဘၣ်ညီသးန့ၣ် တဘျီညါ တၢ်သးပျံၤသးဖုးတၢ်န့ၣ် တဲဝဲဖုလီၢ်ခံဟးပိာ်နခံတဘူၣ်လၢၤဘၣ်တဲဝဲ, ဟးပိာ်နခံကတၢၢ်တၢ်တဘျီလီၤဒီး ဖဲန့ၣ်ဒီး ဖုတဘျုးတဲအီၤ တၢ်လံၤဖိ ကွၢ်လၢနသးကွၢ်ဖဲဘၣ်တၢ်ဘၣ်နသးတခါခါလီၤနၤ, ပိာ်ခံလီၢ်ခံဧါ မ့ၢ်အဲၣ်ဒိးပိာ်န့ၣ်, မ့ၢ်တအဲၣ်ဒိးပိာ်ခံဘၣ်ဒီးန့ၣ်လီၤ လိၣ်ကိၢ်ဘၣ်. ဖုတဘျုးတဲဝဲ, တၢ်လံၤဖိဧၢ တၢ်တဟါဒုး ပကဖီတၢ်ဂုၤတၢ်ဂၤဘၣ် ပကအီၣ်ဝဲဒၣ်ဂုၢ်ဖးဒိၣ်ညၣ်န့ၣ်ဝံၤလီၤနၤ. တၢ်ကုၢ်ဝဲဒၣ်ဂုၢ်ဖးဒိၣ်တဘိန့ၣ် ညၣ်ဃဲၤဃဲၤ တၢ်ဖှဲးအီၤန့ၣ် ထံလၢဂုၢ်ဖးဒိၣ်အဆဲမုၢ်လၢညၣ်ရၢရၢန့ၣ်တဲဝဲ, ကဲဘၣ်ဖှိၣ်ညီဝဲဒၣ်ညၣ်န့ၣ် တဲဝဲဘၣ်တဝံၤဖဲန့ၣ်န့ၣ် ဖဲမ့ၢ်န့ၣ် ဖုဘျုးတဲဝဲဒၣ်တၢ်လံၤဖိဧၢ လဲၤတကျီန့ၢ်သ့ၣ်မုၢ်ဃိဝၣ်တစဲးဖိနၤ, ဟဲက့ၤမၤကဲၤထီၣ်တ့ထံထီၣ်ဒီးဃ့ ဖုကထံထီၣ်ဒီးဃ့တဘ့ၣ် ပကကၣ်ဃ့အီၤဒီးဂုၢ်ဖးဒိၣ်ညၣ်တဲဝဲ. ဖဲလီၤတၢ်ကၣ်ဃ့ထီၣ်ဂုၢ်ဖးဒိၣ်တဘိန့ၣ် ညၣ်န့ၣ် ပှၤတုၤလၢညၣ်ဃ့လီၤန့ၣ် အိၣ်ညါတပူၣ်ဖိယဲၢ်တဲဝဲ, ဘိၣ်ထီၣ်ညါတဲဝါဒီးတဝါညါတဲဝဲ ဖဲန့ၣ်န့ၣ် အညၣ်လဲၤလဲၤန့ၣ် ဖဲန့ၣ်ဘျီဒီး ဖုတဘျုးန့ၣ် တဲဝဲဒၣ်လံၤဖိဧၢ တၢ်တဟါညါဒုးမၤတပ့ၢ်ဘၣ်နၤ, ဖုနာ်က့ဒုး တၢ်ဘၣ်ဖုတမုာ်ဘၣ်အဃိန့ၣ်ဒုး ပကဘၣ်အိၣ်ဘှံးအိၣ်သါဖဲလီၤနၤ. ဖဲလီၤန့ၣ် တီလီၤအိၣ်ဘှံးအိၣ်သါလီၤ ဖုတဘျုးန့ၣ်, မ့မ့ၢ်လၢတၢ်လံၤဖိတဂၤန့ၣ်ဒုး အိၣ်ဃိဒိတသ့ဒီးဘၣ်နၤတဲဝဲ. တၢ်ကွၢ်လီၤဖုတဘျုးမံလံဧါ, ဖုတဘျုးမံဘၣ်သးမဲာ်လီၤဘျံးဆၢကတီၢ်န့ၣ် တဲဝဲတၢ်ဖီၣ်ထီၣ်ကျိတခိၣ်န့ၣ် တၢ်ဝၣ်ဃီၤလၢတၢ်ကပၤလံနၤ. တၢ်လီၢ်ဆူၣ်တၢ်လီၢ်ကိၤထီၣ်ကယီကယီလံ တၢ်လီၢ်တၢ်န့ၣ်န့ၣ် တဲဝဲပှၢ်တၢ်န့ၣ် ပှၢ်အိၣ်ညါချံၣ်ယုၢ်နၤန့ၣ် တၢ်ဆၣ်ဖိကီၢ်ဖိန့ၣ် ကိးသီၣ်နာ်က့န့ၣ် တဲဝဲကိးသီၣ်တမ့ၢ်ကိးသီၣ်ဒ်သိးတၢ်ဂုၤတၢ်ဂၤလၢၤဘၣ်, ကိးသီၣ်လၢဘီၣ်သိၣ်ဖးဒိၣ်အကလုၢ်သီၣ်ထီၣ်လံဝဲန့ၣ်ဒုး ပှၢ်တဲဝဲဒၣ်ဖဲန့ၣ်န့ၣ် တၢ်ဖိသၣ်ဖိတဂၤန့ၣ် နာ်က့ဒုးဝၢ်ဃီၤဒီးကျိတခိၣ်န့ၣ် နၤလီၤသးယနၤ, နၤလီၤသးဘျီန့ၣ် လဲၤဃီၤတၢ်ကပၤန့ၣ် ကွၢ်ဃီၤဝဲဒၣ်ဖဲန့ၣ် လိၤလိၤန့ၣ် တၢ်ထံၣ်ဝဲဒၣ်လၢထိးတံၢ်တဒု နာ်က့ဒုး မဲာ်ဝးဆံခံခီဒဲးန့ၣ် တၢ်ကွၢ်ဃီၤမဲာ်လိၤလိၤန့ၣ် မ့မ့ၢ်လၢဖုတဘျုးတဂၤန့ၣ်ဒုး မံဘၣ်သးန့ၣ် မံဘၣ်သးခုၣ်စှၢၤ ကနၤဒုး တနီၣ်သးတၢ်နီတမံၤဒံးဘၣ် ဖဲန့ၣ်ဆၢကတီၢ်န့ၣ် နၢ်လီၤဘျံးခုၣ်စှၢၤကလါဘျီန့ၣ် မ့မ့ၢ်လၢတၢ်လံၤဖိတဂၤန့ၣ်ဒုး ကွၢ်ဃီၤဝဲဒၣ်ထိးတံၢ်တဒုန့ၣ် ကခးဝဲလီၤတဝဲ, ထိးတံၢ်တဒုန့ၣ် အိၣ်ဒီးန့ၣ် တယံၤတဘိးဘၣ်တဝဲ တၢ်ကွၢ်လီၤအမဲာ်ပိာ်ပၢန့ၣ်တဝဲ, ဒီးတၢ်မိၤဆိဖိဝဲ မိၤဆိဖိဒုန့ၣ် ပှၤဒွးဒုးသံၣ်ဆူၣ်ထံဆူၣ်ဒိၣ်ထီၣ်သီန့ၣ်ဒီး ကခးဒီးကတခွ့ပူၤသးမး ဂီၤလီၤဝဲဒၣ်ကျိတခိၣ်န့ၣ် လိၤလိၤဝဲဒၣ်ဖဲထိးတံၢ်တဒုန့ၣ်အအိၣ်န့ၣ် တဝဲဖျဲးထီၣ်ဝဲလံနၤ. ဖဲန့ၣ်ဘျီန့ၣ် ပှၤထိးတံၢ်တဒုန့ၣ် ဟဲတခွ့ဃီၤညါလၢအအိၣ်န့ၣ် တုၤဖြးန့ၣ်တဝဲ, ထိးတံၢ်တဒုန့ၣ် ဖျဲးဝဲဒၣ်တၢ်လံၤဖိတဂၤန့ၣ် အခီၣ်ဒ့ခံခီန့ၣ်န့ၣ် တဝဲ အခီၣ်ကံၣ်ဒုၣ်ခံခီန့ၣ်န့ၣ် ယဲၢ်ဘျဲးလၢာ်တဝဲ. ဖဲန့ၣ်န့ၣ် ထိးတံၢ်တဒုနာ်က့ တုၤလၢဟဲဖျဲးဝဲတၢ်လံၤဖိတဂၤန့ၣ် အခီၣ်ဒ့ခံခီန့ၣ်ဝံၤဘျီန့ၣ် ထိးမံၤဖးတံၢ်တဒုနာ်က့ ရ့းလီၤဖဲန့ၣ် ကူလူကူလူဒီးသံယ့ၢ်လီၤနၤ. ပှၤဖဲန့ၣ်ဘျီဒု မ့မ့ၢ်လၢဖုတဘျုးဒုနီၣ်ထီၣ်သးလံန့ၣ် ဖဲဖုတဘျုးအထွံၣ်တဒုနာ်က့ မၤထီၣ်တၢ်သီၣ်ဒီးလံနၤ. ပှၤဖုတဘျုးနီၣ်ထီၣ်သး ဖုတဘျုးဖုဃီၤဒၣ်ရဲၣ်လီၤနၤ ကျိတခိၣ်သီၣ်လီၤ တပာ်သီၣ်လၢတၢ်ကပၤန့ၣ် ကိးသီၣ်လံနၤ. မၤစၢၤ ဖုဧၢ မၤစၢၤ တဘျီညါဒု သံလီၤအသး သံလီၤအသး မၤစၢၤ မၤစၢၤ သံလီၤအသး သံလီၤအသး မၤစၢၤတဝဲ. ပှၤဖုတဘျုးဒုန့ၣ် ကိးဂီၤထီၣ်လံတဘျီညါန့ၣ်ဒု ဖုတဘျုးလဲၤစံၣ်ဃီၤညါဒီးကျိတခိၣ်န့ၣ် တူရူတူရူတူရူဒီးထၢၣ်တဖျၢၣ်န့ၣ်န့ၣ် ကိးငါကိးငါကိးငါ. ဖဲလီၤန့ၣ် ဖုတဘျုးတဲအီၤဒီးတၢ်လံၤဖိ နမၤဂ့ၤကၢ်လီၤဟီ နတၢ်အ့ၣ်အ့ၣ်ဒီးနသွံၣ်နထံပြူအ့ၣ် တဘျီညါဒု နၤဒုနဘျးလံဂၤဒု. ဖဲန့ၣ်န့ၣ် တဲဝဲဖုတဘျုးနာ်က့ဒု ပှၤမိၤဆိဖးဒိၣ်မိၤဆိလီၢ်လံၤဒီး ပှၤသ့ဘၣ်ယဲလီၤ တစဲးတမှဲးဒု ဖုတဘျုးန့ၣ် ထိးပှဲၤလီၤဝဲဒၣ် ထးပျဲထံန့ၣ်သၢထံၣ် ထွံထွံထွံတဝဲ. ပှၤဘျါက့ၤ ဘျါက့ၤတဝဲ. ဖဲန့ၣ် တၢ်ဖိလဲၤလီၤဝဲဒၣ် အဝဲတၢ်ဖိသၣ်ခွါဖိတဂၤန့ၣ် အဝဲ တၢ်လံၤဖိတဂၤန့ၣ် အကံၣ်ဒုၣ်ဒီးထိးမံၤဖှဲးအီၤလီၤလဲၤလီၤန့ၣ် ပှၤတကၠိၢ်ဖိန့ၣ် တၢ်သွံၣ်တၢလီၤနၤ. ဖဲလီၤန့ၣ် ဖုတဘျုးန့ၣ် တၢ်လၢဖုတဘျုးန့ၣ်န့ၣ် အဝဲဒၣ်န့ၣ် မ့ၢ်ကိၢ်လိာ်ထီၣ်ဆၢကတီၢ်န့ၣ် သူၣ်ဖှံသးညီ လီၤဂာ်ဒ်သိးပှၤဒိၣ်ထီၣ်သီပှၤ 25 နံၣ်အဂံၢ်လီၤတဝဲ. ကၠီထီၣ်ညီဝဲဒၣ်ဖဲတၢ်လံၤဖိတဂၤန့ၣ်န့ၣ် ကၠီထီၣ်ညီဝဲဃဲကနၤန့ၣ် ဖှံပီညီဟဲက့ၤတုၤလီၤလၢ အဝဲဒၣ်တ့ထီၣ်အလီၢ်မံလီၢ်ဘျီန့ၣ်န့ၣ် တဝဲ. ပှၤဖုတဘျုးတဲဝဲတၢ်လံၤဖိဧၢ, နၤအံၤဒု တနၤညါဒု နဟးတပ့ၢ်လၢၤဘၣ်, ခဲမုၢ်ဆ့ၣ်ဒု နဟးကပ့ၤထီၣ်တကဲနၤ. နၤအံၤဒၣ်တဟါညါဒု တဲနၤလံတၢ်လံၤဖိဧၢ, ဟးလၢၤတဂ့ၤ, ဟးဒံးတဂ့ၤ. တၢ်လီၢ်ဝဲန့ၣ် တၢ်လီၢ်ဆူၣ်, တၢ်လီၢ်ဝဲန့ၣ် တၢ်ဆၣ်ဖိကီၢ်ဖိန့ၣ် အါတက့ၢ်လၢအဒူဃိးလဲၤလဲၤလီၤ. အဃိန့ၣ်ဒု ဖုတတဲနၤတချုးဒံးဒီး ပှၤနဘျးလံဟီဒီး ပှၤကမၣ်လၢကၠီနၤတၢ်လံၤဖိဧၢ. ဖဲလီၤန့ၣ် တဲဝဲတၢ်လံၤဖိတဂၤန့ၣ် ကွၢ်ထီၣ်ဖုတဘျုးမဲာ်န့ၣ် ပှၤဖုနၤဒု နဖးဆူနၤဖုဧၢ, နထိးပှဲၤလီၤသၢထံၣ်ဒီးတၢ်ယသွံၣ် ပတုာ်ညီဆီကနၤ, လီၤဂာ်ညီလၢယဘျိးယဘျါထီၣ်က့ၤတဝါညါတဝဲ. ယတၢ်ပူၤလီၢ်ရၢၢ်န့ၣ် အသွံၣ်တန့ၢ်လၢၤဘၣ်ဒီး အဃ့ထီထီၣ်ရုၢ်ရုၢ်လီၤတဘျီညါအံၤ. ဖဲန့ၣ်ဒီး ဖုတဘျုးတဲဝဲတၢ်လံၤဖိဘၣ်နီတမံၤဘၣ်နၤ, တကၠိၢ်ဖိဒီးလီၤ မုၢ်ဟါလီၤကယီကယီန့ၣ်, ဖုတဘျုးန့ၣ် ဖီထီၣ်ဝဲဒၣ်ညါသိးတကၠီတဝဲ. တၢ်ဖီထီၣ်ညါသိးတကၠီ တၢ်ဒ့ဒိဝဲထွဲဃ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 ဲ တၢ်အ့ၣ်လီၤဒီးတဘျုးလၢ်ဖဲန့ၣ် တဘျုးလၢ်န့ၣ် အဘ့ၣ် 10 တဝဲ. တၢ်အ့ၣ်လီၤဒီးတဘျုးလၢ်ဘ့ၣ် 10 န့ၣ်ဘျီန့ၣ် တဲဝဲတၢ်ကိးကသါဝဲဒၣ်တပျၢ်, ဖုတဘျုးန့ၣ် ကိးကသါဝဲဒၣ်တပျၢ်, တၢ်အ့ၣ်ဝဲဒၣ်တဘျုးန့ၣ် ဘျဲးဘျဲးဒီးတၢ်ဆွံန့ၢ်ဝဲဒၣ်ကိာ်ပူၤဒီးညါသိးလၢဒ့ဒိဝဲတခါန့ၣ်န့ၣ် တကၠီန့ၣ်န့ၣ်ဝံၤဘျီန့ၣ် ကိးပအၢဝဲန့ၣ်တပျၢ်လီၤန့ၣ် တၢ်တကၠိၢ်ဖိတၢ်ထးခိၣ်ဟိထီၣ်ပဲာ်တဲာ်ပဲာ်တဲာ်တကၠိၢ်ဖိလီၤန့ၣ် တၢ်ဖူလီၤန့ၢ်ဝဲဒၣ် တၢ်လံၤဖိတဂၤန့ၣ် အကံၣ်ဒုၣ်လၢ ထိးတံၢ်ဖးတံၢ်ဖှဲးအီၤ အဝဲအကံၣ်ဒုၣ်လီၤလဲၤလီၤန့ၣ် တၢ်ဖူလီၤန့ၢ်ဝဲဝံၤဒီး တၢ်ဘိၣ်ဘံထီၣ်န့ၢ်ဝဲဒီး ဆ့ကူဆ့ကၤဖဲန့ၣ်န့ၣ် တဲဝဲကံၣ်ဒုၣ်လိၤန့ၣ် အိၣ်ဝဲဒၣ်တဘျုးလၢ်ဒီးညါသိးတဝဲဖဲန့ၣ်န့ၣ် တကၠိၢ်ဖိဒီးဖုတဘျုးန့ၣ် တဲအီၤ ဘျိးက့ၤဘျါက့ၤ ခဲမုၢ်ဆ့ၣ်န့ၣ် ဘျါက့ၤလီၤနၤ ဖုတဘျုးနာ်က့ၤန့ၢ်လီၤ ပှၤန့ၣ်န့ၣ် ပှၤပြိန့ၢ်ယ့ၤ လၢဖျဲးန့ၢ်နီၢ်ကီၢ်ဒီးမၤတၢ်နီၢ်ကီၢ်န့ၣ် ဖုတဘျုးန့ၣ် ဖဲလီၤန့ၣ် ဖုတဘျုးဘိၣ်ဘံထီၣ်န့ၢ်အဝံၤလီၤန့ၣ် တဲဝဲတၢ်လံၤဖိတဂၤန့ၣ် တၢ်ဘၣ်ညါအီၤခုၣ်ယုာ်ကနၤ လီၤဂာ်ညီလၢပှၤဘျဲလီၤဒီးယံၤကဲချံၣ်ယုာ်ကနၤန့ၣ် တၢ်ပူၤလီၢ်ဆါဖျဲၣ်ဆါဆါန့ၣ် တဆါလၢၤဘၣ် တဘျီညါန့ၣ်ဒုး ဒီးတၢ်မံမုာ်မံဂဲၤညီန့ၣ် ဖုတဘျုးဒုးတမံဘၣ် ဖုတဘျုးလဲၤကွၢ်စူၣ်ဝဲဒၣ်ဖဲန့ၣ်န့ၣ် ပှၤတၢ်လံၤဖိတဂၤခးတၢ်လီၢ်ဒုးလဲၤကွၢ်ဝဲတဃဲဃဲအီၤ တၢ်လီၢ်လီၤဘျ့ၣ်ဖဲန့ၣ်တခါယ့ၤနၤ တၢ်လီၢ်လီၤဘျ့ၣ်လၢဖဲန့ၣ်တခါန့ၣ် ဖုတဘျုးဖီထီၣ်ဆဲးထီၣ်ကျိတခိၣ်ဃဲကနၤ လဲၤလီၤကစီၤလီၤကယီ ကယီ ကယီကွၢ်စူၣ်လီၤဃဲဃဲ အါ ထီၣ်တံၢ်ဖးထီၣ်မံၤဖးတံၢ်တဒု တတဲခီၣ်ဒံးထဲထဲ ထဲထဲ သးသမူဒုတဟးထီၣ်တဝၢ်ဒံးဘၣ်နာ်က့ဒု ကသံလီၤဖဲန့ၣ်ဒု ဖုတဘျုးလဲၤကွၢ်လီၤဒီး အီ ဖဲန့ၣ်ဒုကဲထီၣ်လံနၤ, ထွံၣ်တဒုနာ်က့မီၤတၢ်လဲၤလိနၤ ဖဲန့ၣ်န့ၣ် ပှၤ ဖုတဘျုးန့ၣ် တွံၢ်ထီၣ်ဝဲဒၣ် ထီၣ်တံၢ်တဒုန့ၣ် ဃဲ ဃဲ ဃဲတုၤဝဲဒၣ်လၢအလီၢ်မံဘျီန့ၣ် တဲဝဲ, ဖုတဘျုးချီထီၣ်ထံချီန့ၣ် ဃဲ ဃဲနၤ ဖုတဘျုးချီထီၣ်ထံချီဃဲ ဃဲလီၤန့ၣ် ဘျိးဝဲဒၣ်အဝဲထီၣ်တံၢ်တဒုန့ၣ် ဆူၣ်ဃဲ ဃဲ ဃဲဘျီန့ၣ် တဲဝဲ, မုၢ်ဘိခံးညါတဘျီညါန့ၣ်ဒု မုၢ်ကခံးလီၤ. ဖုတဘျုးတၢ်ကွၢ်လီၤတၢ်လံၤဖိမဲာ်ဒီး တၢ်လံၤဖိဒီးမံ တဘျဲဒၣ်နၤ မံနီၣ်ထီၣ်သးအိၣ်ဒီးမၤခံဂၤနၤ, ပကကိးကါလီၤခံဂၤဒီး, ပှၤတၢ်လံၤဖိတၢ်နာ်က့နီၣ်ထီၣ်သးဒီး ဂဲၤဆၢထၢၣ်ဖုးညီဒီး, ပှၤဂဲၤဆၢထၢၣ်ဟးန့ၢ်အီၤဒၣ်ရဲနၤတဘျီညါန့ၣ်ဒု တၢ်ဟဲဃီၤညီ ဖြဲးဖြဲးဖြဲး တဲဝဲ အါ ဖုနၤအံၤဒု ပိာ်နခံမုာ်ဝဲသ့နၤ, ပှၤဘၣ်ပိာ်နခံလီၤလီၢ်ခံဒု မ့ၢ်တပိာ်နခံဘၣ်ဒုန့ၣ် တသ့ဘၣ်နၤ ဘၣ်ပိာ်နခံနၤအံၤဒု နၤအီၣ်နၤဘူးဖုဧၢ, နၤအီၣ်နၤမ့ၢ်တဘူၣ်ဘၣ်ဒု ပှၤမ့ၢ်နၤအံၤဒု ယစဲးလီၤလံတဲဝဲ, တၢ်ပိာ်ခွါဖိတၢ်န့ၣ် တၢ်ဖိသၣ်ဖိခွါဖိတၢ်န့ၣ်န့ၣ် တၢ်ကွၢ်လီၤဝဲဒၣ်ဖုတၢ်န့ၣ် မ့ၢ်တဲဝဲ ဖုပိာ်နခံမုာ်လံတဘျီညါအံၤဒု ကိးလီၤကါလီၤဝဲဒၣ်ထီၣ်တံၢ်တဒုန့ၣ်, ကိးလီၤကါလီၤဝဲဒၣ်ထီၣ်တံၢ်တဒုန့ၣ်ဝံၤလီၤန့ၣ် တဲဝဲအသူၣ်အပှ့ၤအမ့ၢ် အဖံးအညၣ်အညၣ်အသိဧါန့ၣ် ဖီထီၣ်ဝဲဒၣ်ဘၣ်တကပၤန့ၣ် နၢမူနၢဆှီထီၣ်မး တဲဝဲ, လီၤအီၣ်လီၤအီဒိၣ်မး ဒီးဖဲန့ၣ်န့ၣ် ပှၤ မ့မ့ၢ်လၢဖုတဘျုးဒု ပှၤမဲန့ၣ်ဒုမၤသး အီၣ်တၢ်ဒုမၤမၤဒု တၢ်ဖံးတၢ်ညၣ်ဒုအီၣ်အါန့ၢ်လီၤ တၢ်အီၣ်လီၤလၢ တၢ်သူၣ်တၢ်သးအီၣ်လီၤလၢ တၢ်အီၣ်လၢ အကပှ့ၤကဖုထီၣ်န့ၣ်လီၤနၤ. ဖဲမ့ၢ်ဒီးတၢ်လံၤဖိန့ၣ် တဲဖုဒီး နမဲတအိၣ်ဝဲန့ၣ် နအ့ၣ်တၢ်ဒိၣ်န့ၣ် အမၤလဲလဲလဲၣ် အီၣ်တၢ်ဟီလၢအသိန့ၣ်ဖု ဖုဟ့ၣ်အံၤ တၢ်လံၤဖိဟ့ၣ်လီၤနၤလၢအသိဖးဒိၣ်တလိၣ်န့ၣ်အံၤ ဘၣ်ညါစုမုၢ်ယဲၢ်ဒူညါအသိတလိၣ်အံၤန့ၣ် အီၣ်ကးကးအိၣ်ဒီးညၣ်အီၣ်တစဲးလီၤ. ပှၤဖုတဘျုးန့ၣ် အ့ၣ်လီၤဝဲဒၣ်လၢထီၣ်သိလိၣ်န့ၣ် တဲဝဲတၢ်လံၤဖိဧၢ, ထီၣ်မံၤတကါဒု အသိဒု ဝံၣ်သိဝံၣ်ဘဲဝံၣ်ဒိၣ်မး တဲဝဲနၢမူနၢဆှီနၤ. ကွၢ်လိာ်သးမဲာ်ခံဂၤန့ၣ် အီၣ်ပသ့မ့ၤခံဂၤန့ၣ် တဲဝဲမ့ၤတကပၤန့ၣ် ဖီဝဲဃုဘ့ၣ်န့ၣ် အီၣ်ခံဂၤလၢာ်ကၠီယနၤ. ပှၤ ဖဲန့ၣ်ဒုအီၣ်ကးကးဃုဘ့ၣ်ဒု ဒီးဖဲန့ၣ်ဘျီန့ၣ် တၢ်မုၢ်နၤခီလီၤန့ၣ် တၢ်ကၢ်ဃ့ထီၣ်ဝဲဒၣ်တၢ်ဖံးတၢ်ညၣ် ကၢ်ဃ့ထီၣ်ဃာ်ဝဲဒၣ် ဝံၣ်ဖးဒိၣ်ညၣ်န့ၣ် န့ၢ်တပြၢ ဒီးထီၣ်တံၢ်ဒုန့ၣ် အညၣ်န့ၣ် န့ၢ်တပြၢဘျီန့ၣ် တဲဝဲ မ့မ့ၢ်လၢဖုတဘျုးန့ၣ်ဒုဒွးလံနၤ တၢ်တဘျီညါဒု မုၢ်ဆ့ၣ်ထီၣ်သီန့ၣ်ဒု ယကလဲၤရီတၢ်တဘဲနၤ တၢ်လံၤဖိဧၢ နဲဒၣ်အံၤဒု နမ့ၢ်အဲၣ်ဒိးပိာ်ဖုခံဒီးလွဲလီၤနၤ မုၢ်ဆ့ၣ်ထီၣ်သီတနံၤန့ၣ် ဖုတဘျုးမံလီၤတၢ်နၤန့ၣ် ဖုတဘျုးမံ ဖုတဘျုးမံတဲဝဲဒၣ် ဖုတဘျုးမံမီၢ်ဝဲဒၣ်တကါအံၤနၤတဲဝဲ ပှၤ တၢ်ဖိသၣ်တဂၤန့ၣ်ဒု တဲဝဲ ခဲမုၢ်ဆ့ၣ်အီၤတခီန့ၣ်ဒု သးကဘၣ်အီၣ်လီၤနၤ သးမ့ၢ်တအီၣ်ဘၣ်ဒုတသ့ဘၣ် တၢ်ဖိသၣ်တဂၤအံၤဒု ပှၤတၢ်ခးသံဝဲဒၣ်သးယုၢ်ဖးဒိၣ်တဒု အဃိန့ၣ်ဒု လံၤဖိလၢဟးပိာ်နခံတဂၤန့ၣ် တဲဝဲခဲမုၢ်ဆ့ၣ်န့ၣ်ဒု သးကဘၣ်အီၣ်ဝဲလီၤနၤ အါ ဖဲန့ၣ်ဆၢကတီၢ်ဖုတဘျုးမံမီၢ်ဒၣ်ဝံၤလီၤန့ၣ် ဖုတဘျုးနီၣ်ထီၣ်သး ဖုတဘျုးဖီၣ်ဒီးကျိတၢ်ရဲၣ်ဆွး အါ တၢ်မံမီၢ်မံမီၢ်ပှၤလံတၢ်ဟီနၤ ဖုတဘျုးတဲဝဲဒၣ်န့ၣ် ဖုတဘျုးနာ်က့ ထးခိၣ်ကြီအံၤလီၤ တၢ်ဆိၣ်ချုးထံၣ်လံနၤ မံမီၢ်ပှၤလံတၢ်ဟီတဲဝဲ တကၠိဖိလီၤန့ၣ် ဖုတဘျုးဒွးန့ၣ် အါ တၢ်နၤယၤဒု မံမီၢ်တၢ်ဒုလီၤဆီနၤအဃိန့ၣ်ဒု ခဲမုၢ်ဆ့ၣ်ဒု တၢ်လံၤဖိဒု ဟးလၢအဂၤ ဟးကၠီၤစုဒီးယၤခံပျၢ်ဒု တန့ၢ်ဘၣ် ဘၣ်ဟးဒီးယၤဘိးဘိလီၤ ကဘၣ်ဟးဖီၣ်တံၢ်ဒီးယၤလီၤနၤ ခဲမုၢ်ဆ့ၣ်ဒု ဖုတဘျုးမုၢ်ဆ့ၣ်ထီၣ်လီၤန့ၣ် ဖုတဘျုးတဲဝဲဒၣ်တၢ်လံၤဖိန့ၣ် တၢ်လံၤဖိဧၢ ယမံမီၢ်နကၠိတမုာ်ဘၣ်အီၤ အဃိန့ၣ်ဒု ခဲမုၢ်ဆ့ၣ်န့ၣ် ပိာ်ယခံန့ၣ် ပိာ်ယခံဘိးဘိတဲဝဲ နပိာ်ယခံတဘိးဘၣ်ဒုတညီဘၣ်အီၤ ဒီးတၢ်သ့သ့ဘၣ်ဘၣ်အံၤ မုၢ်ဝါထီၣ်လၢသီလီၤဒီး ဖဲန့ၣ်ဆၢကတီၢ်ဒီး ဖုတဘျုးတဲဝဲဒၣ်ဝံၤဒီး ပှၤတၢ်လံၤဖိတဂၤန့ၣ် ဘၣ်ဒီးလၢ အဲၣ်ဒိးထီၣ်တၢ်ဟးလီၢ်နၤဧၢတဲဝဲ အဲၣ်ဒိးအ့ၣ်ဆါနၤဧၢတဲဝဲ တၢ်လံၤဖိတဂၤန့ၣ်လဲၤဝၢ်ဃီၤအ့ၣ်ဆါဃဲဃဲလီၤန့ၣ် တဲဝဲ ဖုတဘျုးအထွံၣ်ဒုနာ်က့ကညီၤထီၣ်လံနၤ ပှၤဖဲန့ၣ်ဒီး ပှၤ ဖုတဘျုးဒွးအၢ နကညီၤထီၣ်လဲၣ် ဖုတဘျုးဖီၣ်ထီၣ်ကျိအံၤလီၤ လၢဖုတဘျုးဖီၣ်ထီၣ်ကျိဒီးကွၢ်ဃီၤပှၤတဂၤဒီး လဲၤကဒီးဖဲလီၤဟီနၤ ဖုတဘျုးကိးလံတၢ်လံၤဖိန့ၣ်လဲၤဖဲလဲၣ်နၤ အၢ ဖုလ့ၣ်အံၤနၤ အ့ၣ်ဆါတဲဝဲ လၢအ့ၣ်ဆါတစဲးဖိဒီး အ့ၣ်ဆါတစဲးဖိဒီး ဘီၣ်သိၣ်ကညီၤထီၣ်ဒီးလံဖဲန့ၣ် ဖဲန့ၣ်ဘျီန့ၣ် တဲဝဲတၢ်လံၤဖိန့ၣ် ကိးပသူထီၣ်လံနၤ လၢကိးပသူထီၣ်ဒီး ဖုတဘျုးဂီၤလီၤကျိအံၤလီၤနၤ ဂီၤလီၤဒီးကွၢ်လီၤ အၢ ဘီၣ်သိၣ်ဖးဒိၣ်တဒု အ့ၣ်ဝဲဒၣ်တၢ်လံၤဖိဒီးလံဒီး ဖဲန့ၣ် ဖုတဘျုးအထွံၣ်ဒုနာ်က့လူၤအ့ၣ်ဘီၣ်သိၣ်အံၤလီၤတဘျီညါန့ၣ်ဒု ဘီၣ်သိၣ်ဒီးထွံၣ်အ့ၣ်လိာ်သးယဲဒီး ပှၤကညီဖဲန့ၣ် အကိးပသူကလၢ်န့ၣ် တဲဝဲဖုတဘျုးပျၢ်လီၤလံ ပှၤဖဲန့ၣ်ဘျီန့ၣ် ဘီၣ်သိၣ်တဒုန့ၣ် နာ်က့လီၤရံးလီၤဖူဟံလီၤဖဲန့ၣ်, လီၤရံးလီၤဖူဘျီန့ၣ် တဲဝဲဒၣ်ပှၤမ့မ့ၢ်လၢ တၢ်လံၤဖိဟးပိာ်ဝဲဒၣ်ဖုတဘျုးခံဒီးန့ၣ်ဒုး ပှၤကနီၤကရဲလၢာ်တဲဝဲန့ၣ်ဂၤဒုး, အဆ့ကၤန့ၣ်ညါလၢ နာ်က့အမိၢ်ပှၢ်ဒီး တဘၣ်နီတမံၤဒံးဘၣ်နၤ, တဘၣ်နီတမံၤဒံးဘၣ်, မ့မ့ၢ်လၢဆ့ကူဆ့ကၤဒီးညါလၢ အဖျီၣ်ခံန့ၣ်ညါလၢတဝဲ, ပှၤဖုဘျုးတၢ်ကွၢ်လီၤတၢ်လံၤဖိ မၤသးဒ်လဲၣ် ဘၣ်ဂီၢ်လီၤမ့ၢ်ဧါ, ဘၣ်ဒိဘၣ်ထံးမံၤမံၤဧါ တၢ်လံၤဖိတဲယဖုဒ်နၤ, တၢ်လံၤဖိန့ၣ် တဝဲပှၤဖုဧၢ နၤဒုးဟးပိာ်နခံဘူၣ်တဘျီလီၢ်ခံ ဟးပိာ်နခံလၢၤဘၣ် နၤအီၣ်နၤ နာ်က့နၤအီၣ်နၤ ပှၤတကညီဘၣ်တၢ်ခါဒုး တၢ်နပှၢ်တဘ့ၣ်ဒုး ဟဲဘၣ်နီတဘျီဘၣ် ပှၢ်ပှၢ်တဘ့ၣ်ဒုး မၤပ့ၢ်ဘၣ်နၤဖုဧၢ, ဒီးဖုတဂၤန့ၣ် တၢ်လဲၤဖုတဘျုးကွၢ်လီၤဒီးတဲတၢ်လံၤဖိဧၢ, မ့ၢ်ကန့ၣ်ဟဲက့ၤဃီက့ၤ နထီၣ်တၢ်လီၢ်ဝံၤလံဧါ တဲဝဲ, ဘျီန့ၣ် တၢ်လံၤဖိန့ၣ် တဝဲပှၢ်ဖုနၤအံၤဒုး ထီၣ်တဝံၤတဝံၤနာ်က့ဒုး ပှၢ်ဝံၤန့ၢ်ဆူၣ်လီၤနၤ တဘျီညါဒုး ဘၣ်ဟဲက့ၤဃီလီၤ. ဖဲမီန့ၣ် တဝဲဒၣ်မ့မ့ၢ်လၢဖုတဘျုးအထွံၣ်တဒုန့ၣ်ဒုး ကညီၤထီၣ်ညါဖးဆါနၤ, ပှၢ်လဲၤကွၢ်လီၤဘီၣ်သိၣ်တဒုန့ၣ် မၤဝဲလဲၤလိနၤ, ဖဲန့ၣ်ဘျီန့ၣ် ပှၢ်ဖုဘျုးဒွးလီၤဟ့ တလိၣ်ဘၣ်နၤ, တဘျီညါဒုးတလိၣ်လဲၤဃုခးဝဲဒၣ်ယံာ်ယံာ်နၤ, တိဝဲဒၣ်ဘီၣ်သိၣ်တဒုဒီးန့ၢ်လံ, ထိးမံၤဖးတံၢ်တဒုဒီးန့ၢ်လံ, ဒီးဂုၢ်ဖးဒိၣ်ညၣ်ဃ့တပူၣ်ဒီးန့ၢ်လံ, တဘျီညါဒုးမ့မ့ၢ်လီၢ်ခံဂၤဒုးဘၣ်တဂၤတဝံလံအဃိန့ၣ်ဒုးဒီး, တၢ်နံၤညါန့ၣ် ဖီမၤလီၤဝဲဒၣ်ဘီၣ်သိၣ်ဒုးဒီးညၣ်န့ၣ် ဒီၣ်လီၤဃာ်ဝဲပြဲးပြဲးဒီၣ်လီၤဝဲဘျီန့ၣ်တဝဲ က့ၤဝံသံသိဝဲလီၤတဝဲ, က့ၤဝံသံသိဝဲ စံၣ်ဝဲဒၣ်ဒီးအံသၣ်န့ၣ် ဟီဟီတစဲးဖိလီၤန့ၣ်, ပှၢ်ပီလီၤသးခံဒီးဒီဖုလံၤခံဂၤန့ၣ်ဒီး ထွံၣ်မိာ်ကဲတဒုန့ၣ် ဖုတဘျုးန့ၣ်ကိးထီၣ်ဒီးဒၣ်လံနၤ, မိာ်ကဲ မိာ်ကဲဟဲက့ၤထီၣ်, မိာ်ကဲတဒုနာ်က့ဟဲက့ၤပီဖျ့ဖျါထီၣ်ဒီးမဲာ်ဖဲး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 ဘျီန့ၣ်, ဟဲက့ၤလီၤနၤ, တၢ်ဝံထီၣ်ဒီးအလီၢ်ကျဲဘျီန့ၣ် တဝဲဖုတဘျုးတဲဝဲတၢ်လံၤဖိနၤဒုးပီတၢ်ဖုခံလၢာ်တဂ့ၤ, တၢ်လီၢ်တတီၤဖုကဘၣ်ဟဲတဂၤလီၤ, ဖုဟဲခံဂၤဒုးတန့ၢ်ဘၣ်, ဖုဟဲခံဂၤဒုးပှၢ်တၢ်လံၤဖိသံတၢ်ဟီလီၢ်ခံတဘျီဟဲလၢာ်တဂ့ၤ တဝဲတၢ်လံၤဖိပီလၢဖုခံတဂ့ၤအီၤ တၢ်လံၤဖိတၢ်နာ်က့တဘျီညါန့ၣ်ဒုး ကၠီၣ်ထံအသးတဲနၤ တဘျီညါန့ၣ်ဒုး တဝဲ ဖုလီၢ်ခံဒုး ဟဲပီနခံတဘူၣ်လၢၤဘၣ် မ့ၢ်တၢ်လီၢ်တတီၤအံၤဒုး, မ့မ့ၢ်လၢတၢ်အီၣ်လီၢ်လၢအဂုၤအဂၤဒုး ဘၣ်သ့ၣ်ဒုးကလဲၤဒံးနၤ, ဒီးဖုတဘျုးန့ၣ်ကွၢ်လီၤတၢ်လံၤဖိတၢ်န့ၣ် မ့ၢ်တဲဝဲဒၣ်တၢ်လံၤခွါဧၢ, တၢ်လီၢ်ကါအံၤမးဆၣ်ဖိကီၢ်ဖိအိၣ်လီၤ, နမ့ၢ်ဟးလၢတၢ်လီၢ်ဒ်သိး တၢ်လီၢ်မ့ၢ်တကါအံၤဘၣ်ဒုး ဆၣ်ဖိကီၢ်ဖိထီၣ်န့ၣ်ဒုးတအိၣ်လၢၤဘၣ်, နဟးကွၢ်နဟးဃုပ့ၣ်န့ၣ် တဝဲနဟးဃုဒီနံၤဒီနၤန့ၣ် နကထံၣ်လီၤတဒုတခွဲးလီၤနၤ, မ့ၢ်ဖဲဒုးန့ၣ် နဟဲဝၢ်လီၤပှၢ်ဒၣ်ရံၣ်တကၠိဖိန့ၣ် နရီန့ၣ် တအိၣ်ဒၣ်တမံၤမံၤလီၤ. ဖဲန့ၣ်လီၤဖုတဘျုးတဲသကိးတၢ်ခံဂၤန့ၣ် က့ၤပီလီၤသးခံဒီးတၢ်လံၤဖိခံဂၤန့ၣ် နံၣ်နူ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 လီၤဒီး က့ၤတုၤလၢသဝီန့ၣ် မုၢ်တၢ်န့ၣ်ထံၣ်က့ၤတဲတၢ်ခံဂၤန့ၣ် မ့ၢ်မုၢ်ဟါ က့ၤတုၤလၢဟံၣ်ဆံးယံာ်ဆံးမး ယၤတဘၣ်ဘၣ် တၢ်တဲဝဲဒၣ်က့ၤပီလီၤသးခံန့ၣ် တကၠိဖိဒီးက့ၤတုၤညီလၢဟံၣ်န့ၣ် ဆွ့တဝဲ မုၢ်တဟါဒီး ပှၢ်ဖဲန့ၣ်လီၤဂာ်လၢသူၣ်ခုသးခုတဝဲ တၢ်က့ၤဝံဒီးတၢ်ဖံးတၢ်ညၣ်ဃ့န့ၣ် မ့မ့ၢ်လၢတဲဝဲတၢ်လံၤခွါတဂၤန့ၣ်ဒုး ဖုတဘျုးဟ့ၣ်လီၤဂုၢ်ဖးဒိၣ်ညၣ်တစဲးတဝဲ ဒီးထိးမံၤညၣ်တစဲးဒီးဘီၣ်သိၣ်ညၣ်တစဲး ဖုတဘျုးန့ၣ် လဲၤဆးမ့မ့ၢ်လၢအဂၤထီၣ်န့ၣ်ဒုး ဖုတဘျုးပာ်ဃာ်ဝဲဒၣ်လၢထိးမံၤညၣ်လၢအသိသိန့ၣ် ဘၣ်ဝဲဒၣ်အဂုၢ်ဃံန့ၣ်တခီတဝဲ တၢ်ပာ်ဃာ်ဝဲလၢအဂီၢ်ဒီး မ့ၢ်အဂုၤအဂၤထီၣ်န့ၣ် ဘီၣ်သိၣ်ညၣ်မတၤညၣ်ဒီး လဲၤဆါဝဲခဲလၢာ်ကၠီတဝဲ. ဖဲဘျီန့ၣ် ဖုတဘျုးန့ၣ် ဘၣ်တနံၤနၤ မိၤဆိတဖှဲး, မိၤဆိလၢသဝီအဂၤတဖှဲး တၢ်ဟဲတုၤလီၤန့ၣ် တၢ်နၢ်ဟူဝဲလၢဖုတဘျုးအဂ့ၢ်အကျိၤနၤ, နၢ်ဟူလၢဖုတဘျုးအဂ့ၢ်အကျိၤလီၤန့ၣ် တၢ်နံၤန့ၣ် တၢ်ဟဲဝဲဒၣ်တုၤလၢဖုတဘျုးအဒၢးနၤ, တၢ်ဟဲထီၣ်လၢဖုတဘျုးအဒၢးလီၤန့ၣ် တၢ်သံကွၢ်သံဒိးဝဲဘၣ်ဃးလၢဖုတဘျုးန့ၣ်တဝဲ, ဖုဧၢ နလဲၤဃုခးအီၣ်ဆၣ်ဖိကီၢ်ဖိန့ၣ် တၢ်လီၢ်တၢ်ကျဲမၤသးဒ်လဲၣ်နၤ ဒီးဖု ဒီးဘၣ်အဲၣ်ဒိးလဲၤပိာ်သုခံနၤ, တဲဝဲမိၤဆိတဖှဲးန့ၣ် ပီလီၤသးခံယဲၢ်ဂၤညါတဝဲ. ဖဲန့ၣ်န့ၣ် ဖုတဘျုးတဲအီၤ တၢ်လံၤဖိဧၢ, ဒီးမ့ၢ်သုမ့ၢ်အဲၣ်ဒိးလဲၤဟးဒုးလဲၤဟးလၢပလဲၤဟးမဟါကၢလီၤန့ၣ်န့ၣ် မ့ၢ်လဲၤတုၤလၢတၢ်လီၢ်တတီၤန့ၣ်ဒုး ဆၣ်ဖိကီၢ်ဖိဒုး တမ့ၢ်လၢဖုတဲအူဘၣ်နၤ, အိၣ်ဒံးဖဲန့ၣ်တတီၤန့ၣ်ဒုး, ဒီးအဃိန့ၣ်ဒုး ဒီးမ့ၢ်လဲၤဒီးခဲမုၢ်ဆ့ၣ်မးဒီးနၤ ပကတဲာ်ကတီၤထီၣ်သး ready ကတဲာ်ကတီၤထီၣ်သး. ဖဲမီန့ၣ် တဲဝဲဒၣ်မ့မ့ၢ်လၢဖုတဘျုးန့ၣ်ဒုး ဟးလီၤခီန့ၣ် ဖုတဘျုးန့ၣ် ဆိကမိၣ်လီၤနၤ ပှၢ်တဘ့ၣ်ပူၤဒုးမ့ၢ်လဲၤဒီးပှၤယဲၢ်ဂၤအံၤ, ပှၤကမၤသးဒ်လဲၣ်နၤ တၢ်မၤသးဒ်လဲၣ်တၢ်အံၤဒုး ဖုတဘျုးတဲဆိဃါနၤ, တဲဝဲဒၣ်, ဖုတဘျုးတဲအီၤဒ်အံၤ, ယဟံးမူဒါလၢသုဂီၢ်ခဲလၢာ်ခဲဆ့တဘူၣ်ဘၣ်, ဘၣ်မနုၤဃိလဲၣ် ပှၢ်တဘ့ၣ်န့ၣ်န့ၣ် ပှၢ်မၤသးဒီးဆူၣ်ထီၣ်တကဲး, ဆၣ်ဖိကီၢ်ဖိန့ၣ် တၢ်ဒူတၢ်ဃိၤအါ, အဃိန့ၣ်န့ၣ်ဒီး သုဝဲဒၣ်န့ၣ် သုနာ်လီၤသုသးယဲၢ်ဧါ တဲဝဲ, သုမ့ၢ်တနာ်လီၤသုသးလၢသုခးတၢ်ဘျၢဒီး, သုတနာ်လီၤ သုမ့ၢ်တနာ်လီၤသုသးလၢသုဟးလၢညီနုၢ်လၢပှၢ်ဖိဘၣ်န့ၣ် တဘၣ်လဲၤတဂ့ၤ ပှၢ်တဘ့ၣ်န့ၣ်အပူၤန့ၣ် မ့မ့ၢ်ပှၤလၢအဝဲယဲၢ်ဂၤနာ်က့နာ်လီၤသးကိးဂၤဒဲးပြးလီၤနၤ တဲဝဲ, ဖုဧၢ နာ်လီၤပဝဲသ့ၣ်တဖၣ်အံၤဒုး ပနာ်လီၤသး ပဟးခးညီနုၢ်အီၣ်တၢ်လံလံအဃိန့ၣ်ဒုးဒီး, ပဟးခးတၢ်န့ၣ် အိၣ်လၢအနံၣ်လၢ 30 40 လံအဃိန့ၣ်ဒုး ပှၢ် ပနာ်လီၤသးကိးဂၤဒဲးပြးလီၤနၤ. ဖုတဘျုးတဲဝဲ မ့ၢ်ကန့ၣ်ဒီးကန့ၣ်သု တၢ်လံၤဖိသ့ၣ်, တလိၣ်ကိၢ်ဧါ မ့ၢ်ကန့ၣ်န့ၣ် ခဲမုၢ်ဆ့ၣ်ဒုး ပကတဲာ်ကတီၤထီၣ်သးလီၤဒီး ဒီးတၢ်လံၤဖိသ့ၣ်ဒီး မုၢ်ဟါလီၤလံဒီး ဖုဖီယသုမ့ၢ်ကဲနၤအံၤ, ဖီထီၣ်မ့ၤဖီထီၣ်ထံဒီၣ်လီၤတၢ်မးအံၤ, ဒီၣ်လီၤဝဲဒၣ် ထီၣ်မံၤညၣ်ဃ့ခါအံၤန့ၣ်, ပှၤ တဲဝဲမူးဆိလၢအဝဲယဲၢ်ဂၤန့ၣ် တၢ်ခုမးနၤ, တၢ်လဲၤဝံထီၣ်ထံနီၤ, တၢ်ဝံထီၣ်ထံတၢၢ်နီၤ, တၢ်လဲၤလုၢ်ထံလုၢ်နိနီၤ, တၢ်ဟဲက့ၤဒီၣ်လီၤတၢ်ဖံးတၢ်ညၣ်နီၤ, ဖီထီၣ်မ့ၤဖီထီၣ်ထံနီၤ, အီၣ်ထီၣ်မ့ၤဖီထီၣ်မ့ၤဖီထီၣ်ထံ အီၣ်မ့ၤအီထံအူကလံၤ ဟါလီၤခီန့ၣ် အူကလံၤပြးပြးန့ၣ် ဖုဘျုးတဲဝဲဒၣ်လံၤဖိသ့ၣ်ဧၢ, သုအိၣ်ဒီး သုဟးဃုခးန့ၣ်, ဆၣ်ဖိကီၢ်ဖိလၢသုပျံၤအဒိကတၢၢ်န့ၣ်မတၤလဲၣ်. ဒီးတနီၤနီၤဒုးတဲဝဲဘီၣ်သိၣ်, ဒီးတနီၤနီၤဒုးတဲဝဲအါ သ့ၣ်ညါဘၣ်နၤ, ဘီၣ်သိၣ်မ့ၢ်ဂ့ၤ တၤသူမ့ၢ်ဂ့ၤဒုးပျံၤလီၤနၤဧၢ, လၢအကျါရၤန့ၣ်တဲဝဲ, မ့ၢ်လၢအဝဲကျါရၤ အကျါရၤန့ၣ်ဒုး ပှၤတဲဒၣ်ဒုး ဟဲထီၣ်ဆးကျးဒါလီၤ တဲဝဲ ပျံၤနီတမံၤဝဲလဲၣ်နၤ, ဘီၣ်သိၣ်တၤသူမတိကီၢ်ဘၣ်ခး တၢ်စံၣ်ဖျိဖးယံၤခဲလၢာ်လဲၣ်, အါ ဘၣ်ခးလၢညါဘီၣ်သိၣ်ခံဒုမး ခးတထံၣ်ဃီလဲၣ်တဲဝဲ, ပှၤဝဲဒွးန့ၣ်နၤ, ဖုဘျုးဒွးအီၤ မိၤဆိတဒူၣ်ဒုး ဖးဆါညါယ့ၢ်မၢနၤ, ဖးဆူၣ်ညါယ့ၢ်မၢနၤ, အဃိန့ၣ်ဒုး တၢ်လံၤဖိသ့ၣ်ဧၢ လိၣ်ကိၢ်ဘၣ်တဲဝဲ, ခဲမုၢ်ဆ့ၣ်ဒုး ဖုကလဲၤယသုတၢ်လီၢ်တတီၤန့ၣ်ဒုး ဆၣ်ဖိကီၢ်ဖိဒုးဘၣ်ဂီၤ တၢ်အီၣ်မ့ၤအီထံဝံၤဘျီန့ၣ် တဲဝဲ, ဖုတဘျုးတဲတၢ်လံၤဖိသ့ၣ်ဧၢ, မံ, မံအိၣ်ဘှံးအိၣ်သါ, ဘျီန့ၣ်ပှၤယဲၢ်ဂၤန့ၣ် တအီၣ်လီၤန့ၣ် မံလီၤနီၤတဲဝဲ, မံဘျီန့ၣ် ဖုတဘျုးဒုးမံတန့ၢ်အါဘၣ်နၤ, တုၤလၢပှၤယဲၢ်ဂၤန့ၣ် ဟဲတုၤဝဲဒၣ်ဖဲဖုတဘျုးအဟံၣ်ဘျီန့ၣ်, ဖုတဘျုးန့ၣ် လီၤဝဲဒ်သိးတၢ်ကိၢ်တၢ်ဂီၤဘၣ်အဒိၣ်ထီၣ်ရုၢ်ရုၢ်လီၤ, ဒီးပှၤခိၣ်ကိၢ်နၢ်ကိၢ်ထီၣ်လီၤန့ၣ် တဲဝဲလိာ်ဃၢနၢ်ဃၢထီၣ်တဲဝဲ ဖုတဘျုးန့ၣ် မံတန့ၢ်ဘၣ်လီၤန့ၣ် ဖုတဘျုးမုၢ်ဆ့ၣ်ထီၣ်လီၤန့ၣ် ပှၤဝဲပှၤမံန့ၢ်ကိးဂၤဒဲးဒီး ပှၤဟးကဲဝဲသ့နၤ, ဖုတဘျုးဒုးဒွးဒုးလဲၤတပ့ၢ်ဘၣ် တၢ်နံၤညါဒုးမံတန့ၢ်ဘၣ်ဒီတနၤညါဒီး ဟဲက့ၤဒီးတနံၤဃီဒီး မုၢ်ဆ့ၣ်ထီၣ်ကလဲၤဒီးသီတနံၤဒုး ပှၤဘၣ်အိၣ်ဘှံးအိၣ်သါဒီးသီတနံၤနၤဧၢ, ဖုတဘျုးတဲဝဲဒၣ်ဒ်အံၤ တၢ်လံၤဖိသ့ၣ်ဧၢ, သုမ့ၢ်နါလီၤအီၣ်သုသးန့ၣ် သုလဲၤဆိပာ်ယသ့နၤ, ဖုကတဲယသုပီကျဲတဘိအံၤလိၤလိၤ ဒီးသုမ့ၢ်တနါလီၤအီၣ်သုသးလၢသုတလဲၤဒံးဘၣ်ဟီန့ၣ် ခိးဖုတဲဝဲ, ဖုဒုးကမံအိၣ်ဘှံးအိၣ်သါတဘဲဒံးနၤ, ဖုလီၤဘှံးလီၤတီၤဖးဆါညါ, ဖုမံတန့ၢ်ဘၣ်နၤ ဖဲမနၤကတခီန့ၣ်ဒုး ဘျီဒီးတဲလၢမ့မ့ၢ်လၢမိၤဆိယဲၢ်ဂၤန့ၣ် တၢ်ကွၢ်ထီၣ်ဖုရၤန့ၣ် မ့ၢ်တဲဝဲဖုဧၢ, တလိၣ်ဘၣ်နၤ, တဘၣ်ကိၢ်ဘၣ်ဂီၤတၢ်လၢပဂီၢ်တဂ့ၤ, နပျးပှၤတၢ်လီၢ်တၢ်ကျဲဒီး နတဲပှၤတၢ်လီၢ်တၢ်ကျဲမ့ၢ်ဘၣ်န့ၣ် ပလဲၤဘၣ်လီၤနၤ, လိၣ်ကိၢ်ဘၣ်, ပဝဲယဲၢ်ဂၤဒုး ပနါလီၤအီၣ်သးကိးဂၤဒဲးလီၤနၤ. အဃိန့ၣ်ဒီးဖုတဘျုးတဲဝဲအၢ ဒီးတၢ်လံၤခွါသ့ၣ်ဧၢ, ဒီးမ့ၢ်ကန့ၣ်ဒီးဖိဒိၣ်ခွါသ့ၣ်ဧၢ, မ့ၢ်ကန့ၣ်ဒုးဒီးဖုကတဲယသုတၢ်လီၢ်တၢ်ကျဲ ကျဲ အဂ့ၢ်အကျိၤကဘၣ်လဲၤယါလဲၣ်, သုကဘၣ်လဲၤကျဲယါလဲၣ်န့ၣ် ဖုကတဲယသု ဖုတဘျုးန့ၣ်တဲအီၤ တၢ်လံၤဖိဧၢ, ကွၢ်လၢအံၤ ဖုကပျးသုကျဲန့ၣ် သုကဘၣ်လဲၤယါအံၤ, လဲၤပီကျဲတဘိန့ၣ် လိၤလိၤလဲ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 ၤထီၣ်ကစၢၢ်လီၤကလိ, ဒီးနလဲၤလီၤဒီးတုၤလၢမ့ၢ်တုၤလၢထံမူၤဘိအိၣ်ဖဲန့ၣ်တဘိ, ထံကျိဖိလၢအခုၣ်ခုၣ်ဖိဒီးထံမူၤဘိဖဲန့ၣ်တဘိန့ၣ်န့ၣ် တဲဝဲ လဲၤထၢကဒါလၢအထွဲတခီပၤန့ၣ် တဲဝဲထီၣ်ကဒါကစၢၢ် ထီၣ်ဒၣ်ကစၢၢ်ဘျီန့ၣ် ထီၣ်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 နလီၤဒီးတလူၢ်ဘျီန့ၣ်န့ၣ် တဲဝဲမုၢ်ကဟါနၤဖဲန့ၣ်တဘ့ၣ်, မုၢ်မ့ၢ်ဟါနၤဖဲန့ၣ်တဘ့ၣ်လီၤန့ၣ် မံတ့ၢ်တဲဝဲ တဘၣ်ဆဲးလဲၤလၢၤတဂ့ၤ, မံတ့ၢ်ဘျီန့ၣ် မ့ၢ်တုၤဝဲဒၣ်လၢ မုၢ်မ့ၢ်ဟါဖဲန့ၣ်န့ၣ် တဲဝဲ မံတ့ၢ်ဘျီန့ၣ် မုၢ်ဆ့ၣ်ထီၣ်န့ၣ် နထီၣ်ကဒါဒီးကစၢၢ်တလူၢ်ဒီးနလီၤကဒါဒီးတလူၢ်ဘျီန့ၣ်တုၤလီၤနၤ. မ့ၢ်ကန့ၣ်ကဲထီၣ်လံ ဖုတၢ်ဘျုးတၢ်ဖှိၣ်လီၤ တၢ်ဒီသကိးလွံၢ်ဂၤယဲၢ်ဂၤ မိၤဆိယဲၢ်ဂၤန့ၣ် ပီထီၣ်လိာ်သးခံန့ၣ် ပြးပြးလွဲၤလီၤနၤ. တၢ်တဲဝဲဒၣ်ဖုတဘျုးဧၢ, ဖုဒီးနမ့ၢ်ဆူၣ်မ့ၢ်ချ့ထီၣ်က့ၤဒီး လဲၤပိာ်ကၠိဂ့ၤပှၤအီၤနၤ. ဖုတဘျုးတဲဝဲ အၢ န့ၣ်လီၤဘၣ်နီတမံၤဘၣ်, ဖုကလဲၤပလူၤပိာ်ကၠိဂ့ၤသုခဲမုၢ်ဆ့ၣ်မး, ဖုကမံအိၣ်ဘှံးအိၣ်သါဘျဲဘျဲဘျဲနၤ တၢ်နၤညါဒုး မံထီၣ်ဂံၢ်မံထီၣ်ဘါကီတကဲး, တဘျီန့ၣ် တၢ်ယဲၢ်တၢ်ဒီသကိးမိၤဆိယဲၢ်ဂၤန့ၣ် လွဲၤလီၤနၤ. လွဲၤလံနၤ, လဲၤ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 တဲလဲၤဝဲဒၣ်ဒ်သိးဖုတဘျုးတဲအီၤအသိးန့ၣ် တၢ်လဲၤတုၤမုၢ်ဟါတဘ့ၣ်လီၤန့ၣ် တၢ်မံလီၤနၤ. တၢ်မံ မံလီၤန့ၣ် မုၢ်ဆ့ၣ်ထီၣ်န့ၣ် တၢ်ထီၣ်ဒီးကစၢၢ်လီၤနၤ. တၢ်ထီၣ်ဒီးကစၢၢ်လီၤန့ၣ် တၢ်လဲၤလီၤဒီးကစၢၢ်တလူၢ်လီၤန့ၣ် မုၢ်ထူၣ်ထီၣ်လံ. မုၢ်ထူၣ်လီၤန့ၣ် တၢ်လဲၤအိၣ်တၢ်ဒီသကိးယဲၢ်ဂၤ မိၤဆိယဲၢ်ဂၤန့ၣ်အီၤ, တၢ်လဲၤလီၤတုၤလၢပှၢ်တဘ့ၣ်န့ၣ်အပူၤလီၤန့ၣ် ပှၢ်တဲဝဲဒၣ်ပှၢ်, ပှၢ်တဘ့ၣ်န့ၣ် အိၣ်ညါခုၣ်ယဲၢ်နၤန့ၣ်, တဲဝဲနကၤ နမ့ၢ်တကၤဆ့ကၤကလၢၤဘၣ်ဒီး နမၤတပ့ၢ်ဘၣ် တဲဝဲ တၢ်လီၢ်တတီၤန့ၣ်ဒုးကနၢနၤဧၢ တဲဝဲ. ဖဲန့ၣ်န့ၣ် တဲဝဲဒၣ် အဝဲမူခိၣ်ကၠိထံမ့ၢ်သိး အဝဲဘှ့ၣ်လီၤန့ၣ် လီၤကၠီညီတီတီတီ ဖဲန့ၣ်န့ၣ် ဆၢကတီၢ်န့ၣ် တဲဝဲ ဘီၣ်သိၣ်မ့ၢ်ဂ့ၤ တၤသူမ့ၢ်ဂ့ၤ တၤဟိမ့ၢ်ဂ့ၤ တၤဃီမ့ၢ်ဂ့ၤ တၤအၢမ့ၢ်ဂ့ၤ မတၤသ့ၣ်န့ၣ် တၤသူမ့ၢ်ဂ့ၤန့ၣ် ကိးသီၣ်ညါလၢပှၢ်တဘ့ၣ်န့ၣ်အပူၤန့ၣ် သီၣ်ညါပှီၤပှီၤန့ၣ် မ့မ့ၢ်လၢ မိၤဆိဒီသကိးယဲၢ်ဂၤန့ၣ်ဒုး လၢအကျါတၢ်န့ၣ် တဲဝဲဒၣ်ဒ်အံၤ သကိးသ့ၣ်ဧၢ, အဝဲနီၢ်ကၠီသ့ၣ်ဧၢ, သကိးသ့ၣ်ဧၢ, အဝဲဖါတံၢ်သ့ၣ်ဧၢနၤ, တၢ်လၢပှၢ်တဘ့ၣ်ဒုး မၤသးဒုးပှၢ်တဘ့ၣ်ဒုးဆူၣ်ဝဲဒီး တဲဝဲ အဃိန့ၣ်ဒုး ယဟဲဝၢ်လီၤဒၣ်ရဲၣ်န့ၣ် ယဘ့ၣ်န့ၣ် မၤသးဒ်သိးယဆူၣ်ကံၢ်ထီၣ်ညါရၤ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  ရၤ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  အဃိန့ၣ်န့ၣ် ဝံသးစူၤပလီၢ်သုသးယ့ၤ သုဟးန့ၣ် ကွၢ်ခိၣ်ကွၢ်ဃၢၤ ကွၢ်ကီကွၢ်ကပီၤကွၢ်ကပၤတဝဲ, တၢ်လီၢ်တတီၤအံၤဒုး ယဟးပှၢ်ဘ့ၣ် 100 နာ်က့သ့ၣ်န့ၣ် ပှၢ်တဘ့ၣ်ဒ်သိးပှၢ်တဘ့ၣ်န့ၣ်ဒုး ယတဟဲဟးတိဘၣ်နီတဘျီဒံးဘၣ်တဝဲ, ယဆူၣ်ကံၢ်ကထီၣ်ယၤအဂီၢ်န့ၣ်န့ၣ် တအိၣ်နီတဘ့ၣ်ဘၣ်, ဘၣ်ဆၣ်တၢ်တဘ့ၣ်ဒုး ယဆူၣ်ကံၢ်ထီၣ်ညီအဃိန့ၣ်န့ၣ်တဝဲ, ပှၤဖးန့ၣ်တဲဒၣ်ဝံၤဘျီန့ၣ် တၢ်ဆ့ၣ်နီၤဃဲကနၤ တၢ်ဆ့ၣ်နီၤဃဲန့ၣ် မ့ၢ်အသကိးလွံၢ်ဂၤန့ၣ်ဒုး ကၢထီၣ်ခံတၢ်လွဲၤလီၤနၤ တၢ်တကနၣ်ဃုတၢ်ဘၣ်နၤ, လၢအတဲဒၣ်ဒ်သိးလၢအဝဲတဲအသကိးတဂၤန့ၣ်န့ၣ် အဝဲဆ့ၣ်နီၤတဂၤန့ၣ်န့ၣ် တဝဲမိၤဆိအကျါတဂၤန့ၣ် တၢ်ဆ့ၣ်နီၤဃဲကနၤ, တၢ်ဆ့ၣ်နီၤလီၤန့ၣ် တၢ်ဒ်သိးတၢ်ဃ့ဝံသးစူၤဝဲဒၣ်ပှၢ်ကစၢ်မ့ၢ်ဂ့ၤ တၢ်ဒ်သိး တၢ်ကိၢ်တၢ်ဂီၤတၢ်ကီတၢ်ခဲသုတဘၣ်အီၤတဂ့ၤ သုတဘၣ်သမူသကိးတဂ့ၤန့ၣ် အဝဲန့ၣ်ဆ့ၣ်နီၤပဒိၣ်တၢ်တဝဲ, ဆ့ၣ်နီၤဃ့ဝံသးစူၤ ဆ့ၣ်နီၤ အဝဲဒ်သိး သကွံကညးတၢ်တဝဲ ဆ့ၣ်နီၤသကွံကညးတၢ်ဝံၤလီၤဒီး အသကိးတဖၣ်န့ၣ် ဝ့ၢ်မ့ၢ်လၢအကျါအိၣ်တဂၤလၢနါလံဖးတိတဂၤန့ၣ်ဒုး ပှၢ်မၤသးမလဲကၠိၣ်မလဲကဲလီၤ ပှၤဖးန့ၣ်ဒုးဖုလီၤလၢပှၤကျါန့ၣ်န့ၣ်, ပှၢ်သးဝံၣ်ကိးပသူတၢ်လၢပှၢ်ပူၤန့ၣ် ကိးပသူတထံၣ်န့ၣ် တဝဲ ဒ်သိးလၢနသးဝံၣ်တၢ်လၢနကိးလၢပှၢ်ပူၤန့ၣ် ဒီးနကလုၢ်သီၣ်တထံၣ်နမ့ၢ်ကိးဝဲန့ၣ် တဝဲလၢတၢ်ကပၤလၢန့ၣ် ကိးသီၣ်ဝဲမး ဒ်သိးအဃိန့ၣ်န့ၣ် တဝဲ ပှၤဖးန့ၣ်ဟးကိးပသူတပျၢ်ဖိဘျီန့ၣ် တဝဲ ဆၣ်ဖိကီၢ်ဖိဘီၣ်သိၣ်တၢ်ဝဲတၢ်သူ ထိၣ်ဖိလံၣ်ဖိကိးသီၣ်တၢ်န့ၣ် လီၤဘှ့ၣ်လီၤဘှ့ၣ်လၢမၤ လီၤဘှ့ၣ်လီၤမၢ်လၢကၠီတဝဲ တသီၣ်တသဲနီတမံၤလၢၤဘၣ်. ဖဲလီၤန့ၣ် မ့မ့ၢ်လၢတဝဲမိၤဆိအကျါတဂၤလၢတၢ်တချုးယီၢ်လီၤပှၢ်တဘ့ၣ်န့ၣ် ဘၣ်ပူၤဒံးဘၣ်န့ၣ် တဝဲတၢ်ဃ့သကွံကညးပှၢ်ကစၢ်တဂၤန့ၣ်န့ၣ် အဝဲန့ၣ်ဒုး တဝဲလဲၤလီၤန့ၣ်ဘျီန့ၣ်ဒုး လီၤဂာ်လၢသူၣ်ဖှံသးညီယဲလီၤ နာ်က့ဒုး ပလၢၢ်ဘၣ်လံသိးလၢမုာ်လီၤ. အဝဲဒၣ်န့ၣ်ဒုးအကျိန့ၣ်န့ၣ် ကတဲာ်ကတီၤဃာ်မူနီၢ်ယဲလီၤနၤ. ဖဲန့ၣ်န့ၣ် တဝဲတၢ်လဲၤလီၤတပျၢ်ဖိလီၤန့ၣ် တၢ်လဲၤတုၤဝဲဒၣ်လၢတၢ်ပၢၤခိၣ်ဖဲန့ၣ်တဘ့ၣ် အိၣ်ဒီးထံဖိကျိတတီၤန့ၣ်န့ၣ် တမ့ၢ်တတီၤဃီၤဝဲဒၣ်လၢဖုတဘျုၣ်ဒီးအဝဲတၢ်လံၤဖိတဂၤန့ၣ် လဲၤတတီၤန့ၣ်ဘၣ်နၤ လၢအဆၢခိၣ်တတီၤတဝဲ တၢ်လဲၤတုၤဖဲန့ၣ်ဘျီန့ၣ် တဝဲတၢ်ဒီသကိးသၢဂၤလွံၢ်ဂၤယဲၢ်ဂၤန့ၣ်န့ၣ် တၢ်လဲၤတုၤလီၤတၢ်ဆးလီၤအလီၢ်ကျဲ တၢ်မၤတၢ်တ့ထီၣ်အလီၢ်ကျဲဖဲန့ၣ်န့ၣ် တဝဲကတဲာ်ကတီၤထီၣ်သး တၢ်ထံးထီၣ်ဃာ်ဒီးဃ့ ဒ်သိးမ့ၢ်ခးန့ၢ်ဆၣ်ဖိကီၢ်ဖိန့ၣ် ကကၣ်ဃ့ဝဲအဂီၢ်န့ၣ်န့ၣ် န့ၣ်ဘျီဒီးပှၢ်မုၢ်ကတဟါတဝၢ်ဒံးဘၣ်နၤ လၢတၢ်ဖၢခိၣ်န့ၣ် တဝဲယါကျါဝဲန့ၣ်တဘ့ၣ် ယါကျါတဘ့ၣ်န့ၣ်ဒုး တမ့ၢ်ယါအံၣ်အံၣ်ဖိဘၣ် ယါတဘ့ၣ်န့ၣ်ဒုး ပှၢ်တဲဝဲလံၣ်ဘီကိးသီၣ်ညါတီၤတီၤတၤတၤကလါန့ၣ်န့ၣ်တဝဲ ဖဲန့ၣ်ဘျီန့ၣ် လၢအကျါတဂၤလၢအဝဲတချုးနုာ်လီၤပှၢ်ပူၤဒံးဘၣ်ဒီး သကွံၢ်ကညးဝဲဒၣ်ပှၢ်ကစၢ်တဃ့ဝံသးစူၤပှၢ်ကစၢ် ဒ်သိးလၢတၢ်ကိၢ်တၢ်ဂီၤသုတဘၣ်အီၤတဂၤန့ၣ်န့ၣ် အဝဲဒၣ်န့ၣ် ဒွးဒုးတဘျီညါဒုးကလဲၤထီၣ်ခးလံၣ်ဘီတဒုနၤ တၢ်ကွၢ်လီၤသကိးမဲာ်တဲဝဲသကိးသ့ၣ်ဧၢ အိၣ်ခိးဘၣ်ကၠီဖဲအီၤ ယကလဲၤထီၣ်ဃုခးလံၣ်ဘီတဒု ဘျီန့ၣ် အဝဲလဲၤလီၤနၤ လဲၤထီၣ်ဘျီန့ၣ် လဲၤထီၣ်လၢပှၢ်ယါကျါဖးဒိၣ်တဘ့ၣ်န့ၣ်အပူၤန့ၣ် ပှၢ်လဲၤကွၢ်ညါအၢ လံၣ်ဘီတရၢၢ်ဒုန့ၣ် အ့ဒီးဒူၣ်ဒီးထၢနကွၢ်န့ၣ်န့ၣ် အိၣ်ညါတကိၢ်လိၣ်တကိၢ်လိၣ်န့ၣ်တဝဲ ဖဲန့ၣ်န့ၣ် ပှၤဖးန့ၣ်န့ၣ် ဆဲးထီၣ်ကျိလံနၤ ဒီးပျၢ်လီၤဝဲလံ ဖဲန့ၣ်န့ၣ် ပှၢ်တဲဝဲလံၣ်ဘီန့ၣ် ခးဝဲဒၣ်လၢအဝဲပဲပျိတခိၣ်န့ၣ်န့ၣ် ဒီးတရံးဖိပှဲၤပှဲၤန့ၣ် လံၣ်ဘီလီၤတဲာ်ညါဖဲန့ၣ် အဒု 11 ဘျီဃီန့ၣ်န့ၣ်တဝဲ တုၤမ့ၢ်လၢလံၣ်ဘီလီၤတဲာ်အဒု 11 ဘျီဃီဘျီန့ၣ် အဝဲဒၣ်န့ၣ်န့ၣ် ဟံးထီၣ်ထၢထီၣ်လံၣ်ဘီဃဲ ဃဲကိးဒုဒဲးဝံၤလီၤန့ၣ် ပှၢ်တၢ်တဲဝဲဒၣ်ပှၢ်ကစၢ်တၢ်ဘျုးတၢ်ဖှိၣ်ကီးလီၤနၤ ခးတထံၣ်န့ၢ်ဒုဒီ 10 ညါဒုတၢ်ဘျုးတၢ်ဖှိၣ်လီၤ ကခးလီၤတထံၣ်လီၤ တခးအါထံၣ်ဘၣ် ဖဲအီၣ်တပနၢ်အဂီၢ်န့ၣ် မ့ၢ်ကဲမ့ၢ်ဘၣ်ဂီၢ်န့ၣ်ဘၣ်လီၤနၤ အဝဲဒၣ်န့ၣ်တလီၤဘၣ်ဘၣ် အဝဲဒၣ်န့ၣ်န့ၣ် တုၤလၢခးန့ၢ်လံၣ်ဘီဒု 10 ဒီး ခးတထံၣ်ဒီး န့ၢ်လံၣ်ဘီဒု 10 ဒီး ဟဲက့ၤလီၤဝဲန့ၣ် ဟဲက့ၤလီၤလၢအသကိးကျါဘျီန့ၣ် ပှၢ်တဲဝဲဒၣ်သကိးန့ၣ် ယခးတထံၣ်လီၤနထံၣ်ဘၣ်အံၤ န့ၢ်ဒု 10 ညါ ဆၣ်ဖိကီၢ်ဖိဒီဒူၣ်ညါ ပှၢ်တဘ့ၣ်အပူၤဒု ပှၢ်မ့ၢ်အသကိးရၢန့ၣ်ဒု အိၣ်တသ့အိၣ်တဘၣ်နီတဂၤလၢၤဘၣ်နၤ တဘျီညါန့ၣ်ဒု ကတဲာ်ကတီၤထီၣ်အကျိန့ၣ် ဆဲးထီၣ်အကျိ ဆဲးထီၣ်ဝဲ ပှၢ်ထီၣ်အိၣ်ကလါနၤ ဖဲမ့ၢ်န့ၣ် လံၣ်ဘီရၢန့ၣ် လီၤမၢ်လၢာ်လီၤ တဘျီညါန့ၣ်န့ၣ် မုၢ်ခံးဒိၣ်ထီၣ်တကဲးလီၤ လံၣ်ဘီရၢန့ၣ် လီၤမၢ်လၢာ် ဒီးတၢ်လဲၤခိးန့ၢ်တထံၣ်လံၣ်ဘီလၢၤဘၣ် တၢ်ဟဲက့ၤကဒါလၢကၠီ ဖဲန့ၣ်န့ၣ် တဝဲဒၣ်မ့မ့ၢ်လၢအယူးယီၣ်ပာ်ကဲပှၢ်ကစၢ်တဂၤ ပှၢ်တဂၤန့ၣ်န့ၣ် တဝဲ မိၤဆိတဂၤကျါတဂၤန့ၣ်န့ၣ် တဲဝဲဒၣ် တံၤဖိသကိးဖိသ့ၣ်ဧၢ, တၢ်လၢသုဟးလၢပှၢ်ပူၤန့ၣ် သုတဘၣ်ဟးမၤကရီသုသးယါန့ၣ်ဘၣ်. သုကဘၣ်ခိးတၢ်မုၢ်ချုးမုၢ်ဒါ သုဟးမၤကၢ်စိၤသုသးန့ၣ် ပှၢ်ဝဲန့ၣ် တမ့ၢ်ပှၢ်ကလီကလးဘၣ်. ယဝၢ်လီၤလၢပှၢ်တဘ့ၣ်အပူၤန့ၣ် ယသ့ၣ်ညါပှၢ်တဘ့ၣ်အဂ့ၢ်ကျိၤဒၣ်ရဲၣ်လီၤ. အဃိန့ၣ် သုမ့ၢ်မၤသုသးယါဒုး သုတက့ၤဘၣ်လၢဟံၣ်လၢၤဘၣ်, သုမၤမူမူနီၤ. ယတဲသုသုအပီၢ်အခံန့ၣ် မၤမူမူနီၤ. ပှၢ်လၢဝဲမိၤဆိအဂၤရၢၢ်န့ၣ်ဒုး မိၤဆိရၢၢ်နာ်က့ မိၤဆိလံကျိလဲၤလဲၤလီၤနၤ. ပှၢ်တၢ်တဲတၢ်ကွၢ်ထီၣ်ဝဲဒၣ်ပှၤဖးန့ၣ် မ့ၢ်တဲဝဲဒၣ် အါ နနၢ်စူၤသံယါန့ၣ်တဂ့ၤ, ပှၢ်ပူၤပဟးအိၣ်လၢအဘ့ၣ်လၢအကယၤလၢအကထိလံန့ၣ် တကးအံၤနီတဘ့ၣ်ဘၣ် တအိၣ်ကၢ်တၢ်ကဲထီၣ်သးအံၤန့ၣ် တသ့ဘၣ်နၤ. မ့ၢ်တဲထီၣ်ဒီးသုဒီးသုမ့ၢ်တကနၣ်ဘၣ်ဒီးဝံၤလီၤနၤ, အဝဲဒၣ်န့ၣ် အဃိလံၣ်ဘီဃဲၤ ဃဲၤဒီလီၤလံၣ်ဘီညၣ်ဖီထီၣ်လံနၤ အီၣ်သကိးဝဲဒၣ်လွံၢ်ဂၤယဲၢ်ဂၤန့ၣ် ဃဲၤဃဲၤနၤ တဲသကိးတၢ် တဲသကိးတၢ်ဖဲန့ၣ်ဘျီန့ၣ်န့ၣ် ပှၤမုၢ်ဟါလီၤခီမုၢ်ဆ့ၣ်ထီၣ်ဝဲဒၣ်သီတနံၤဘျီန့ၣ် တဲဝဲ တၢ်ခွဲးလီၤလိာ်သးလံနၤ, မ့မ့ၢ်လၢအဝဲတကျါန့ၣ်ဒုး မ့မ့ၢ်လၢအသကိးဝဲသၢဂၤန့ၣ် တၢ်ပီလိာ်သးခံ, မ့မ့ၢ်လၢ ပဝဲမိၤဆိလၢအဝဲ အယူးယီၣ်ပာ်ကဲပှၢ်တဂၤန့ၣ်ဒုး တဲဝဲ တၢ်ကွဲထီၣ်ဒီးသကိးဖိတဂၤယဲၢ်နၤ, အသကိးဖိလၢအဝဲတဂၤန့ၣ်ဒုး တပိၢ်အါတဲအါတၢ်နီတထံၣ်ဘၣ် တၢ်လဲၤလီၤပှၢ်ဖိနာ်က့န့ၣ်, ပှၤမ့ၢ်တဲတၢ်ဒီးအီၤန့ၣ် တဲတၢ်ဒီးပှၤညီတထံၣ်လီၤနၤ ပှၤမ့ၢ်တတဲတၢ်ဒီးအီၤဘၣ်န့ၣ် တတဲတၢ်ဒီးပှၤညီဘၣ် ပှၤတဂၤန့ၣ်ဒုး ကစုကစုမၤလိာ်သးယိယိဖိန့ၣ် တဲဝဲ, မိၤဆိလၢအယူးယီၣ်ပာ်ကဲပှၢ်တဂၤန့ၣ် ကွဲဝဲမုာ် တဲဝဲ မ့ၢ်န့ၣ်ဂၤဒုး, တၢ်ဟးပိာ်အခံနာ်က့ တပိၢ်အါတဲအါတၢ်တဆိၣ်တၢ်ထုတၢ်ဘၣ်အဃိန့ၣ်န့ၣ် တၢ်ပိာ်ကွဲဝဲဒၣ်မုာ်, မ့မ့ၢ်လၢအဝဲသၢဂၤန့ၣ်ဒုး ကလုၢ်အါကထါအါပိၢ်အါတဲအါဆိၣ်တၢ်ထုတၢ်အဃိန့ၣ်န့ၣ် တဲဝဲ, မိၤဆိဖါတံၢ်တဂၤန့ၣ်န့ၣ် တကွဲဝဲတမုာ်ဘၣ်နၤ ဖဲဘျီန့ၣ် မ့မ့ၢ်လၢအဝဲသၢဂၤန့ၣ် တၢ်ခွဲးလီၤလိာ်သး တၢ်လွဲပိာ်လီၤလိာ်သးခံသၢဂၤလၢပှၤကလုၢ်အါသၢဂၤဒဲးန့ၣ် သးဝံၣ်ဝဲတၢ်ကိရိကိရိလၢပှၢ်ပူၤန့ၣ်, ပိာ်လိာ်သးခံသၢဂၤန့ၣ်လွဲ, မ့မ့ၢ်လၢမိၤဆိလၢယူးယီၣ်ပာ်ကဲပှၢ်တဂၤဒီး မိၤဆိလၢအကစုကစုခံဂၤန့ၣ်ဒုး ပိာ်လိာ်သးခံခံဂၤတဲဝဲ လွဲဂၤပာ်ဂၤပာ်လီၤနၤ, တၢ်ဒီသကိးခံဂၤန့ၣ်န့ၣ်လွဲန့ၣ်တဲဝဲ, တၢ်လဲၤထံၣ်ဝဲဒၣ်လၢ ထိးတံၢ်ဖါတံၢ်ခံဒုနၤတဲဝဲ, ထိးတံၢ်ဖါတံၢ်ခံဒုန့ၣ်ဒုး တမ့ၢ်လၢထိးတံၢ်ဖိထိးတံၢ်ကဲလၢၤဘၣ် တၢ်အိၣ်လၢအသွံပူၤန့ၣ်တဲဝဲ, ဖဲန့ၣ်န့ၣ် မိၤဆိလၢအတဲတၢ်တတဲတၢ်ကလုၢ်အါအါဘၣ်တဂၤန့ၣ် တၢ်ခွဲးလီၤအသကိးမဲာ်တဲဝဲဒၣ်ဒ်အံၤ, ပကခးတဂၤတဒုအီၤတဲဝဲ, အဃိန့ၣ်န့ၣ် ကွၢ်မူမူနီၤ ပကခးတဂၤတဒုတဲဝဲ, ပတတဲအါတၢ်နီတမံၤတဂ့ၤ သီၣ်တဂ့ၤ ပကကွၢ်ကယီကယီ ဖဲန့ၣ်န့ၣ် ထိးတံၢ်ခံဒုန့ၣ် အိၣ်လၢအသွံပူၤန့ၣ်တဲဝဲ ကဒွံတၢ်ဃဲၤ ဃဲၤဃဲၤဃိးကိးရံၣ် ကိးရံၣ်ဘူးထီၣ်ဘူးထီၣ်ဘျီန့ၣ်တဲဝဲ, တၢ်ဒီသကိးခံဂၤန့ၣ် ဂီၢ်လီၤကျိလံ ဂီၢ်လီၤကျိလံန့ၣ် ခွဲးထီၣ်လံနၤ ဖဲဘျီန့ၣ် တဲဝဲ ထိးတံၢ်ခံဒုန့ၣ် ရ့းလီၤခံဒုဒီး ကူးလူၤကူးလူၤလံ, ရ့းလီၤဘျီန့ၣ် တဲဝဲဒၣ်လၢအဝဲတဒုန့ၣ် ဘၣ်က့တစဲး ဘၣ်ဝဲဒၣ်တသံဂ့ၤဂ့ၤဘၣ်နၤ, ဘၣ်က့တစဲးဖိန့ၣ် တၢ်လူၤဖှဲးလူၤပသ့ဝဲဒၣ်ဖဲတၢ်ကပိာ်ကပၤန့ၣ် ယၤဒုးဖဲတၢ်ကပိာ်ကပၤတခိၣ်ခံခိၣ်န့ၣ် တဲဝဲ ကါညီဘျ့ၣ်ညီဆွးဆွးဆွးတကၠိဖိလီၤန့ၣ်, အဝဲဒၣ်လၢမိၤဆိလၢအဝဲအယူးယီၣ်ပာ်ကဲပှၢ်တဂၤန့ၣ် တၢ်တဲဝဲဒၣ်သကိးလၢအဝဲ အကစုကစုတတဲဒၣ်အါအါဘၣ်တဂၤန့ၣ်န့ၣ် တဲဝဲဒၣ်ဒ်အံၤ သကိးဖိဧၢ လဲၤမၤဘူးတဂ့ၤ, လဲၤမၤဘူးတဂ့ၤ, တၢ်တဒုန့ၣ်ဒုး တသံတဝၢ်ဒံးဘၣ် ဘၣ်က့ယါန့ၣ် ဆၢကတီၢ်ဒုး နလဲၤမၤဘူးဒုး နကပာ်လီၤလဲၤတဲဝဲ မၤဘူးဒံးတဂ့ၤ, အဃိန့ၣ်န့ၣ် ပကကွၢ်ဝဲဒၣ်တုၤလၢမ့ၢ်လီၤတီၢ်မ့ၢ်တတဲခီၣ်ဒံးထဲထဲမး ပကလဲၤမၤဘူးလီၤ. ဒီးမ့မ့ၢ်လၢဖါ အဝဲတဂၤန့ၣ် ဖါကစုလၢတတဲအါတၢ်ဘၣ်တဂၤန့ၣ်ဒုး တဲဝဲ ကန့ၣ်ဒီးခွါဒီး ကန့ၣ်ဒုး ကန့ၣ်ဒုးနီၤ, ဘျီဒီးကၠိဖိဒီးတဲဝဲထိးတံၢ်ဝဲတဒုနာ်က့ဒုး ပတတဲခီၣ်ဒံးထဲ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 ကၠိဖိသံခံဒုဒဲးလီၤ. ဘျီန့ၣ် ပှၤခံဂၤန့ၣ်ဒုး ပအုထီၣ်ဝဲဒၣ်ထိးတံၢ်တဂၤတဒုန့ၣ်န့ၣ် ကးကးန့ၣ် ဟဲက့ၤထီၣ်လီၤတဲဝဲ ဟဲက့ၤဝဲဒၣ်လၢလီၢ်မံလီၢ်ကျဲလီၢ်ဘျီန့ၣ် ဟဲက့ၤပာ်လီၤထိးတံၢ်တဂၤတဒုန့ၣ် ဝံဝဲဒၣ်လၢဝံလၢဂံၢ်လၢဘါန့ၣ် ဝံတဂၤတဒုလၢဝံဘျဲဘျဲန့ၣ် ဟဲက့ၤပာ်လီၤဝဲဘျီန့ၣ်န့ၣ် တဲဝဲမ့မ့ၢ်လၢအဝဲသၢဂၤန့ၣ်ဒုး လဲၤသီၣ်လၢပှၢ်ပူၤန့ၣ် သီၣ်ပ့ၤသီၣ်ပၤတကၠိဖိ ကျိပိၢ်သီၣ်ထီၣ်ယံၤနၤဧၢနၤ ဖဲလီၤန့ၣ် ကျိပိၢ်သီၣ်န့ၣ် ပှၤ တဲဝဲဒၣ်တကၠိဖိလီၤ ပှၤကိးသီၣ်ကလုၢ်သီၣ်ထီၣ်လံနၤ မၤစၢၤ မၤစၢၤ မၤစၢၤနၤ အ့ဟ့ဒီးမၤစၢၤမၤစၢၤဒီးကလဲၣ်နၤ, ဖဲန့ၣ်တၢ်ဒီသကိးခံဂၤန့ၣ် ခွဲးတံၢ်လိာ်သးတဝဲ ပှၤကလုၢ်သီၣ်ထီၣ်လၢမၤစၢၤလံဒုး ဘျးလံယၤသုတဂၤဒုးတၢ်အံၤဒုး, တၢ်လဲၤကွၢ်ဝဲဒၣ်လီၤန့ၣ် တၢ်လဲၤကိးပသူတဲဝဲဒၣ် မၤစၢၤလီၤသုတၢ်န့ၣ် လဲၤလိၣ်ယါလီၤဟီနၤ, တၢ်လဲၤဘျီန့ၣ် တၢ်တဲဝဲဒၣ် လၢအကျါတဂၤန့ၣ် တၢ်ခးဝဲဒၣ်သကိးဒီးကျိန့ၣ်တဲဝဲ, တၢ်ခးဝဲဒၣ်သကိးဒီးကျိဒီး အဝဲတဂၤန့ၣ် ဘၣ်ဒၣ်ဟုးဖၢန့ၣ် ဟုးဖၢန့ၣ် အပှ့ၤလီၤလဲၤယါတဲဝဲဒီး ပတရံးဖိပှဲၤပှဲၤဒီးလိၣ်ချံတဖျၢၣ်န့ၣ် ဝံတၢ်ကိးသီၣ်ညါမၤစၢၤ မၤစၢၤဘျီန့ၣ်န့ၣ် တုၤမ့ၢ်လၢတၢ်ဒီသကိးခံဂၤန့ၣ် လဲၤတုၤလီၤန့ၣ် တၢ်ကွၢ် လၢအဝဲဒၣ်ဒီး တၢ်ကိးချုးလီၤ မၤစၢၤမၤစၢၤတတိၢ်ခံတိၢ်ဒီး တထံၣ်ခံထံၣ်ဒီးသံဝဲန့ၣ် သံလံတဂၤလံ တဘျီညါန့ၣ်ဒုး ပှၤဝဲန့ၣ်တဘျီန့ၣ် တၢ်ဒီသကိးသၢဂၤ အိၣ်က့ၤလွံၢ်ဂၤန့ၣ်ဒုး ကၠီၣ်ထံသးလၢ တဘျီညါဒုးဘၣ်မၤက့ၤဒ်လဲၣ်နၤ တၢ်နၤညါဒုးမံဘူၣ်မံသ့လၢၤဝဲသ့ဧါနၤ, ပီၣ်လိာ်သးခံတကျါအံၤဒုး ဘၣ်မၤက့ၤဒ်လီၤဟီနၤ, မ့မ့ၢ်လၢ အဝဲဒၣ်လၢအယူးယီၣ်ပာ်ကဲပှၢ်တဂၤန့ၣ်ဒုး တဲဝဲဒၣ်ဝံသးစူၤလီၤ တၢ်တခါဒုး ပကဘၣ်က့ၤလီၤ တနၤဃီဒုး ဆိကမိၣ်သးဒုး ပကဘၣ်က့ၤယီၤက့ၤဒၣ် ပပျဲၢ်ဖိဘၣ်က့ၤတဂၤလီၤ ပပှၤဖိသံတဂၤလီၤနၤ, ပကဘၣ်က့ၤယီၤက့ၤလီၤ မ့ၢ်တက့ၤယီၤဘၣ်ဒုးန့ၣ် တညီလၢၤဘၣ်နၤ, ပှၤမ့မ့ၢ်လၢသကိးဝဲဒၣ်န့ၣ် တဲဝဲဒၣ် ဒီးသကိးဧၢ, ဒီးတၢ်အံၤဒုးဒီး ပခးကမၣ်ဘၣ်ယၤဒုးဒီး ကမၤယါလီၤ ဒီးသုခးကမၣ်ဒီးသုလဲၤ သုတကွၢ်ထံကွၢ်ရီတၢ်ယါလဲၣ်, ပကွၢ်ဖျါလၢတၤဃီၤဖါတံၢ်တဒုတဝဲ, ဒီပုၢ်ဒီသကိးခံဂၤန့ၣ် ပခးဝဲခံဂၤန့ၣ် ခံဒီးတဂၤတထံၣ်ဒီး ပဆိကမိၣ်ပကခးတဘျီဃီဒီး ပခွဲးဝဲဒၣ်န့ၣ်, ပခွဲးဝံၤလီၤဒီး ကိးသီၣ်ထီၣ်က့ၤလၢပှၤကညီတဂၤဒီးကလီၤဟီနၤ, ပကွၢ်ဟဲမ့ၢ်ကီၢ်န့ၣ် တၤဃီၤဖါတံၢ်တဒုအနၢၤဃိးကရီကရီနၢၤဝဲဒၣ်ကိး, အနၢၤဖးတံၢ်ဝဲဒၣ် က့ရ့ကၢ်ရၢ်န့ၣ်တဝဲ, ပဆိကမိၣ်လၢတၤဃီၤလီၤဒီး ပခးဒီးသီၣ်ထီၣ်က့ၤလၢပသကိးတဂၤကလုၢ်လီၤ မၤစၢၤဒီးမၤစၢၤယါလီၤလၢသံလံဒီးမၤဂ့ၤတဘၣ်လၢၤ ပှၤဖဲနီၤန့ၣ် တဲဝဲမ့မ့ၢ်လၢ အဝဲဒၣ် မိၤဆိလၢအယူးယီၣ်ပာ်ကဲပှၢ်တဂၤန့ၣ် တၢ်ဆ့ၣ်နီၤဟီၣ်ညီတစဲးဖိနၤ, တၢ်ဆ့ၣ်နီၤဟီၣ်တၢ်တဲသုဝံၤလံ ပှၢ်တဘ့ၣ်အပူၤန့ၣ် သုဟးကလံကလံယါန့ၣ်တသ့ဘၣ်, သုဟးန့ၣ်သုကဘၣ်ဟးမိၢ်ဘူးလိာ်သးဒီးမ့ၢ်ဒၣ်န့ၣ် အဝဲဒၣ်န့ၣ် သုကဘၣ်ယူးယီၣ်ပာ်ကဲပှၤ သုမၤယါန့ၣ်တသ့ဘၣ် တဲသုဝံၤလံ သုတၢ်ကျါအံၤဒီးသုပိၢ်တလၢကီၢ်တစဲးနၤ ကါအံၤဒုးတသ့လၢၤဘၣ် မ့ၢ်ကါန့ၣ်တနၤဃီန့ၣ် ပကက့ၤကိးဂၤဒဲးလီၤ. ဖဲနီၤန့ၣ် အဝဲသ့ၣ်ဒီသကိးလွံၢ်ဂၤန့ၣ် က့ၤကဒါအံၤလီၤတဝဲ, မ့မ့ၢ်လၢတၢ်ဒီသကိးလၢ တတဲဒၣ်အါအါဘၣ်တဂၤဒီး ယူးယီၣ်ပာ်ကဲပှၢ်တဂၤန့ၣ်န့ၣ် တၢ်ဝံထီၣ်ဝဲဒၣ်ထိးတံၢ်တဒုန့ၣ်န့ၣ် ထိးတံၢ်တဂၤတဒုန့ၣ်ဃဲကနၤ, ဝံထီၣ်လီၤတဝဲ, ခးသံတ့ၢ်လံဒုးဘၣ်ဝံလီၤနၤ ဝံထီၣ်ဝဲတဝဲ, မ့မ့ၢ်လၢအဝဲခံဂၤန့ၣ်ဒုး ယီၤထီၣ်ဝဲဒၣ်လၢအခးသံဝဲဒၣ်သကိးတဂၤန့ၣ်န့ၣ်တဝဲ, တၢ်ခးသံဝဲတဂၤန့ၣ်လီၤ တၢ်ယီၤထီၣ်ဝဲခံဂၤန့ၣ် တၢ်က့ၤလီၤ က့ၤဝဲဒၣ်လွံၢ်ဂၤန့ၣ် ယဲၢ်ဂၤန့ၣ်ဒီး အသံတဂၤန့ၣ် က့ၤဝဲဒၣ်န့ၣ်, က့ၤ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 လၢကျဲန့ၣ် တိၢ်ကီၢ်ဒီးဖုတဘျုးတဝဲ, ဖုတဘျုးန့ၣ်ဟဲလၢသီဒံးလီၤနၤ ဖုတဘျုးဟဲတိၢ်ကီၢ်ဝဲဒၣ်လၢထံမူၤဘိတတီၤဃီဝဲဖဲတၢ်လီၢ်တတီၤန့ၣ်န့ၣ် ထံမူၤဘိလီၢ်တတီၤန့ၣ်န့ၣ် ဖုတဘျုးဟဲထံၣ်ဒီးဝ့ၢ်ဒီးသုတၢ်ဒီးကလီၤ သုဝံဒီးထိးတံၢ်ခံဒု, ဒီးသုဟဲက့ၤယီၤဒီးပှၤကညီတဂၤဒီးကလဲၣ် တၢ်အံၤသုတၢ်အံၤန့ၣ် မၤက့ၤသးဒ်လဲၣ်နၤ ဖုတဘျုးတဲဝဲ ဘ့ၣ်လီၤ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  ဘ့ၣ်လီၤဝဲဒၣ်ပှၤတဂၤန့ၣ်န့ၣ် မၤဖဲလဲၣ်ဖဲလဲၣ် ယကွၢ်စၢ်ဝဲ ကလၢာ်ဒံးဧါ ကလၢာ်ဒံးဧါ, ဖုတဘျုးတဲဝဲ ဘ့ၣ်လီၤမ့ၢ်ချ့တဲဝဲ ပာ်လီၤပာ်လီၤလၢနီၢ်ယီၤဘိပူၤန့ၣ်မ့ၢ်ချ့, ကွၢ်ဘၣ်ပှၤကလၢာ်ဒံးဧါ ပှၤတဂၤကလၢာ်ဒံးဧါ, ပှၤကွၢ်လီၤဒီးပှၤတဂၤကလၢာ်ဒံးလီၤနၤ, အကသါဒံးပိာ်ထံပိာ်ထံအသွံၣ်ကံၣ် အသွံၣ်သ့ၣ်ကံၣ်ဒံးလီၤနၤ တသံတဂ့ၤတဝါ တသံတဂ့ၤတဝါဒံးဘၣ်နၤ ဖဲလီၤန့ၣ် ဖုတဘျုးတဲဝဲဒၣ်တၢ်လံၤဖိသ့ၣ်ပာ်လီၤပာ်လီၤ, ဒါလီၤန့ၢ်အလီၢ်ဖဲတစဲးဖိတဝဲ, ပဲလဲမံနီၤဖဲန့ၣ် ဖုကဖှဲးဒီးဖုကထုးထီၣ်န့ၢ်ဝဲဒၣ်အဝဲ တရံးဖိမ့ၢ်ဂ့ၤဒီး လိာ်ချံဘၣ်အီၤဖဲလဲၣ်တတီၤလဲၣ် ဖုကိးဝဲမူနီၢ်တစဲးဖိနၤ, လၢအကျါတဂၤန့ၣ် သုဒီသကိးသၢဂၤလွံၢ်ဂၤအကျါန့ၣ် မတၤကဟ့ၣ်သွံၣ်လဲၣ်တဝဲ မတၤကဟ့ၣ်ဝဲဒၣ်ပှၤသွံၣ်လဲၣ် သုသကိးအသွံၣ်လဲၣ်တဝဲ, သုသကိးအသွံၣ်ဟးထီၣ်အါယၤနၤ, ဖုတဘျုးကွၢ်လီၤ ပှၤတဂၤသွံၣ်ဟးထီၣ်တအါဘၣ်နာ်က့ဒုး သွံၣ်ကယွၤဖှိၣ်လၢတအိၣ်ပူၤနၤ ပှၤအံၤဒုး, တညီဘၣ် မ့ၢ်တမၤဘၣ်ဒုးကသံလီၤနၤ ဖဲန့ၣ်န့ၣ် တဲဝဲတကၠိဖိန့ၣ် ဖုတဘျုးတၢ်မၢပှၤပာ်ပၢမံနီၤဝဲလီၤန့ၣ် ဖုတဘျုးန့ၣ်ထုးထီၣ်ဝဲဒၣ်ဒီတဘ့ၣ်တဝဲ, ဒီတဘ့ၣ်န့ၣ်ဒုးအိၣ်ညါ ဆံးဆံးဖိနၤ အိၣ်ညါဖးထီဘၣ်တထါန့ၣ် ဒီတဘ့ၣ်န့ၣ်န့ၣ်တဝဲ, တၢ်ကွၢ်လီၤဝဲဃဲကနၤ ဖုတဘျုးကွၢ်လီၤဒီတဘ့ၣ်လီၤန့ၣ် တၢ်ပဒိးတၢ်ဖဲထဲဖဲထဲတဝဲ, ပဒိးတၢ်န့ၣ် တၢ်ထိးပှဲၤလီၤဝဲဒၣ်ထွံထွံထွံသၢထံၣ်ဒီးနၤ, လီၤန့ၣ် တၢ်ထွံန့ၢ်ဝဲဒၣ်ဒီတဘ့ၣ်န့ၣ်လၢ အဝဲပှၤပူၤလီၢ်ပူၤန့ၣ် တၢ်ထုးထီၣ်ဝဲဒၣ်ဒီးအဝဲလိာ်ချံတဖျၢၣ် တၢ်ထုးထွံန့ၢ်ဝဲတဘျီ တၢ်ထုးထီၣ်ဝဲဒၣ်အဝဲတရံးဖိတဖျၢၣ်, တၢ်ထွံန့ၢ်တဘျီ တၢ်ထုးထီၣ်တရံးဖိတဖျၢၣ်န့ၣ် လၢာ်လီၤန့ၣ်တဝဲ, ဖဲန့ၣ်တကၠိဖိန့ၣ် ဖုတဘျုးတဂၤန့ၣ် တဲဝဲဒၣ်ဒ်အံၤ, ဟ့ၣ်လီၤသုသွံၣ်တဂၤ, သုကဟ့ၣ်လီၤဖဲလဲၣ်တဂၤလဲၣ် သုသွံၣ်န့ၣ် သုလိၣ်ဘၣ် သုသကိးလိၣ်ဘၣ်သွံၣ်တကဲး, အဃိန့ၣ်ဒုး ဖုမ့ၢ်ထုးထီၣ်န့ၢ်ဝဲဒၣ်သွံၣ်တဂ့ၤသွံၣ်တဝါယွၤလၢအတအိၣ်ပရၢန့ၣ် ပကဘၣ်မၤလီၤန့ၢ်သွံၣ်လၢသီလီၤအဃိန့ၣ်န့ၣ် လိၣ်ဘၣ်တၢ်သွံၣ်တကဲး, လၢအကျါတဂၤန့ၣ် တဲဝဲလၢမိၤဆိအကျါလၢအတသီၣ်တသဲဘၣ်ကစုကစုတဂၤန့ၣ် တဲဝဲအၢဖု, ယကဟ့ၣ်လီၤလၢယသွံၣ် ယသကိးတဂၤမ့ၢ်မူထီၣ်ကဒါအံၤဒီး ယကဟ့ၣ်လီၤလၢယသွံၣ်နၤတဝဲ, ဖဲလီၤန့ၣ် ဖုတဘျုးတဲ OK မ့ၢ်ကန့ၣ် ကတဲာ်ကတီၤဘၣ်သးဟဲဃီၤမ့ၢ်ဘူးဖဲအံၤနၤန့ၣ်, ဖဲန့ၣ်ဘျီန့ၣ် တဲဝဲဖုတဘျုးန့ၣ် တၢ်ဖှဲးလီၤဝဲဒၣ်အဝဲ လၢအဘၣ်ဒီးကျိတဂၤန့ၣ်န့ၣ် တဂၤန့ၣ်န့ၣ် ဖုတဘျုးဆဲးဖျိတၢ်ဟုးဖၢတကိးဘျီန့ၣ် ဆီၣ်ဖျိးထီၣ်ဝဲဒၣ်တၢ်သွံၣ်တၢ် သွံၣ်ဒ်သိးလၢတဂ့ၤတဝါဘၣ်အိၣ်ကိၢ်လိၣ်အိၣ်ဘးဆဲးထီၣ်န့ၣ် တၢ်ဟဲဖျိးထီၣ်ဝံၤလၢကၠီဘျီန့ၣ် ဖုတဘျုးကွၢ်လီၤလၢအဝဲဒၣ်န့ၣ် လီၤဝါလံနၤ, လီၤဝါလံ လီၤဝါလံဘျီန့ၣ်န့ၣ် ဖုတဘျုးန့ၣ် ကွၢ်လီၤဝဲဒၣ်ထၢၣ်ပူၤန့ၣ် တၢ်အိၣ်ဝဲဒၣ်ဒီးဝဲ ပဲာ်လိဖိတဘိတဝဲ, တၢ်အိၣ်ဒီးပဲာ်လိဖိတဘိဘျီန့ၣ် တဲဝဲဖုတဘျုးန့ၣ် တၢ်ကွၢ်လီၤလၢအဝဲဒၣ်န့ၣ် တဲဝဲနကဟ့ၣ်နသကိးလၢနသွံၣ်မ့ၢ်ဧါတဝဲ, ဖုတဘျုးန့ၣ် ဖှဲးဝဲဒၣ်အဝဲအသွံၣ်ကျိ လၢအသွံၣ်ကျိဖးဒိၣ်တဘိန့ၣ် ထဲကနၤဘျီန့ၣ် တၢ်မၤလီၤဝဲဒၣ်ပှၤသွံၣ်လၢအဝဲဒၣ်န့ၣ် အသွံၣ်ကျိပူၤန့ၣ်တဲဝဲ အဒီသကိးလွံၢ်ဂၤန့ၣ် က့ၤဝဲဒၣ်ဒ်သိး တၢ်သွံၣ်န့ၣ် လဲၤနုာ်ဝဲဒၣ်လၢအသကိးဝဲဒၣ်န့ၣ် အသွံၣ်ကျိပူၤကန့ၢ်အဂီၢ်န့ၣ် အဝဲသကိးဒၣ်န့ၣ်န့ၣ် က့ၤလဲၤလိာ်အံၤလီၤနၤ, က့ၤက့ၤက့ၤ ဖုတဘျုးတဲဝဲ အိၣ် ဘၣ်လံ ဘၣ်လံတဘျီညါဒုး ဘၣ်ဂီၢ်ထီၣ်လံ, အဃိန့ၣ် ဖုတဘျုးတဲဝဲတၢ်ဘျုးလီၤတၢ်လံၤဖိ လၢနမၤစၢၤနသကိးဒုး နသကိးဒုးတသံလၢၤဘၣ်တဘျီညါဒုးဒီးကမူထီၣ်က့ၤလီၤနၤ, ဖဲလီၤန့ၣ် ဖုတဘျုးန့ၣ် ထိးပှဲၤလီၤဒၣ်ဒီးဖံဖံဖံသၢထံၣ်တဲဝဲ ဘျီန့ၣ် တဲဝဲဒၣ်ဖုတဘျုးန့ၣ် ပဒိးပဒဲးဒၣ်ဖဲန့ၣ်တဘဲးလီၤန့ၣ် ဖုတဘျုးန့ၣ် ဖီၣ်ထီၣ်ဒီးညါသိးလံနၤ စံၣ်ဒီးဝဲ စှဲး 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 ဘျီန့ၣ် တၢ်အ့ၣ်လီၤဒီးသဘျုးလၢသံသိန့ၣ် ဘ့ၣ် 10 လီၤလံနၤ တၢ်ကိးပအၢတဲဝဲ, တၢ်အ့ၣ်ဝဲကိးပအၢလီၤန့ၣ် တၢ်ကိးပအၢလီၤ တၢ်အ့ၣ်ဝဲဘျဲးဘျဲး သဘျုးလၢသံသိန့ၣ် ဘျဲးဘျဲးလီၤ တၢ်ဆွံနုာ်ကဒါဒီးညါသိးလၢအစံၣ်ဘျဲးဝဲဒီးန့ၣ် လၢကိာ်ပူၤန့ၣ် တၢ်ကိးပအၢဒီးတပျၢ်ဖိလီၤန့ၣ် တၢ်ထိးပှဲၤလီၤဝဲဖံးဖံးဖံးသၢထံၣ်လီၤန့ၣ် တၢ်ဘိးဘံလီၤန့ၢ်ဝဲဒၣ်ပှၤတဂၤန့ၣ် အဃုဖၢလၢတၢ်ဘၣ်ဒီးကျိလီၢ်ရၢၢ်န့ၣ်န့ၣ်လီၤနၤ. တကၠိဖိဒီးလၢန့ၣ်တဂၤန့ၣ် တၢ်မံဘၣ်သးလီၤနၤ မ့မ့ၢ်လၢအဘၣ်ဒီးကျိရၢၢ်ဒုး ပှၤဆိကမိၣ်ဒုးသံလံ, ဒီးသကိးလွံၢ်ဂၤန့ၣ်ဒုး အိၣ်တမုာ်အိၣ်တယုၢ်နီတဂၤလၢၤဘၣ် ဆိကမိၣ်ဒုးပှၤအံၤဒုးသံလံနၤ တဘျီညါဒုး ဒီးသကိးတၢ်န့ၣ်တဲလၢသံလံလီၤ, တဆိကမိၣ်လၢသံကိးဂၤဒဲးလီၤနၤ. ဖဲလီၤန့ၣ် ဖုသဘျုးတၢ်ကွၢ်လီၤဝဲဒၣ်အသကိးမိၤဆိလွံၢ်ဂၤန့ၣ် တဲဝဲ တၢ်လံၤဖိသ့ၣ် ဆ့ၣ်နီၤမုၢ်တုၤလီၤ ဆ့ၣ်နီၤမုၢ်တုၤလီၤ ဆ့ၣ်နီၤအိၣ်ဃိဒိ ဆ့ၣ်နီၤအိၣ်ဘှံးအိၣ်သါ တဘၣ်ဆၢထၢၣ်ရ့ၣ်, ဒီးသုဝံထီဃါက့ၤဒီး အဝဲထိးတံၢ်ခံဒုဒီး ကလီၤဟီ သုတၢ်န့ၣ် သုတဃၢဘၣ်သုလၢၤဘၣ်ဟီနၤ, အ့ၣ်ဒီးဖုမ့ၢ်ဒီးနီၤ အါလါထိးတံၢ်ခံဒုဝံလၢခိၣ်လိၤ အ့ၣ်ခိၣ်သၣ်ဃံဘ့ၣ်ဆါလၢဆိကမိၣ်သးလၢ ဘ့ၣ်လီၤဃာ်ဖးယံာ်လံဟီ ဘၣ်ဃးဝဲလဲၤတပာ်လီၤဒံးဒီး ပှၤဖုဘျုးတဲသုတၢ်န့ၣ်ဒုး သုတၢ်ဆိကမိၣ်ဆိကမးလဲၤဖျိဖးယံာ်လံ သုတၢ်ကျါဒုး တၢ်လံၤဖိသ့ၣ်ဧၢ သုတကျါဒုးတပ့ၢ်ဘၣ်နၤ, တဲသုဝံၤလံ အိၣ်ခိးဖု အိၣ်ခိးဖု သုအိၣ်ခိးဖုတချုးဘၣ်အဃိန့ၣ်န့ၣ် တၢ်ကဲထီၣ်သးယါလီၤနၤ. တကၠိဖိဘျီန့ၣ် တဲဝဲဒၣ်မ့မ့ၢ်လၢအဝဲဒီသကိးခံဂၤလၢအဝဲခးကမၣ်ဝဲဒၣ်အသကိးဒီးခံဂၤန့ၣ်ဒုး တဲဝဲ တၢ်စုတနီၤခီၣ်တနီၤ တၢ်ဟီၣ်သံယၢၤသံ မ့ၢ်မိၤဆိအဝဲခံဂၤန့ၣ်ဒုး ဖုတဘျုးတကၠိဖိလီၤန့ၣ် ဖုတဘျုးတဲဝဲဒၣ်တၢ်လံၤဖိဧၢ, တဘၣ်ကိၢ်ဘၣ်ဂီၤရ့ၣ် သုသကိးဖိဒုးတသံဒံးဘၣ်နၤ, ဖုမၤန့ၢ်ဒံး, ဖုမၤမ့ၢ်တန့ၢ်လၢညီဝါဒုးသံနၤ, သုမ့ၢ်ဟဲက့ၤနီၢ်မ့ၢ်နီၢ်ကးထီၣ်ဒီးတနၣ်ရံၣ်တီၢ်ပူၤဒုး နသကိးရၤဒုးသံတဝဲ, ဒီးပှၤတလိၣ်ဘၣ် နသကိးဖိတသံဒံးဘၣ် နသကိးမံဒၣ်ဝဲ, ဒီးတကၠိဖိမုၢ်ဟါလီၤယီထီၣ်ဘျီန့ၣ် မုၢ်ဟါလီၤကယီကယီထီၣ်ဘျီန့ၣ် ဖုတဘျုးတဲဝဲဒၣ်သုထိးခံဒုဒီးသုမၤယါဒီး နအုၣ်နဖုးလၢဝဲသ့ၣ်နၤ, မၤကဲၤထီၣ်မုၢ်န့ၣ် ချီထံချီန့ၣ် တဝဲဘျိးဆူၣ်ဖီထီၣ်အီၣ်ဟီကၢ်ထီၣ်အီၣ်ဟီတဝဲ ဖုတဘျုးဟဲဝံဒီး အဝဲသ့ၣ်ဆိၣ်ထံလွံၢ်ကိယဲၢ်ကိညါက့နၤ အဃိန့ၣ်ဒုး မၤမူနီၢ်မၤမူနီၢ်တၢ်နံၤညါအံၤ, ပှၤလၢန့ၣ်သၢဂၤလွံၢ်ဂၤနာ်က့ မိၤဆိအလွံၢ်ဂၤနာ်က့ဒုး ပှၤတဘျီညါဒုးခုတံၢ်နၤ, နၢ်ဟူထီၣ်လၢအိၣ်ဒီးသ့ၣ်ခိၣ်ထံလွံၢ်ကိယဲၢ်ကိအဃိန့ၣ်န့ၣ် ခုတံၢ်တဘျီညါဖျဲၣ်တံၢ်နၤ, ဝၢ်လီၤကျီလီၤသ့ၣ်မုၢ်ဝၢ်ဒ့န့ၣ် ပှၤပဂဲၤဆှ့ၣ်လီၤဖုဒါဖဲန့ၣ် တဘ့ၣ်ခံဘ့ၣ်တဝဲ မၤလီၤဝဲဒၣ်ဒီးထိးတံၢ်ခံဒုန့ၣ် အီၣ်ကးကးဝဲန့ၣ် ဘိလီၤဂာ်ကွံာ်ဂာ်ကွံာ်, တပျၢ်ဖိလီၤန့ၣ် တဲဝဲလၢအကျါတၢ်န့ၣ်န့ၣ် မ့မ့ၢ်လၢတၢ်ယူးယီၣ်ပာ်ကဲပှၢ်တၢ်န့ၣ်န့ၣ် တၢ်ဟးထီၣ်ဒီးလံနၤ, တၢ်တဲဝဲဖုဧၢ, ဝံသးစူၤနီၤ, အဝဲ နအီတစဲးဖိလီၤဒီး နသံးလၢအဝဲတကိးန့ၣ် လၢနတလူလီၤနီတစဲးဒံးဘၣ်ကိးန့ၣ် ဟ့ၣ်တၢ်လံၤဖိတစဲး, ဟ့ၣ်ဝဲဒၣ်ဖိဒိၣ်ခွါတစဲး ဖိဒိၣ်ကမၤခုၣ်မၤဘၣ်ဝဲဒၣ်ပှၢ်တစဲး, ဒီးဖုတဘျုးတဲအီၤ အဝဲတၢ်လံၤဖိလိၣ်လၢၤဘၣ် ဖုမၤခုၣ်မၤဘၣ်ဝံၤလံ ဖုလူလီၤဖဲမုၢ်ကၢဖုဆိၣ်ဂ့ၤဆိၣ်ဝါဖုဒုးအီၣ်ဒုးအီဝံၤလံနၤ ဒီးတၢ်နကွၢ်လၢတၢ်ကပၤန့ၣ် ဒီးထိးသိဖးဒိၣ်တလိၣ်နထံၣ်ဘၣ်န့ၣ်, အီမ့ၢ်ကန့ၣ်န့ၣ်ဘၣ်လံနၤ, ဖုတဘျုးတဲဝဲအၢ တၢ်လံၤဖိ သုမ့ၢ်ဟးန့ၣ် သုမ့ၢ်ယူးယီၣ်ပာ်ကဲပှၢ်န့ၣ် သုဘၣ်ဒိဘၣ်ထံးတန့ၢ်ဘၣ်, တၢ်လၢပှၢ်န့ၣ် သုဘၣ်ဒုးအီၣ်ဒုးအီတၢ်ယ့ၤ သုကဘၣ်ဒုးအီၣ်တၢ်ယ့ၤ ကွၢ်လၢဃ့အီၣ်သုတၢ်မ့ၢ်ဂ့ၤ, ဒီးသုတၢ်မ့ၢ်အိၣ်သုဟးလၢသုဝံမ့ၢ်သ့ လၢသုဒုးအီၣ်မ့ၢ်သ့အလီၢ်န့ၣ် ဒုးအီၣ်ဆိအီၤဒီး ဝၢ်လၢလၢပှၢ်န့ၣ်, အဝဲ ဒ်သိးပလၢပထီဝံၤတၢ်တဝဲ ဒ်သိးတၢ်ကိၢ်တၢ်ဂီၤတၢ်ကီတၢ်ခဲသုတဘၣ်သုရ့န့ၣ်န့ၣ်တဝဲ သုကဘၣ်မၤ, သုကဲမုၢ်ဆိ သုကဲမုၢ်ဆိဒ်လဲၣ်တကလုာ်လဲၣ် သုတၢ်အံၤ မ့မ့ၢ်လၢအဝဲခံဂၤလၢအခးဒီသကိးခံဂၤန့ၣ်ဒုး တၢ်မူၤထီၣ်ဒီးလံနၤ, မူၤထီၣ်က့ၤရ့က့ၤရ့လီၤန့ၣ် ပှၢ်ဝၢ်ထီၣ်ဒီးကျိဒီးကျိကျိပှၤလံဝဲတဝဲ တၢ်ခးတပျုၤခးတပျီၤထီၣ်ကျိဝဲန့ၣ် ပျၢ်န့ၣ် တၢ်တီၢ်ကါဝဲဒၣ်အကျိတဂၤတခိၣ်န့ၣ်န့ၣ် တၢ်တီၢ်ကါဝဲလၢာ်, တၢ်တီၢ်ကါဝဲလၢာ်ဘျီန့ၣ် မ့မ့ၢ်လၢအသကိးလၢအဝဲဘၣ်ဒီးကျိတဂၤဒုး မံနီၣ်ထီၣ်သးလံနၤ, နီၣ်ထီၣ်သးထံကီၢ်န့ၣ် ပှၢ်ဟုးဖၢဆါယီၢ်ဒ့ဆါကပၤဆါကလၢ်နၤ တၢ်ကိးပသူထီၣ်သ့ဒီး အၢ န့ၣ်ဂၤဒုး ပှၤအီသံးဝံၤလီၤဒီးန့ၣ်ဂၤနာ်က့, တၢ်ဝဲဒီးသုတၢ်အံၤကၢ်လီၤဟီ ကပိာ်ကပၤဆါတၢ်လီၤနၤ အါ တၢ်ကွၢ်လီၤလိၤန့ၣ် ပှၢ်ပှၤဘိၣ်ဘံနီၣ်ဒီး အဝဲဆ့ကူဆ့ကၤညၣ်သံန့ၣ် တဂၤဘ့ၣ်ဂၤဘ့ၣ်န့ၣ် ပှၤဘိၣ်ဘံနီၣ်န့ၣ်အလိၤန့ၣ်ပှဲၤပှဲၤ, ပှၢ်တၢ်ကွၢ်လီၤလိၤယီၢ်တၢ်သွံၣ်လီၤဘျီန့ၣ် တၢ်ထီၣ်ဖုးလီၤဒီးတၢ်မံကဒါဒီးဆွါန့ၣ် မုၢ်ဝါဆါတဘျီညါဒုး, မ့မ့ၢ်လၢဖုတဘျုးဒီးအဝဲ မိၤဆိအဂၤလွံၢ်ဂၤန့ၣ်ဒုး ထံးမုၢ်ဝါဆါန့ၣ် အီသံးယဲၢ်ကိန့ၣ်လၢ မုၢ်ဝါဆါလံန့ၣ်တလၢာ်ဒံးဘၣ်နၤ ထံးသးဘှဲဘှဲလွံၢ်ဂၤယဲၢ်ဂၤန့ၣ် အူကလံၤဘှဲဘှဲမုၢ်နၤခီန့ၣ် ဖုတဘျုးတဲဝဲဒၣ်, ဖုတဘျုးနာ်က့တဘျီညါန့ၣ် ဖုတဘျုးနာ်က့မူၤထီၣ်က့ၤရ့က့ၤရ့လံနၤ, ဖုတဘျုးမူၤထီၣ်က့ၤရ့က့ၤရ့ဘျီန့ၣ် ဖုတဘျုးတဲဝဲဒၣ်ဒ်အံၤနၤ, ပှၢ်တၢ်လံၤဖိသ့ၣ်ဧၢ, သုကစးမီၣ်ဒီးဖုဂၤဂၤယဲၢ်နၤ, ပှၢ် လၢအဝဲအကျါတဂၤန့ၣ်ဒုး မူၤထီၣ်က့ရ့က့ရ့ ပှၤပ့ၣ်လံၤက့ၤဒီးဝဲတဂၤန့ၣ် မူၤဆိလၢအကျါတဂၤန့ၣ် အဖုစးဝဲသု နသူၣ်က့သးပှၢ်တမီၢ် နသးပှၢ်နကသံလီၤဒီးလံဒုး စးကွၢ်ဒီးနၤဝဲသု နမ့ၢ်စးကွၢ်ဒုး စးကွၢ်တဘဲနၤ တဲဝဲဖုဒီး မ့ၢ်စးကွၢ်ဟဲဘီၣ်ဒီးဖုဒီးတဲဝဲ တၢ်ဘီၣ်ပသ့ၣ်ဖုသးပှၢ်န့ၣ် တၢ်ယူပသ့ၣ်ဖုသးပှၢ်န့ၣ် စုဒ့ခံခီန့ၣ် ဖုသးပှၢ်ဖီၣ်ထီၣ်လီၤစုမုၢ်တဘိဒ်လဲၣ်, စုမုၢ်တဘိဒီးစုဆၣ်တဘိဒ်လဲၣ်. ပှၤတၢ်ခီၣ်ထံးန့ၣ် ဖုတဘျုးဖီၣ်ထီၣ်လီၤစုဆၣ်တဘိနၤ, စုဆၣ်တဘိန့ၣ် မ့ၢ်ယူဝဲတန့ၢ်ဘၣ်. တကၠိၢ်ဖိန့ၣ် ပှၢ်လံန့ၣ် ရၤဖီၣ်ထီၣ်စုခံခီဒ် ဖုတဘျုးမၤစုမုၢ်တဘိဒီးစုဆၣ်တဘိနၤ တဘျီညါန့ၣ်ဒုးခံဘိယ့. ဖဲန့ၣ်ဒီးလၢအဝဲဒၣ်ယူစုခံခီန့ၣ် ယူတန့ၢ်ဘၣ်တဲဝဲ. ဖုတဘျုးတဲအီၤ တၢ်လံၤဖိနၤဒုးဘီၣ်ဒံး သုဒၣ်ဒုးသုညါကၢ်ဒံး မၤဖုန့ၢ်ဒံးဘၣ်နၤ. ဖဲန့ၣ်န့ၣ် ဖုတဘျုးကွၢ်လၢတၢ်ကပၤန့ၣ် ဖုတဘျုးဃးထီၣ်တၢ်တထံၣ်န့ၣ် တဲဝဲ ပှၢ်လၢတၢ်ဟဲဘီၣ်ဒီးအီၤတဂၤန့ၣ် တၢ်လီၤဃံၣ်ဆ့ၣ်နီၤထံးခံထၢနၤ. သးပနီၣ်သးဖဲန့ၣ်ကၠိဖိနၤ ဖုတဘျုးဃးတထံးလီၤန့ၣ် မ့မ့ၢ်လၢအဝဲသၢဂၤန့ၣ်ဒုး တဲဝဲ ပျံၤဖုတဘျုးကိးဂၤဒဲးပြး, မ့မ့ၢ်လၢအတသီၣ်တသဲဘၣ်တဂၤန့ၣ်ဒုး တၢ်ကွၢ်လၢဖုတဘျုးဃဲဃဲန့ၣ် တသီၣ်တသဲနီတစဲးလၢၤဘၣ်. ဒီးမ့မ့ၢ်လၢအယူးယီၣ်ပာ်ကဲပှၢ်တဂၤနာ်က့ဒုး အိၣ်ဃိဒိၣ်ဆှုးလီၤညါအခိၣ်န့ၣ် ကွၢ်စူၣ်တၢ်လၢအခိၣ်အမဲာ်ကဒုလၢန့ၣ်တဲဝဲ, ကွၢ်စူၣ်တၢ်ကယီကယီ တသီၣ်တသဲနီတစဲးလၢၤဘၣ်. ဖဲန့ၣ်န့ၣ် လၢအဝဲတဂၤန့ၣ်ဒုး တဲဝဲတၢ်ဖု နတၢ်နဃးတၢ်တထံၣ်ဒီးလၢကလၤကဟးအီၤဒီး နကလုၢ်တတိၢ်တလီၤဂာ်ဘၣ်ကလုၢ်လၢၤလဲၣ်. လီၤဂာ်ပသ့လၢတၢ်ဝံတၢ်နါဘီၣ်သိၣ်တၢ်ဝဲၤကလုၢ်အီၤလံနၤ. ဖုတဘျုးတဲဝဲတၢ် တၢ်လံၤဖိသ့ၣ်, ဖုဂဲၤလိာ်ကွဲဒီး ဆီၣ်စးဝါသုတစဲးဒံးလီၤဧါနၤ. မုၢ်ဝါဆါတဘျီညါန့ၣ်ဒုးန့ၣ် မုၢ်ဝါဆါဘျီန့ၣ် တဲဝဲလၢပှၤဘၣ်ဒီးကျိတဂၤန့ၣ်န့ၣ် တၢ်ဂဲၤဆၢထၢၣ်ဆ့ၣ်နီၤလံနၤ. ဂဲၤဆၢထၢၣ်ဆ့ၣ်နီၤဘျီန့ၣ် တဲဝဲတၢ်ဟးတကဲဒံးဘၣ်. တဲဝဲအါ သုပျုၢ်သံသုရီၤသံ တဲဝဲသုခးပသ့ၣ်ပှၤဒီးကျိမဟါ ပကသံမး တဲဝဲ ပသံလိာ်ညီလံဒီး အါ လံသးပနီၣ်သးက့ၤဖျိလၢပျုၤပူၤဖးယံာ်လံဒီး က့ၤတိၢ်ကီၢ်ဒီးတၢ်အဲၣ်တီမုၣ်လီၢ်လံလၢပျုၤပူၤလံဒီး အါ နၤအံၤဒုးညီဝဲလဲၣ်နၤ. က့ၤလၢကျဲတကုာ် ပှၤတအီၣ်န့ၢ်ပှၤတြဲၤတြဲၤဒီး တဲဝဲ ပှၤထိသ့ၣ်ဒီးပှၤလၢကျဲတဂၤဒီး ဘၣ်ဟဲက့ၤကဒါလီၤလၢပၢ်န့ၣ်. အဃိန့ၣ်န့ၣ် ဖုတဘျုးတဲဝဲတၢ်လံၤဖိဧၢ, မ့ၢ်တဂ့ၤလၢဖုဘၣ်ဒုးနၤဒုးနသံဝဲသုနၤ, နလီၤဝါလီၤဘဲတကဲလၢၤလံဒီးလံန့ၣ်, နတသီၣ်တသဲလၢနကသးကလီၤကိးနံၤကိးနံၤတထံၣ်တထံၣ်ကလီၤဒီး ဆိကမိၣ်ဒုးဒီး နပျဲၢ်ဖိကျါ ဆိကမိၣ်လၢနသံကိးဂၤဒဲးလံဒီး ဖဲလီၤန့ၣ် ဖုတဘျုးတဲဝဲတၢ်လံၤဖိလၢမ့ၢ်အဲၣ်ဒိးလဲၤကဒါလၢပှၢ်ဘ့ၣ်န့ၣ်အပူၤကျါန့ၣ် ပီခံ. မ့မ့ၢ်လၢအဘၣ်ပှၤသုဒီသုခးသုဒီသကိးသၢဂၤန့ၣ်န့ၣ် သုဒီသကိးသၢဂၤန့ၣ် က့ၤယီၤလီၤက့ၤသးန့ၣ် က့ၤက့ၤတဲဝဲ, ပီခံလၢရ့ ပီခံခံဂၤဘၣ်လီၤတဲဝဲ. ဘျီလၢအဝဲသၢဂၤန့ၣ်ဒုး တၢ်က့ၤဝံအီၤဒီးထိးတံၢ်ထိးမံၤညၣ်န့ၣ် တၢ်က့ၤယီၤဝဲဒၣ်သကိးန့ၣ် တၢ်က့ၤကယီကယီ တၢ်က့ၤက့ၤသၢဂၤန့ၣ်န့ၣ် မ့မ့ၢ်လၢတဲဝဲဒၣ်လၢဖုတဘျုးဒီး အဝဲဒၣ်လၢမိၤဆိလၢ အဝဲလီၤလၢပှၢ်ပူၤယိာ်ယီၣ်ပာ်ကဲပှၢ်တဂၤန့ၣ်ဒီး လၢအကလုၢ်တအါကထါတအါဘၣ်တဂၤနာ်က့ တၢ်လဲၤဝဲဒၣ်သၢဂၤန့ၣ် လဲၤပီလီၤက့ၤသးခံလီၤနီၤ. လဲၤပီလီၤသးခံဘျီန့ၣ် တဲဝဲဒၣ်လဲၤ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 တုၤလၢပှၢ်တဘ့ၣ်န့ၣ်အလီၢ်လီၢ်ဘျီန့ၣ် တဲဝဲ, ပှၢ်ဖုတဘျုးလဲၤလီၤဖဲန့ၣ်လီၤန့ၣ် ဖုတဘျုးတဲဝဲတၢ်ဖိသ့ၣ်လံၤသ့ၣ်ဧၢ, သုပီအခံန့ၣ် ပီအခံမ့ၢ်ဘူးအီၤ ပကလဲၤတၢ်ဝီအံၤဒုး မ့ၢ်နကပကတိၤကီၢ်နကလၢပှၢ်ကစၢ်နကသၢနၤတၢ်အံၤဒုး, တၢ်တဝီအံၤဒုး ဖုနာ်က့ဒုး ဖုဆူၣ်ယံၤဒီး အဝဲပှၢ်ကစၢ်ဆူၣ်ယံၤအဃိန့ၣ်ဒုး ဆိကမိၣ်ဒုးကတိၤကီၢ်တၢ်လီၤဆီတကဲး. အဃိန့ၣ်ဒုး ဖုတဲသုတီတီလီၤ, သုကဲမိၤဆိ ယကဲမိၤဆိ နကဲမိၤဆိလီၤ. အဃိန့ၣ် ပီဖုခံန့ၣ် ပီမူနီၤတဲဝဲ, သုကျိန့ၣ်ဂီၢ်လိၤလီၤသုသးတဂ့ၤ, ကျိန့ၣ်ဝံၣ်ခိၣ်လၢလီၢ်ခံပၤန့ၣ်တဲဝဲ, ဝံၣ်ကျိခိၣ်လၢလိၤဒီးပှၤကညီအိၣ်နီတဂၤတဂ့ၤ လဲၤတဲဝဲ. ဘျီန့ၣ်အိၣ်လဲၤလီၤနၤ လဲၤ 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 မုၢ်နၤခီဘျီန့ၣ် တဲဝဲတၢ်မံလီၤန့ၣ်, တၢ်မံဘျီန့ၣ် တၢ်မၤကဲၤထီၣ်မ့ၣ်အူဖးဒိၣ်တဆိနၤ, မၤကဲၤထီၣ်မ့ၣ်အူဖးဒိၣ်တဆိဒီး တၢ်တဲဝဲဒၣ်တၢ်လီၤဂာ်လၢဘျါတဘ့ၣ်နၤ, တၢ်ဟဲယူညါဖူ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 ဒီး တၢ်ဘျိၣ်တၢ်ယူလီၤညီဖဲမ့ၣ်အူပူၤန့ၣ် တကၠိဖိန့ၣ် တၢ်ပျၢညါဒံးဖူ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 ဖဲမ့ၣ်အူပူၤန့ၣ်, ဒီးဖုတဘျုးတဲဝဲဒီး ဒီးဘျါတဘ့ၣ်ဒီး နမဲာ်သၣ်ချံတအိၣ်လၢၤဘၣ်ဟီ နဟးလၢအဂုၤအဂၤတသ့လၢၤဘၣ် နဟဲမၤလၢမ့ၣ်အူပူၤဒီး နကသံဝဲဒၣ်အံၤ. ဖုတဘျုးကွၢ်လီၤတဘျါ, ဘျါတဘ့ၣ်ဟဲမၤဖူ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 တကၠိဖိတဲဝဲ, ဘျါတဘ့ၣ်န့ၣ် တၢ်အီၣ်ပသ့မ့ၣ်အ့ၣ်န့ၣ် စှၤပြးပြးပြး ဖုတဘျုးဖီထီၣ်ကျိလံတဘျီညါန့ၣ်ဒုး ဖုတဘျုးတမံတန့ၢ်လၢၤဘၣ်နၤ, ဖုတဘျုးဖီထီၣ်ကျိ ဖုတဘျုးပျါလံလီၤနၤဖဲန့ၣ် ဖဲန့ၣ်ဘျါတဘ့ၣ်န့ၣ် ကၢထီၣ်ခံန့ၣ် ယူၤကဒါက့ၤဆွံလီၤနၤ, ယူၤကဒါက့ၤန့ၣ် တဲဝဲတၢ်ကၠီဒီးမ့ၣ်အူကုာ်မတၤဒုကုာ် တဲဝဲသ့ၣ်မုၣ်ကုာ်မတၤဒုကုာ်ကလၢ်န့ၣ်, တၢ်ယူၤန့ၣ် တၢ်ကပီၤညါမုၢ်နၤခီန့ၣ် မ့ၣ်အ့ၣ်လီၤဖးဆါလီၤကလၢ်န့ၣ် တကၠိဖိလဲၣ်တဲဝဲ, တကၠိဖိန့ၣ် ဘျါတဘ့ၣ်န့ၣ် ဟဲယူၤသီၣ်ဒီးလၢနၤ ဖူဖူဖူဖဲပပၤန့ၣ်, ဖုတဘျုးတဲဝဲတၢ်လံၤဖိသ့ၣ် ဆဲးထီၣ်ကျိ ဆဲးထီၣ်ကျိ တၢ်လံၤဖိသ့ၣ် ဆဲးထီၣ်ကျိကိးဂၤဒဲး, ဖုတဘျုးန့ၣ် ဆဲးထီၣ်ကျိလီၤနၤ တၢ်သၢဂၤန့ၣ် ဆဲးထီၣ်ကျိသၢဂၤဒဲး မိၤဆိသၢဂၤန့ၣ် ဆဲးထီၣ်ကျိလီၤ, ဆဲးထီၣ်ကျိလီၤန့ၣ် တၢ်ကညီၤထီၣ်လၢတၢ်ကပၤန့ၣ် လီၤဂာ်လၢဘီၣ်သိၣ်ကညီၤထီၣ်သီတဲဝဲ ဖဲန့ၣ်ဘျီဒုန့ၣ် ဖုတဘျုးတဲဝဲ ဖိသ့ၣ်လံၤသ့ၣ်ဧၢ ခွဲး ဖဲန့ၣ်န့ၣ် ပှၤ တဲဝဲတၢ်ကပိာ်ကပၤန့ၣ် လီၤဂာ်ညီလၢသ့ၣ်ဖိဝၣ်ဖိန့ၣ် သီၣ်ညါဖျိဖျိဖြါဖြါ တကၠိဖိလီၤန့ၣ် သ့ၣ်ဘျ့ၣ်ဝၣ်ဘျ့ၣ်ကလၢ်န့ၣ် ဖဲန့ၣ်န့ၣ် တဲဝဲဒၣ်ဘျါတဘ့ၣ်န့ၣ် ဟဲက့ၤယူၤကဒါလီၤန့ၣ် တၢ်ဟဲက့ၤစၢၤလီၤပာ်သ့ၣ်သ့ၣ်နီၣ်ကုာ်ဖးဒိၣ်တကုာ်လၢမ့ၣ်အူဖးဆါတကုာ်ဖးဒိၣ်န့ၣ် မ့ၣ်အ့ၣ်ဖးဒိၣ်တလိၣ်န့ၣ်န့ၣ် ဟဲက့ၤစၢၤလီၤညီတီတီဖဲဒၣ် အဝဲဖုတဘျုးဒီးဒီသကိးသၢဂၤန့ၣ် ကပၤန့ၣ် ဖျိဖြါဖဲန့ၣ် ဖုတဘျုးတဲဝဲ အါ ကိညါဒံး သုဒၣ်အံၤ သုမၤယါကိညါဒံးဝဲပျံၤသုဒံးဘၣ် မ့ၢ်ကါဒုး မၤဆူၣ်ထီၣ်ဒီးတစဲးမ့ၢ်သ့န့ၣ် တဲဝဲ ဖုတဘျုးတဲမၤဆူၣ်ထီၣ်ဒီးတစဲးမ့ၢ်သ့န့ၣ်ဘျီန့ၣ် တၢ်တကၠိဖိဒီးမုၢ်ဝါလီၤနၤ ဖုတဘျုးလဲၤကွၢ်လီၤလၢတၢ်ကပၤန့ၣ် ထံၣ်ဝဲဘီၣ်သိၣ်သံဖးဒိၣ်တဒု တဲဝဲ ဒီးဘျါတဘ့ၣ်န့ၣ် တဲဝဲတၢ်အီၣ်မ့ၣ်အ့ၣ်ဖးဆါတကၠိဖိဒီးတၢ် လဲၤကွၢ်တၢ်ကပၤန့ၣ်ဖဲန့ၣ်န့ၣ် ဘျါတဘ့ၣ်န့ၣ်လီၤတဲာ်ဖဲန့ၣ်လီၤနၤ မုၢ်နၤခီတၢ်နၤန့ၣ်ဒုး မုၢ်ဆ့ၣ်ထီၣ်သီတနံၤဘျီန့ၣ် ဖုတဘျုးတဲဝဲ ပှၤတၢ်လံၤဖိသ့ၣ် သုအိၣ်ဘူးဒံးဧါ တၢ်နၤညါခဲမနၤန့ၣ် အါ မ့မ့ၢ်လၢအဝဲတဂၤန့ၣ်ဒုး တဲဖုဧၢ အိၣ်ဘူးလၢၤဘၣ် မ့ၢ်ပှၤနၤတဂၤဒုး နမၤတၢ်တကွဲးဒုး ဖုတၢ်လံၤဖိဒုး အိၣ်တဘူးလၢၤဘၣ် တၢ်နၤညါဒုး ဘၣ်က့ၤဆိလီၤအသးနၤ လၢအကလုၢ်တအါ ကထါတအါဘၣ်တၢ်န့ၣ် တဲဝဲဖု နမ့ၢ်အိၣ်မ့ၢ်ဘူးဒံးဒုး ယအိၣ်ဘူးဝဲ ယနာ်က့ယဘၣ်အိၣ်နကပၤလီၤမး တဲဝဲ မ့ၢ်ကါဒီးအိၣ်မ့ၢ်ဘူးဒုးအိၣ်ဒီးတနၤသ့နၤ တဲဝဲ ဖဲန့ၣ်န့ၣ် တဲဝဲမုၢ်ဆါခီန့ၣ် တၢ်လဲၤဃုခးဆၣ်ဖိကီၢ်ဖိန့ၣ် တၢ်န့ၢ်တၢ်ဃီၤဖးတ့ၢ်ခံဒုလီၤန့ၣ် တဲဝဲ ဟဲက့ၤအီၣ်ဟဲက့ၤအီဝဲ တဲဝဲ ဖဲန့ၣ်ဘျီန့ၣ် တဲဝဲမုၢ်နၤခီလီၤန့ၣ်နီၤ ပှၤဟဲကိးသီၣ်တကျးနၤ တဲဝဲ ဝ့ၢ်ကၠီ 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 အဟ့ၣ် အါကၠီအါကၠီဝဲလဲၣ် ဖုတဘျုးတဲဝဲ ပှၤဟဲကိးထီၣ်သီၣ်ကၠီလၢပှၢ်ဝံၤယါဒုး ဆိကမိၣ်ဒုးပှၢ်ကစၢ်ဒီးနၤဒၣ်အံၤဒုး အလါ တကၠိဖိဆ့မုၢ်ဝါမုၢ်ဖျါလီၤလၢတၢ်ဖၢခိၣ်တကပၤန့ၣ် လံာ်ဒီးမဲာ်ဃဲဃဲတၢ်နံၤထီၣ်ပသ့န့ၣ် အ့ ဖုတဘျုးတဲဝဲ တၢ်လံၤဖိ အဝဲဖိဒိၣ်ခွါတၢ်လံၤဖိသ့ၣ် နကွၢ်လၢတၢ်ဖၢခိၣ်တကပၤန့ၣ် အ့ မုၣ်ကနီၤဖိရၤဒိၣ်ပှၢ်မုၢ်ဂ့ၤရၤလဲၣ် လံာ်ဒီးမဲာ်နံၤထီၣ်ဟဲဟဲယၤလီၤဟီနၤ ဖုတဘျုးတဲဝဲတၢ်လံၤမုၣ်ဧၢ က့ၤတံၤတဲဖုတဲ မ့မ့ၢ်နမ့ၢ်ကဲမၤယါန့ၣ် ဟဲမၤဖဲတဂ့ၤ နမ့ၢ်ကဲပှၢ်ကစူၤပှၢ်ကစၢ်န့ၣ် နမ့ၢ်ကဲပှၤလၢအပိာ်မုၣ်န့ၣ်က့ၤအီၤ ဝဲဒၣ်န့ၣ် ပတမ့ၢ်ပှၤလၢ အဝဲပအိၣ်ဒီးလံၣ်ဒီးဖိဒီးဖိဒီးလံၤလံ ပတမ့ၢ်ဖိသၣ်ခွါလၢၤဘၣ် က့ၤ နတၢ်လဲၤတၢ်က့ၤမိၢ်န့ၣ်က့ၤဝ့ၤ ဒီးနတၢ်အဲၣ်ဒိးအီၣ်အဲၣ်ဒိးအီမ့ၢ်အိၣ်မတၤလဲၣ်န့ၣ် တဲဘၣ်ဖုသ့ၣ်န့ၣ် ဖုကမၤန့ၢ်နၤ တဲဝဲဖုအံၤဒုး ဖုသူၣ်ပှ့ၤအပှၢ်ဖုသးပှၢ်လံ တမ့ၢ်လၢဖုတလီၤကီမုၣ် ဖုတလီၤကီမၢၤလီၤဘၣ် အဃိန့ၣ်ဒီးတကၠိဖိလီၤန့ၣ် တဲဝဲဒၣ်န့ၣ် တၢ်ဆ့မိၢ်ဝါမုၣ်ဖိတပှၤဂၤန့ၣ်က့ၤလီၤနၤ ဆ့မိၢ်ဝါမုၣ်ဖိက့ၤလီၤန့ၣ် တဲဝဲမုၢ်နၤခီန့ၣ် ဖုသးပှၢ်ဖုတဘျုးန့ၣ် တၢ်မံမီၢ်ဝဲဒၣ်ဒ်အံၤနၤ တဲဝဲဒၣ်တၢ်ပိာ်မုၣ်ဖိတၢ်န့ၣ် တၢ်တဲဝဲဒၣ်ဆ့မိၢ်ဝါမုၣ်ဖိတၢ်န့ၣ် တၢ်ဒုးမံမီၢ်ဝဲဖုတဘျုးတဲဝဲဒၣ်ဒ်အံၤ ဖုဧၢ တဲဝဲ သးလိၣ်ဘၣ်ဝဲက့ၤဝဲဒၣ်သံးခိၣ်ထံတကိး တဲဝဲဒၣ်ဒီးမ့ၤတဘိၣ် ဒီးဆီဖါကီၢ်လၢ အဝဲဖါကီၢ်လၢတဲဝဲနဘုၣ်ညီန့ၢ်တနံၣ်ဒၣ်ဒီးတဘ့ၣ်န့ၣ် ဆီဖါကီၢ်လၢအဝဲခီၣ်ပဆှုထီၣ်န့ၣ်တဘ့ၣ် ဖီန့ၢ်သးမူမူနီၢ်နီၢ် တဲဝဲသးအဲၣ်ဒိးအီၤ တဲဝဲ အဃိန့ၣ်ဒီး သးလီၤကီဝဲဒၣ်ဒီးပှၤထါတၢ်ကျူနဲ ဟဲဒ်သိးဟဲကၠီန့ၢ်သးဒီးကျူဒီးနဲ တဲဝဲဒၣ်ဒီး အဝဲထးပဲယၤမတၤဒုးပဲယၤန့ၣ် လုၢ်လုၢ်န့ၣ် ကလုာ်ကလုာ်တဲဝဲ ကွၢ်လၢအိၣ်န့ၣ် တဲဝဲ သးအဲၣ်ဒိးထါတၢ်တဲဝဲ အဃိန့ၣ်ဒီး နမ့ၢ်ဟဲဆှၢန့ၢ်သးကါန့ၣ်တဘျီဝံၤလီၢ်ခံန့ၣ် တဲဝဲ အလီၢ်ခံန့ၣ် ပှၤလၢမ့ၢ်အဲၣ်ဒိးဟဲနုာ်လၢပှၢ်တဘ့ၣ်အပူၤန့ၣ် ဆၣ်ဖိကီၢ်ဖိတဒူၣ်န့ၣ်ဒုးတဒူတဃိၤလၢၤဘၣ် တဲဝဲ ကွၢ်လၢပှၤဟဲမၤပ့ၣ် ကွၢ်လၢပှၤဟဲအီၣ်ပ့ၣ် တလိၣ်ဟဲဃ့သးခွဲးလၢသးလၢၤဘၣ် ဒီးနမ့ၢ်ဟဲန့ၣ် သးပနီၣ်တဂ့ၤ တဲဝဲ ဟဲကၠီန့ၢ်သးဒီးထၢၣ်ဝါဘဲ ထၢၣ်ဝါဘဲလၢအဝါဝါတဖျၢၣ် အပူၤန့ၣ် ထုးန့ၢ်သးဒီးတဘျုးလၢသဲးသၣ်တဲဝဲဒီးထူၣ်ဒီးထးတ့တဲဝဲ ကန့ၣ်ဘၣ်လီၤ. ဖုတဘျုးတုၤလၢတုၤမ့ၢ်လၢတုၤမ့ၢ်လၢတၢ်မုၣ်ကနီၤရၤဒုးမံမီၢ်န့ၣ်ဝံၤလီၤန့ၣ် ဖုတဘျုးမံပၢၢ်ထီၣ်မုၢ်ဆ့ၣ်ထီၣ်လၢတဲဝဲဒၣ်လံၤဖိသ့ၣ်က့ၤလီၤ တဘျီညါပက့ၤလီၤ ပက့ၤန့ၣ် ပကဟဲဒၣ်ဒီးတဝီဒံးနၤ ဖုတဘျုးနာ်က့ဒီး မုၢ်ဆ့ၣ်ထီၣ်ဘျီန့ၣ် တၢ်က့ၤလီၤနၤ တၢ်က့ၤလီၤန့ၣ် ကတဲာ်ကတီၤထီၣ်က့ၤတၢ်လၢ အဝဲက့ၤဝံဝဲဒၣ်ဒီးတၢ်ဃီၤခးန့ၢ်ဝဲခံဒုန့ၣ်န့ၣ် က့ၤဝံဒီးနၢၤက့ရံကါရၢ်သၢဂၤန့ၣ်န့ၣ် ကးကးဘျီန့ၣ် က့ၤတုၤလၢသဝီန့ၣ် တဲဝဲဒၣ် တၢ်က့ၤတုၤလၢသဝီဘျီန့ၣ် တၢ်ဃုန့ၢ်ဝဲဒၣ်ပှၤထါတၢ်တၢ်ပီးတၢ်လီလုၢ်အနဲအမတၤဒုးအသ့ၣ်ညါဘၣ် အဝဲဒီးအဝဲထးပဲယၤနၤဒုးန့ၣ် တၢ်က့ၤဃုန့ၢ်ဝဲဝံၤလီၤန့ၣ် ဒီးတၢ်မၤန့ၢ်ဝဲဒ်သိးတၢ်ပိာ်မုၣ်ဖိ ဆ့မိၢ်ဝါမုၣ်ဖိတၢ်န့ၣ် မၤန့ၢ်တၢ်မၢလီၤဝဲအသိးန့ၣ် တၢ်ဃုန့ၢ်ထၢၣ်ဘဲဝါဖးဒိၣ်တဖျၢၣ် ပူၤတၢ်ဆွံနုာ်ဝဲဒၣ်ဒီးသဲးသၣ်တဘျုးလၢ်မတၤဒီးထးမုၢ်ထးတ့စိ ဒီးမ့ၤဖးဒိၣ်တဘိဒီးသံးခိၣ်ထံတကိးဒီးဆီဖါကီၢ်လၢ အခီၣ်ကဆူထီၣ်တဘ့ၣ်လီၤန့ၣ် တၢ်လဲၤလီၤနၤ ဖုတဘျုးလဲၤလံဒီး အပျဲၢ်ဖိသၢဂၤန့ၣ်လဲၤ တၢ်လဲၤတၢ်နံၤန့ၣ်ဘျီန့ၣ် တၢ်လဲၤဒုးအီၣ်ဒုးအီဝံၤလီၤန့ၣ် အဝဲသ့ၣ်န့ၣ် လီၤဂာ်လံသိးလၢတသူၣ်ကိၢ်သးဂီၤလၢ်လၢၤဘၣ် ဒီးအဝဲသ့ၣ်န့ၣ်ဟဲက့ၤလီၤ. စးထီၣ်ဖဲန့ၣ်ဝံၤလီၢ်ခံလီၤန့ၣ် ပှၢ်တပှၢ်န့ၣ်အပူၤန့ၣ် တဝဲပှၤလဲၤမ့ၢ်ဂ့ၤ ပှၤဖိဒံဖိသၣ်လဲၤမ့ၢ်ဂ့ၤ ပှၤသူၣ်က့သးပှၢ်လဲၤမ့ၢ်ဂ့ၤန့ၣ် တဘၣ်ဒိဘၣ်ထံးနီတဘျီလၢၤဘၣ်. ဒီးပှၤလဲၤဃုအီၣ်ဆၣ်ဖိကီၢ်ဖိနာ်က့သ့ၣ်န့ၣ် ပှၤတကိၢ်တဂီၤနီတဘျီလၢၤဘၣ်. တဝဲပှၤလဲၤန့ၣ် ပှၤမ့ၢ်ဃ့အီၣ်တမံၤန့ၣ် န့ၢ်တမံၤ ပှၤမ့ၢ်ဃ့အီၣ်ခံမံၤန့ၣ် န့ၢ်ခံမံၤလီၤ. ဒီးဖဲန့ၣ်န့ၣ်ဘျီန့ၣ် အိၣ်မုာ်အိၣ်ခုၣ်ထီၣ်က့ၤ ပှၢ်တဘ့ၣ်န့ၣ်အပူၤန့ၣ်, ဒီးမ့ၢ်လၢဖုတဘျုးဂၤန့ၣ်န့ၣ် စးထီၣ်ဖဲန့ၣ်ဘျီန့ၣ် အပျဲၢ်ဖိပျဲၢ်လံၤမ့ၢ်ဘၣ်ဃးလီၤလၢ မိၤဆိယဲၢ်ဂၤန့ၣ်ဒုး တၢ်ဟဲကဒါလၢအအိၣ်န့ၣ် တၢ်ဟဲတ့ထီၣ်န့ၢ်ဝဲဒၣ်ဖုတဘျုးဟံၣ်မူနီၢ်ဖးဒိၣ်တဖျၢၣ်တဲဝဲ, ဒီးတၢ်ဟဲအိၣ်ဝဲဒၣ်လၢဖုတဘျုးအဟံၣ်ကပီၤကပၤန့ၣ် တၢ်ဟံၣ်ယဲၢ်ဖျၢၣ်န့ၣ် တၢ်ရဲၣ်လီၤဝဲဘိးဘိးဝဲဒၣ်ဒီးဖုတဘျုးဟံၣ်န့ၣ်လီၤတဲဝဲ. ဟဲက့ၤအိၣ်ဝဲတပူၤဃီဒီးဖုတဘျုးန့ၣ်န့ၣ် တဲဝဲဒီးအဖိဒီးအလံၤဒီးအလံၤဒီးအလိၤကလါ ဘျီဒီးတၢ်လၢပျၢၤဒ်န့ၣ် ကတၢၢ်ဝဲဒၣ်ဖဲလီၤနီၤ. စံးဘျုးဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ဖံဖုလၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနုာ်ဒုၣ်နုာ်ဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.